နံၤဟါလၢအဂ့ၤ ဒီပုၢ်ဒီဝဲၢ်နီၢ်ကၠီ ဒ့မုၣ်ဒ့ခွါမုၣ်အဖါတံၢ်ကိးဒ်နီၢ်ဂၤဒဲးနီၤ, ပတိၢ်ကီၢ်လိာ်သးဒီးစီၤဟ့ၣ် Karen Story ဒီးလံနီၤ. ဒီးအဲၣ်ဒိးဟဲတဲစၢၤဒီပုၢ်ဒီဝဲၢ် တၢ်လၢပျၢၤလၢအသီတယုၢ်နီၤ. တၢ်လၢပျၢၤတယုၢ်န့ၣ် ဘၣ်ဃးဝဲဒၣ်လၢတၢ်အူတၢ်ပီသရၣ်ဖးဒိၣ်ဖုနးဘု ဖုနးဘုနီၤ. အဃိန့ၣ်ဒုး ဖုဖးဒိၣ်တဂၤဒုး အဂ့ၢ်အကျိၤကမၤသးဒ်လဲၣ် ဒီပုၢ်ဒီဝဲၢ်သ့ၣ် ပတတဲထီလၢၤဘၣ်နီၤ. ပကလဲၤဝဲဒၣ်လၢတၢ်တဲတၢ်လၢပျၢၤလီၤနီၤ. တၢ်တဲဝဲဒၣ်တဘျီ လၢသဝီကစၢၢ်ခိၣ်န့ၣ်နီၤ, ဖုသးပှၢ်အိၣ်တဂၤတဲဝဲဒၣ်ဖဲန့ၣ်န့ၣ်, ဖုသးပှၢ်တဂၤန့ၣ်နီၤ, ဘၣ်တၢ်ယုၢ်ဝဲဒၣ်မံၤလၢဖုနးဘု, ဖုနးဘု. ဒီးတၢ်လၢဖုနးဘုတဂၤန့ၣ်နီၤ, အဝဲဒၣ်န့ၣ်အိၣ်စ့ၢ်ကီးဒီးအလံၤခွါတဂၤက့တဲဝဲဒၣ်. အလံၤခွါတဂၤန့ၣ်န့ၣ် ယုၢ်န့ၢ်ဝဲဒၣ်မံၤလၢဖါနၢသံး, ဖါနၢသံး. ဒီးအါတက့ၢ် ပှၤဒူဖိသဝီဖိသ့ၣ်တဖၣ်န့ၣ် ပှၤမ့ၢ်ကိးမံၤလၢအဖုၣ်န့ၣ် ပှၤကိးဖါနၢ ဖါနၢ ဖါနၢနီၤ. ဘၣ်ဆၣ်န့ၣ်နီၤ, ဘၣ်ဃးလၢဖုနးဘုန့ၣ် အိၣ်စ့ၢ်ကီးဒီးအလံၤခွါဖါနၢသံးတဂၤနီၤ. ဒီးတဲဝဲဒၣ်ဘၣ်ဃးလၢဖုနးဘုန့ၣ်နီၤ, အအိၣ်သဝီတတီၤန့ၣ် ဟံၣ်ခိၣ်တအါယံၤဘၣ်နီၤ, ဟံၣ်ခိၣ်ကိးယဲၢ်ဖျၢၣ်ဃုဖျၢၣ်လီၤ. ဒီးသဝီတတီၤန့ၣ်န့ၣ်နီၤ, ပှၤလ့ၢ်ထီၣ်လ့ၢ်လိၤအါဒိၣ်မး, ဒီးသဝီဖိဘၣ်ဆၣ်န့ၣ်နီၤ, တၢ်လီၢ်တတီၤန့ၣ်န့ၣ် မ့ၢ်ဘၣ်တဲန့ၣ်နီၤ, ကဲဝဲဒၣ်လၢသဝီဘၣ်လၢကျဲနီၤ, ပှၤလ့ၢ်ထီၣ်လ့ၢ်လိၤ ပှၤလဲၤလၢမုၢ်ထီၣ်လၢမုၢ်နုာ်လၢမုၢ် လဲၤလၢထံခံထံထၣ်, ပှၤလ့ၢ်ထီၣ်လ့ၢ်လိၤန့ၣ် ဘၣ်ဝဲဒၣ်ဖဲဖုနးဘုအသဝီန့ၣ်လီၤနီၤ. ဒီးတၢ်လၢဖုနးဘုတဂၤန့ၣ်နီၤ, အဝဲဒၣ်န့ၣ်တပံဒံဘၣ် တဲဝဲဒၣ်အဝဲဒၣ်န့ၣ်န့ၣ်, ပှၤမ့ၢ်လ့ၢ်ထီၣ်လ့ၢ်လိၤ, ပှၤမ့ၢ်ဟဲဘၣ်ဒ်သိး ပှၤမ့ၢ်သူၣ်ဝံၤသးစ့ၤသးလၢမ့ၤလၢထံတၢ်အီၣ်တၢ်အီန့ၣ်နီၤ, အဝဲဒၣ်န့ၣ်မ့ၢ်အိၣ်န့ၣ် ဒုးအီၣ်ပှၤကညီလီၤ, တပံဒံနီတစဲးဘၣ်. ဒီးဘၣ်တနံၤနၤ တဲဝဲဒၣ်ဘၣ်ဃးလၢဖုနးဘုန့ၣ်နီၤ, ပှၤဟဲတဖှဲးတဲဝဲ, ပှၤဟဲန့ၣ်ဘၣ်ဒ်သိး ပှၤလဲၤဝံအီၣ်ဘု ပှၤလဲၤဝံအီၣ်ဟု, ပှၤလဲၤဃုပှ့ၤအီၣ်ဘု ပှၤလဲၤဃုပှ့ၤအီၣ်ဟုနီၤ, ပှၤလ့ၢ်ထီၣ်လ့ၢ်လိၤကျဲ ပှၤအိၣ်လၢသဝီကစၢၢ်ခိၣ်လၢတၢ်ဖၢခိၣ်တစဲး ပှၤဟဲလီၤဘၣ်ကျဲလီၤ ဟဲလီၤဘၣ်ဝဲဒၣ်လၢ တဲဝဲ ဖုနးဘုအသဝီန့ၣ် ပှၤဟဲလီၤဘၣ်ဖဲန့ၣ်ဒီး တဲဝဲဒၣ်ပှၤသးစၢ်ဖိတဂၤဟဲလၢကျဲဒီး လီၤဃံၢ်ဒီး တဲဝဲဒၣ်ခီၣ်ဒ့န့ၣ်နီၤ, ကၢ်ဒ်သိးခီၣ်ဒ့န့ၣ် အဃံန့ၣ် ဆဲးတဂၢၢ်ထီၣ်သးဖျိးထီၣ်လၢခိနီၤ, အခီၣ်ဒ့န့ၣ် ကၢ်တဘှံးညါမူနီၢ်န့ၣ်, ပှၤန့ၣ်ဘျီဒုဒီး တဲဝဲဒၣ်ဘၣ်ဃးလၢ တဲဝဲတၢ်ဖိသၣ်တဂၤဃီလၢအခီၣ်ဒ့ကၢ်တဂၤန့ၣ်နီၤ အမိၢ်အပၢ်အပုၢ်အဝဲၢ်န့ၣ်နီၤ ကက့ၤထီၣ်ဆှၢကဒါက့ၤဆူအသဝီန့ၣ် ယံၤဒိၣ်မး, ဒီးသဝီန့ၣ် ဟဲလီၤဝဲဒၣ်န့ၣ်နီၤ လီၤဃံၢ်အဘၣ်ဒိအခီၣ်ကၢ်န့ၣ်နီၤ, ဟဲလီၤဘူးကတုၤဝဲဒၣ်လၢဖုနးဘုအသဝီလံ. ဘၣ်မနုၤဃိလဲၣ်န့ၣ် တဲဝဲဒၣ် ဖဲန့ၣ်န့ၣ် ဆီအိၣ်အိၣ်န့ၣ် နကနၣ်နီၤ, နနၢ်ဟူလီၤ တဘျီန့ၣ်, ကၠီစုတယံၤလၢၤဘၣ်နီၤ. ဖဲန့ၣ်ဘျီန့ၣ် တဲဝဲဒၣ် ဘၣ်ဃးလၢတၢ်ပိာ်ခွါဖိတဂၤန့ၣ် အမိၢ်အပၢ်အပုၢ်အဝဲၢ် အသမုၣ်သကိးသ့ၣ်တဖၣ်န့ၣ်နီၤ ဒွးဝဲဒၣ်လၢ ဒ်လဲၣ်ဂ့ၤဒ်လဲၣ်ဂ့ၤဒီး ပကလဲၤလီၤတုၤညီဖဲသဝီဖဲဖုနးဘုသဝီန့ၣ်, အဃိန့ၣ် မ့ၢ်ဒ်လဲၣ်ဂ့ၤမ့ၢ်ဒ်လဲၣ်ဂ့ၤဒီး မ့ၢ်ဘၣ်လူၤဃုကသံၣ်သရၣ် မ့ၢ်ဘၣ်လူၤဃုသရၣ်သမါလၢအသီဧါ ဒ်သိးသရၣ် ဒ်သိးလၢပှၤကူဆါယါဘျါတၢ်န့ၣ် မ့ၢ်အိၣ်ဘၣ်ဖုးဒီးကလူၤဃုဝဲသရၣ်သမါန့ၣ် ဖဲလီၤဒီးတဲဝဲဒၣ် ပှၤလဲၤလဲၤဟဲလီၤပုၢ်အီၤန့ၣ် ပှၤဟဲလီၤတုၤဝဲဒၣ်ဖဲဖုနးဘုသဝီလီၤဒီး သ့သ့ဘၣ်ဘၣ်န့ၣ် တဲဝဲဒၣ်တၢ်ပိာ်ခွါဖိတဂၤန့ၣ်နီၤ ဖဲအခီၣ်ဒ့ကၢ်အဃံဆဲးဖျိး ဆံအဃံ ဆဲးတဂၢၢ်ထီၣ် ဆဲးဝဲဒၣ်ညၣ်ဖျိးထီၣ်လၢတၢ်ချၢန့ၣ်နီၤ ပှၤဟဲပာ်ထီၣ်ဝဲဒၣ်တီတီဝဲဒၣ်လၢဖုနးဘုအဟံၣ်န့ၣ်, ဖဲန့ၣ်ဘျီန့ၣ်နီၤ ဖုနးဘုန့ၣ်ဒုးကွၢ်ဃဲနၤ, တၢ်ဖိသၣ်တဂၤဒုးကိးညီမိၢ်မိၢ်ဧၢ, ပပၢ်ဧၢ ဟီၣ်ညါဟုန့ၣ်, အဃိန့ၣ်ဒီး ပှၤဖုနးဘုတဲဝဲဒၣ် ဘၣ်နီတမံၤဘၣ် လံၤခွါ, ဒ်လဲၣ်ဂ့ၤဒ်လဲၣ်ဂ့ၤနီၤ ဖုတဲ, ဟဲဖုကွၢ်န့ၢ်ကွၢ်နၤဘီတၢ်တခါဒုး ပှၤ နတၢ်တခါန့ၣ်ဒုး ဘၣ်ဒိဖးဆါဝဲသု, ဆါဝဲသု တမီၢ်ဒုး, မ့ၢ်ဘၣ်နၤဂ့ၤပှၤအံၤနၤ ပမၤတပ့ၢ်ဘၣ်. ဖဲန့ၣ်ဘျီန့ၣ်နီၤ ဘၣ်တဲဖုနးဘုန့ၣ် ကိးဃီၤဝဲဒၣ်တၢ်ပိာ်ခွါဖိတဂၤန့ၣ် ဖဲန့ၣ်ဝံၤဘျီဒီး တၢ်ပိာ်ခွါဖိနီၤ လဲၤဃီၤလၢဖုနးဘုအိၣ်ဘျီန့ၣ်, ဖုနးဘုန့ၣ်နီၤ ပှၤအဝဲဒၣ်န့ၣ်ဒုး ဘံၣ်လီၤအမဲာ်န့ၣ် ရိးထီၣ်တၢ်အူတၢ်ပီလၢအကစၢ်ကျီဒၣ်ဝဲန့ၣ်, ဖဲအတၢ်သ့တၢ်ဘၣ်အိၣ်ဒီးအရၢၢ်န့ၣ်န့ၣ် အူထီၣ်ဝဲတထံၣ်ဃီန့ၣ် တဲဝဲဒၣ် ထုးညီဝဲဒၣ်တၢ်ပိာ်ခွါဖိတဂၤန့ၣ် အခီၣ်ဒ့န့ၣ်နီၤ, ပြၣ် ထုးညီဆွါ ဆွါ ဆွါ, အူလီၤညီဖဲန့ၣ်သၢထံၣ်န့ၣ် တဲဝဲဒၣ်ဖဲန့ၣ်န့ၣ် ဖုနးဘုအူလီၤသၢထံၣ်န့ၣ် ဖူလဲၤလီၤဝဲဒၣ်န့ၣ် တဲဝဲဒၣ် ပှၤခီၣ်ဒ့တခီန့ၣ်နီၤ, လၢအကၢ်တဘှံးအဃံတဘှံးဆဲးဖျိးထီၣ်တခီန့ၣ် တဲဝဲဒၣ် က့ၤဘၣ်က့ၤဝဲဒၣ်လီၢ်ပြၣ်ကနၤ, ပှၤ မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ တၢ်ဖိသၣ်တဂၤန့ၣ် အကစၢ်နာ်က့ အမိၢ်မ့ၢ်ဂ့ၤ အပုၢ်အဝဲၢ်သမူသကိးရၢၢ်န့ၣ်နီၤ, လၢဟဲဘၣ်တဖှဲးဃီလၢကလဲၤဝံအီၣ်ဘုတဖှဲးန့ၣ်န့ၣ် ပှၤကၠီၣ်ထံညါဝဲဒၣ်ဖုနၤဘုန့ၣ်နၤ တဲဝဲဒၣ်ဖုဧၢ, နတၢ်တခါဒုး လီၤတိၢ်လီၤလးလီၤတိၢ်လီၤဆီညီလဲၣ်, နတၢ်တခါဒုးဖးဆူၣ်ညါနၤ, တဲဝဲဒၣ်တၢ်ပိာ်ခွါဖိဒီးနၤပၢ်န့ၣ်နီၤ ဟ့ၣ်ညီဝဲဒၣ်ဖုနၤဘု တဲဝဲဒၣ်ဖဲန့ၣ်န့ၣ် ဟ့ၣ်လီၤညီဖုနၤဘုန့ၣ် စ့တဘးတဲဝဲဒၣ်. ဖဲန့ၣ်ဖုနၤဘုန့ၣ်တဟံးဘၣ်နီၤ တဲဝဲဒၣ်, ဘၣ်ဃးလၢဖိလံၤဒုးန့ၣ် ပကမၤစၢၤလီၤ. လဲၤပှ့ၤအီၣ်လၢသုတၢ်အီၣ်တၢ်အီန့ၣ် သုကလဲၤပှ့ၤအီၣ် သုကလဲၤဝံအီၣ်ဘု သုကလဲၤဝံအီၣ်ဟု သုကလဲၤဝံအီၣ်ပှ့ၤအီၣ်ဘုဘ့ၣ်ဟုသးန့ၣ်, လဲၤပှ့ၤအီၣ်လၢဘုဘ့ၣ်ဟုသးန့ၣ်, တဘၣ်ဟ့ၣ်ယၤတဂ့ၤ, ဒ်သိးယၤန့ၣ် တဘၣ်ကိၢ်တဂ့ၤ, ဒ်သိးယမ့ၢ်အီၣ်ဘၣ်န့ၣ်, ဒ်သိးသုမ့ၢ်အီၣ်ဘၣ်အီဘၣ်န့ၣ်ဘၣ်လီၤ, ဒ်သိးယၤန့ၣ် ယအီၣ်လီၤ ယအီၣ်ဘၣ်အီဘၣ်ဒံး တဘၣ်ကိၢ်ဘၣ်ဂီၤလၢယဂီၢ်တဂ့ၤ တလိၣ်ဟ့ၣ်ယၤဘၣ်. ဒီးတဲဝဲဒၣ်တၢ်ပိာ်ခွါဖိတဂၤန့ၣ်နီၤ အမိၢ်အပၢ်ပုၢ်ဝဲၢ်ကျါန့ၣ်နီၤ ပှၤကွၢ်လီၤဝဲဒၣ်န့ၣ် တဲဝဲဒၣ်ဒ်နီၤ, အိၣ်တ့ၢ်ဘၣ်ကဒီးဖုဖဲအံၤန့ၣ် အိၣ်တ့ၢ်ဘၣ်ကဒီးဖုနၤဘုဖဲန့ၣ် နဲဒၣ်န့ၣ်, နလဲၤန့ၣ် နလဲၤတပ့ၢ်ဒံးဘၣ်, ဟးဒံးတဂ့ၤ. ဖဲန့ၣ်ဖုနၤဘုကနၣ်ဃီဃဲနၤ, ဖုနၤဘုတဲဝဲ ဂဲၤဆၢထၢၣ်ဝဲဒံးတဲဝဲ. ဖဲလီၤန့ၣ် ပိာ်ဖါန့ၣ်နာ်က့ ဂဲၤဆၢထၢၣ်ညီသွါကနၤန့ၣ် ဖုနၤဘုတဲဝဲ တခွ့လီၤလၢဟီၣ်ခိၣ်လိၤန့ၣ် ဖဲလီၤန့ၣ်တၢ်ပိာ်ခွါဖိတဂၤနာ်က့ တခွ့လီၤကၠိကနၤ, ဖုနၤဘုတဲစံၣ်, အဝဲစံၣ်လီၤတဲဝဲ, စံၣ်ဘျီန့ၣ်နီၤ တဘၣ်နီတမံၤလၢၤဘၣ်. ဖဲဘျီန့ၣ်နီၤ ဖုနၤဘုတဲဝဲဒၣ်ဒ်နၤ, ကွၢ်ထီၣ်ဝဲဒၣ်တၢ်ဖိသၣ်န့ၣ် အမိၢ်အပၢ်န့ၣ် တဲဝဲဒၣ် တဘၣ်ကိၢ်လၢ တဘၣ်ကိၢ်လၢနဖိခွါအဂီၢ်လၢၤတဂ့ၤ တဘျီညါဒုး ဒီးနလဲၤမ့ၢ်တုၤန့ၣ်ဒုး နဖိခွါန့ၣ်လဲၤတုၤလီၤ, တဘၣ်ကိၢ်ဘၣ်ဂီၤလၢအဂီၢ်တဂ့ၤ. ဒီးဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢ တဲဝဲပှၤဟံၣ်ဖိဃီဖိတဒူၣ်န့ၣ်နီၤ စံးဘျုးစံးဖှိၣ်ဒၣ်ဖုနၤဘုလီၤန့ၣ် အဝဲသ့ၣ်တဖၣ်န့ၣ် ပီထီၣ်လီၤခံလဲၤလီၤနီၤ. လဲၤဘျီန့ၣ် တဲဝဲဒၣ်လဲၤလီၤဝဲဒၣ်လၢ ပှၤဆါအီၣ်ဒၣ်ဒ်သိးပှၤ ဆဲးဒိၣ်ထီၣ်တစဲးလီၤလၢပၢၤထံးတကပၤန့ၣ် ဖဲဘျီဒီးတဲဝဲဒၣ် ဟံၣ်ဖိဃီဖိတဒူၣ်န့ၣ်နီၤ, အဝဲသ့ၣ်န့ၣ်လဲၤပှ့ၤတၢ်ဘျီန့ၣ် ဟဲက့ၤကၠီန့ၢ်ဝဲဒၣ်ဒီးဖုနၤဘုအထဲကူတဘ့ၣ်က့ တဲဝဲဒၣ်, ဟဲက့ၤပှ့ၤန့ၢ်ဝဲဒၣ်ဖုနၤဘုထဲကူတဘ့ၣ်, ဟဲက့ၤထီၣ်ကဒါဘျီန့ၣ် ဟဲက့ၤမံဒီးဝဲဒၣ်လၢဖုနၤဘုဒၢးလီၤနီၤ. ဟဲက့ၤမံဝဲဒၣ်လၢဖုနၤဘုဒၢးလီၤန့ၣ် ပှၤဟဲက့ၤဟ့ၣ်ဖုနၤဘုထဲကူတဘ့ၣ်လီၤန့ၣ် ပှၤဖုနၤဘုသးခုတပှၢ်အံၤလီၤ တဲဝဲဒၣ်. ဖုနၤဘုန့ၣ်စံးဘျုးစံးဖှိၣ်ဝဲဒၣ်ဟံၣ်ဖိဃီဖိတဒူၣ်န့ၣ်လီၤ. ဒီးဟံၣ်ဖိဃီဖိတဒူၣ်န့ၣ် ကၢထီၣ်ခံမုၢ်ဆ့ၣ်ထီၣ်တနံၤလီၤန့ၣ် က့ၤကဒါက့ၤနီၤ. က့ၤဘျီန့ၣ် တဲဝဲဒၣ် ဘၣ်တနံၤနၤ မ့မ့ၢ်လၢဖါနၢသံးန့ၣ် ဘၣ်ဃးလၢဖုနၤဘုအလံၤခွါဖါနၢသံးန့ၣ်နီၤ အအိၣ်ဖဲသဝီတဖျၢၣ်န့ၣ်အပူၤန့ၣ် အဟးဃုကွၢ်ဒ်သိးလၢ ပှၤရဲၣ်န့ၢ်သိးအီၤမ့ၢ်ဂ့ၤ, ဒ်သိးပှၤရဲၣ်န့ၢ်ပှၤသးနံၣ်န့ၢ်သိးအီၤမ့ၢ်ဂ့ၤ, ပှၤဒိၣ်ပှၤဆံးနီၣ်ဖဲကြၢးဖဲကြၢးကျါန့ၣ်နီၤ, တၢ်တဲလၢဖါနၢသံးတဂၤန့ၣ် အဝဲန့ၣ် ပ့ၣ်လီၤ. မၤကလံကလံ ပှၤဖိသၣ်မၤမ့ၢ်တလိၤဘၣ်ထိပှၤဖိသၣ်ခိၣ်သၣ်ဃံ ကျိးပှၤဖိသၣ်ခိၣ်သၣ်ဃံ တုၤလၢပှၤဖိသၣ်ဟီၣ်လီၤ. ပှၤဖိသၣ်မ့ၢ်တဟီၣ်ဘၣ်န့ၣ် အသးတမံဘၣ် တဲဝဲဒၣ် ဘၣ်ဃးလၢဖါနၢသံးန့ၣ်နီၤ. အဝဲဟးဃုအဆိလီၤနၤ တဘျီယၤန့ၣ် အဝဲသ့ၣ်ညါလၢအဖုန့ၣ် ကဲပှၤလၢဒ်သိးပှၤလၢအဖျဲးတဂၤအံၤလီၤမး. အဝဲန့ၣ်သ့ၣ်ညါဝဲဒၣ်အဖုန့ၣ် ပှၤပာ်ကဲအဖုအါအံၤ တကးဒံးဘၣ်န့ၣ်နီၤ ပှၤလ့ထီၣ်လ့လိၤန့ၣ် ဒ်သိးပှၤမ့ၢ်ထံၣ်ဘၣ်အဖုန့ၣ် ပှၤယီၢ်ဝဲဒၣ်ဘၣ်ဃးလၢဖုနၤဘုန့ၣ် ဒ်သိးပှၤမၤဘူးဖုနၤဘုန့ၣ် တဘူၣ်အါအံၤဘၣ်. အဃိန့ၣ်ဒုး တဲဝဲဒၣ်ဖါနၢသံးတဂၤန့ၣ်နီၤ အဝဲန့ၣ် အဲၣ်ဒိးဃုဝဲဒၣ်အဆိလီၤနၤ. ဒီးတကးဒံးဘၣ်န့ၣ် မ့မ့ၢ်ဝဲဒၣ်ဖဲသဝီပူၤ ဖဲဟးကစၢ်သဝီဟံၣ်ပူၤ ဃုဖျၢၣ်နွံဖျၢၣ် အဖျၢၣ် 10 ယၤန့ၣ်န့ၣ်နီၤ ပှၤဖိဒံဖိသၣ် ပှၤသူၣ်စၢ်သးဘီၣ်ဒ်သိး ကထီဒါဝဲဒၣ်ဒီးဖါနၢသံးမ့ၢ်ဂ့ၤ, ကဘူၣ်ဝဲဒၣ်ဖါနၢသံးန့ၣ် တအိၣ်နီတဂၤဘၣ် တဲဝဲဒၣ်ဖဲန့ၣ်န့ၣ်. ဒီးဖါနၢသံးန့ၣ်န့ၣ် အိၣ်ဝဲဒၣ်ဖဲသဝီတဖျၢၣ်န့ၣ်တဘျီန့ၣ် တၢ်ဘျဲဘၣ်ယဲနၤ. ဘၣ်တနံၤန့ၣ် တဲဝဲဒၣ်ဖါနၢသံးန့ၣ် ဟဲက့ၤဝဲဒၣ်လၢအဖုအိၣ်န့ၣ် တဲဝဲ အဟဲက့ၤကိးအဖုမံၤကတၢၢ်ကျံးလီၤ တဲဝဲဒၣ်, ဖုနၤဘု, ဝဲဖုနၤဘု, ဝဲဖုနၤဘု, အလၣ်, အဖုန့ၣ်နီၤ ဖုနၤဘုန့ၣ်နီၤ ကနၣ်နၤ မတၤဟဲက့ၤကိးယမံၤချၢချၢချၢတဂၤလဲၣ်နၤ. ပှၤသဝီလၢအဂုၤအဂၤ ပှၤလ့ထီၣ်လ့လိၤ ပှၤတကိးယမံၤကတၢၢ်နီတဂၤ ပှၤကိးလီၤဖုနၤဖုနၤ, ပှၤကိးလီၤဖုဖးဒိၣ်ဖုဖးဒိၣ်, ဒီးမတၤဖိသၣ်ကိးညီယမံၤကတၢၢ်ကျံးကတၢၢ်ကျံးတဂၤလဲၣ်နၤ. ဖဲန့ၣ်ဘျီန့ၣ်နီၤ ဖုနၤဘုကွၢ်စူၣ်လီၤန့ၣ် ဘၣ်လၢအလံၤခွါဖါနၢသံးအီၤဒီး ဘၣ်လၢအလံၤခွါဖါနၢသံးဘျီ ဖုနၤဘုန့ၣ် ထုးထီၣ်ဝဲဒၣ်နီၣ်တီၢ်တကျီသွါကနၤတဲဝဲ, နီၣ်တီၢ်လၢတဲဝဲဒၣ် ဒ်သိးပှၤသးပှၢ်လၢညါန့ၣ် တီၢ်ဘၣ်ညီလၢမၤဒၣ်လၢဂ့ၢ်ဖိန့ၣ်, ဂ့ၢ်ဖိတဘိန့ၣ်, ဖုနၤဘုထုးထီၣ်ဝဲဒၣ်ဂ့ၢ်ဖိတဘိန့ၣ်ဃဲကနၤ, ကိးဝဲဒၣ်လံၤခွါန့ၣ် ဟဲက့ၤထီၣ်လၢဖုအိၣ်ဘီ, ပှၢ်, ဖုကဒုးအီၣ်နၤတကါလိဝဲ, ဖုကဒုးအီၣ်နၤထီတညဲးကၢ်တကၢ် ဟဲက့ၤထီၣ်လၢဖုအိၣ်န့ၣ်အံၤ. ပှၢ်ဖါနၢသံးကနၣ်ဒုးကဲၤမဲနၤ, ယဖုမုၢ်ဒုးအီၣ်ယၤထီနံၤ ယကၢ်တကၢ်ဒုးဘၣ်ဂီၢ်ပြးဝဲဒုး, ပှၤကဘၣ်မ့ၢ်ယၤယဲၢ်, ဖးနၢၣ်သံးဟဲက့ၤထီၣ်ဃီသွါ တသွါခံသွါသၢသွါ တုၤလၢဟံၣ်ပူၤဒ်န့ၣ် ဖုနၢ်ဘုပ့းတံၢ်တြဲၤသွါ တဲဝဲ ဖုနၢ်ဘုပ့းတံၢ်တြဲၤလီၤ ဖုနၢ်ဘုန့ၣ် တီဝဲဒၣ်လံၤခွါဖးနၢၣ်သံးန့ၣ်, ဒီးဂ့ၢ်န့ၣ်နီၤ ဖးထါ ထါ ထါနၤ, ပှၤဖးနၢၣ်သံးတၢ်ဒုးကွၢ်တၢ်ဖုမဲာ်ဒီး ဖုဒီးဘၣ်လံသၢ တဲဝဲ, နတီဝဲယၤတဘၢဘၢန့ၣ် ပမၤပ့ၢ်ဝဲလဲၣ်နၤ, ဆါယဲၢ်ဖု, အလၢ်လၢ်လၢ် ဘၣ်လံ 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 ဆါယဲၢ် အလၢ် ဖုနၢ်ဘုဒုးကွၢ်လီၤဝဲဒၣ်တီလီၤနၤ, တီလံၤခွါန့ၣ် နလိၣ်နတဲလၢၤဘၣ် တီလဲၤလိၤ, တုၤလၢဖးနၢၣ်သံးန့ၣ် ဆ့ၣ်နီၤကီၢ်ဃာ်လီၤဃိဒိၣ်န့ၣ် တသီၣ်လၢၤဘၣ်ဘျီန့ၣ်, ပှၤအဖုတီတံၢ်လီၤဝဲဒၣ် မုၢ်ကစုယၤဝဲန့ၣ်ဒုး, တကၠိၢ်ဖိန့ၣ်နီၤ ဖးနၢၣ်သံးတဲဝဲ ဖုလီၢ်ခံ ယတကိးနမံၤနီတဘျီလၢၤဘၣ်, ယကကိးနၤလၢနမံၤကတၢၢ်နီတဘျီလၢၤဘၣ်, ယကကိးဝဲနၤလၢဖုဖုလီၤ. ဖဲန့ၣ်ဘျီမး ဖုနၢ်ဘုန့ၣ်နီၤ ပတုာ်ဝဲဒၣ်အတၢ်တီၢ်န့ၣ်လီၤနီၤ. ပှၤမ့ၢ်ဖးနၢၣ်သံးတဘျီန့ၣ်ဒီး ပှံၢ်ထီၣ်ဖုန့ၣ်ဒုး အိၣ်ဝဲတသ့လၢၤဘၣ်နၤ ကကူၣ်မၤသံအဖုလီၤနၤ. ဖးနၢၣ်သံးန့ၣ်နီၤ ကွၢ်လီၤကံၣ်ဒုၣ်အစုဒ့အခီၣ်ဒ့န့ၣ်နီၤ, အိၣ်ဒီးနီၣ်ဖျ့လီၢ်ထီၣ်လၢာ်ထီၣ်လါနၤ တဘျီညါန့ၣ်ဒုး တဲဝဲဖးနၢၣ်သံးန့ၣ်နီၤ, ဒွးနၤ ယဖုတဂၤဒုးမ့ၢ်မံဘၣ်, ယကချီထီၣ်ထံချီလၢကိၢ်ကိၢ်လၢကလးခြီခြီ ယကလူလီၤဝဲဒၣ်ခိၣ်သၣ်ဃံအမဲာ်သၣ်ဒီးထံချီဒ် ဖဲန့ၣ်ဘျီနီၤ ဖးနၢၣ်သံးန့ၣ် တုၤမ့ၢ်လၢ တဲဝဲဒၣ် ဆိကမိၣ်တၢ်ဖုယါလၢအကယါဖုဘျီန့ၣ်နီၤ, ဖုနၢ်ဘုန့ၣ်နီၤ အဝဲန့ၣ် အပလီၢ်သးမးမးလီၤ. အဝဲဒၣ်န့ၣ် အတၢ်ပလီၢ်န့ၣ်တလီၤတိၢ်ဘၣ်. ပှၤသးပှၢ်ကျါန့ၣ် ဒ်သိး အတၢ်ပလီၢ်န့ၣ်တလီၤတိၢ်ဘၣ်မး. မ့မ့ၢ်လၢအလံၤခွါဖးနၢၣ်သံးန့ၣ်နီၤ, ပှၤကွၢ်စူၣ်ဝဲဒၣ်ဖုန့ၣ် တဲဝဲဒၣ်ဖုအမံလံဧါ, မံလံဧါဘျီန့ၣ်နီၤ, ဖးနၢၣ်သံးန့ၣ် ဒိးထီၣ်ထံချီနၤ, ဒိးထီၣ်ထံချီန့ၣ် ဒိးထီၣ်ထံချီန့ၣ် ကလၢညီခြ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 ီနၤ ဒိးထီၣ်ထံချီကလၢခြီခြီဘျီန့ၣ် တဲဝဲဒၣ်ဖဲန့ၣ်န့ၣ်နီၤ, ဖးနၢၣ်သံးန့ၣ်ကွၢ်ဒၣ်ဖုအမံလံဧါ, မံဘၣ်ဂီၢ်ကသါသီၣ်ဃီဃီလံန့ၣ်နီၤ, ဖးနၢၣ်သံးန့ၣ် ကၠီထီၣ်ဝဲဒၣ်ထံချီလၢကလၢခြီခြီလၢတချီန့ၣ်န့ၣ်, လူလီၤဝဲဒၣ်လၢဖုလိၤန့ၣ်တဲဝဲ တုၤမ့ၢ်လၢတဲဝဲဒၣ် ဖးနၢၣ်သံးန့ၣ် လူလီၤဝဲဒၣ်ထံချီလၢအဖုလိၤလီၤန့ၣ် ပှၤ အဖုန့ၣ်နီၤ, တဘၣ်နီတမံၤအမံဒၣ်ဒံးကျီလီၤတဲဝဲ, ပှၤလူလီၤ အလံၤခွါလူနာ်က့ဝဲဒီးထံချီကလၢခြီခြီန့ၣ် လူဝဲဒၣ်လၢအဖုလိၤန့ၣ်နီၤ, အဖုဒီးမံကသါသီသီဒၣ်တၢ်ဒံးကျီလီၤ. ပှၤ မ့ၢ်ဖဲန့ၣ်ဒုး ဖးနၢၣ်သံးတၢ်ဒုးဒုးန့ၣ် ဒွးနၤ ဖုတၢ်ဒုးဘၣ်မၤယါလဲၣ်တကွဲးလဲၣ်နၤ, လူနာ်က့ဒီးထံချီဒုးတကးဝဲဘၣ်. အဃိန့ၣ်ဒုး ပှၤဒုးကဘၣ်မၤလၢသီတကွဲးနၤ, တဘၢဘၢန့ၣ်ဟီနၤ, ကဒွဲၣ်အူထီၣ်ညီဟံၣ်ထံၣ်နၤ, ဖဲလီၤန့ၣ်နီၤ ဖးနၢၣ်သံးန့ၣ်န့ၣ် တဲဝဲဒၣ် လဲၤဃီၤလၢဖးကွၢ်ထံးန့ၣ်, လဲၤပဲလီၤညါဆိန့ၣ် တဲဝဲဒၣ် ဒိၣ်ဝဲကဲထီၣ်ညါမ့ၣ်အူဖးဒိၣ် ဖးဒိၣ် ဖးဒိၣ် ဒိၣ်ထီၣ် ဒိၣ်ထီၣ်ဘျီန့ၣ်နီၤ, ဝ့ၢ် တဲဝဲဒၣ်တကံၤခိၣ်အတကံၤလၢ်ကျါန့ၣ် အူထီၣ်လံနၤ, တကၠိဖိန့ၣ် အဖုဂဲၤထီၣ်လီၤတဘျီညါဒုး, ဖုနၢ်ဘုဂဲၤထီၣ်န့ၣ် ပှၤ အလိၤဘၣ်ကၠီၣ်ဒီးထံနၤ, ပှၤဖုနၢ်ဘုတဲဝဲ, တၢ်လံၤခွါန့ၣ် နဟဲလူကၠီၣ်ဖုဒီးထံဟီနၤ, ဖုဘၣ်ကၠီၣ်ကၠီၣ်ဒီးဒၣ်အံၤဒုး ဒီးနမၤကစၢ်လီၤဟီ, ဒီးတဖျၢၣ်ဒီးကဲထီၣ်အူထီၣ်လံနထံၣ်ဘၣ်န့ၣ် မၤပ့ၢ်က့ၤသု, တၢ်ပျုၢ်တၢ်တရီးဧၢနၤ, ဖဲလီၤဖုနၢ်ဘုန့ၣ်နီၤ, လဲၤဃီၤလၢထံတၢလီၢ်ခံန့ၣ်, လူထီၣ်ထံတၢန့ၣ်ဒီး လူဘၣ်လူပ့ၢ်ဝဲဒၣ်မ့ၣ်အူန့ၣ်, ပှၤလူပ့ၢ်မ့ၣ်အူဖးဆါဝံၤလီၤဒီး ပှၤမ့ၢ်ဖးနၢၣ်သံးန့ၣ်ဒုးနီၤ တဘျီန့ၣ်အဖုန့ၣ် ပဲအံၤထီၣ်အနၢ်န့ၣ်တဲဝဲဒၣ်, ဖုနၢ်ဘုန့ၣ် ဝ့ၢ်ဝဲဒၣ်ဖးနၢၣ်သံးအနၢ်န့ၣ်နီၤ, တၢ်ကပၤတထံၣ် တၢ်ကပၤတထံၣ်ဘျီန့ၣ် ဖုနၢ်ဘုဒဲတထံၣ်န့ၣ် တဲဝဲဒၣ်မဲာ်သၣ်န့ၣ် စ့ၢ်ထံၣ်ထွဲထံၣ် စ့ၢ်ထံၣ်ထွဲထံၣ်တကၠိဖိန့ၣ်, ဖးနၢၣ်သံးဆ့ၣ်နီၤဟီၣ်အိၣ်ဃိဒိၣ် အိၣ်ကစုဒု ကနၣ်ကသါပူၤန့ၣ်ပူၤန့ၣ်န့ၣ် လၢဖုဒါနၢၣ်ထံးန့ၣ် တဲဝဲဒၣ်, ဆ့ၣ်နီၤဟီၣ်ဝဲအကစု ကစု သူၣ်ပှံၢ်ထီၣ်သးပှံၢ်ထီၣ်တၢ်နာ်က့မၤတဘၣ်လၢၤဘၣ်နၤ, တဘျီန့ၣ်ဒုး ဖုနၢ်ဘုန့ၣ်နီၤ, ဟဲဃီၤဆူအခီၣ်ထံးန့ၣ် ဖုနၢ်ဘုတဲဟီဒ်နၤ, ဖးနၢၣ်သံး ယတမၢလၢနကဟဲက့ၤကူၣ်နဖုဘၣ်နီၤနၤအံၤ, နကူၣ်နဖုမၤဘျီဘျီနဖုကမၤသံနၤအီၤ, ပှၤတဘျီန့ၣ် ဖးနၢၣ်သံးန့ၣ်ဒုး ပျံၤအဖုတဲာ်တဲဝဲဒၣ်, ပျံၤအဖုနာ်က့န့ၣ်နီၤ လၢအသးပူၤန့ၣ်ဒုး ကကူၣ်ဘၣ်ဖုလီၤနၤ. ဖဲန့ၣ်ဘျီန့ၣ်နီၤ, ဖးနၢၣ်သံးန့ၣ် တုၤမ့ၢ်လၢဖုနၢ်ဘုန့ၣ် အဖုန့ၣ် သိၣ်အသီယံာ်ထီၣ်ယံာ်ထီၣ်လၢအဝဲနာ်က့န့ၣ်နီၤ ပှၤ ပျံၤအဖုထီၣ် ပျံၤထီၣ်အဖုကယီကယီယံာ်တဘျီညါန့ၣ် ပှၤစးထီၣ်ဖဲန့ၣ်ဘျီန့ၣ်နီၤ ဖးနၢၣ်သံးန့ၣ်န့ၣ် ကွၢ်ထီၣ်ဖုမဲာ်န့ၣ် တဲဝဲဖုပှၤ အိၣ်ဒီးနၤဘျဲလံ, ယကဟးလီၤ ယကစံၣ်လီၤဟးလီၤဝဲလၢဟံၣ်ပူၤလီၤနၤ, အိၣ်ဒီးနၤဘျဲလံဖု, ပှၤမ့ၢ်ဖဲန့ၣ်ဘျီဒုးနီၤ မ့ၢ်ဘၣ်တဲဖးနၢၣ်သံးန့ၣ်ဒုး ကွၢ်ထီၣ်ဖုမဲာ်ဘျီ ဖုတဲအီၤဒီး တၢ်လံၤဖိဒီး တၢ်လံၤခွါဒီး နမ့ၢ်ဒီးစံၣ်လီၤဟးဒီးနဟးန့ၣ် တဘၣ်နီတမံၤဘၣ်. နဟးမ့ၢ်ဘျဲလီၤနဟဲက့ၤက့ၤန့ၣ် တဘၣ်နီတမံၤဘၣ်. လဲၤဟီ စံၣ်လီၤဟီ, ပိာ်ခွါဒီး ဖးတလဲဒ်လီၤဒီး လဲၤဟီ လဲၤဟီဖုတဲ. ဖဲမ့ၢ်န့ၣ် တဲဝဲဒၣ်ဘၣ်ဃးလၢဖုနၢ်ဘုန့ၣ်နီၤ, တဲဝဲဒၣ်လံၤခွါဖါနၢၤသ့ၣ်န့ၣ်အံၤ, ဖုဟ့ၣ်လီၤပျၢ်နၤဒီးဖုဆ့ကၤပျိတဘ့ၣ်အံၤ ဒီးဖုထဲကူသီသီတဘ့ၣ်န့ၣ်, လဲၤ, ဝံၤဒီးနထၢၣ်ဝါဘီ ထၢၣ်ဘဲဝါဘီဖျၢၣ်န့ၣ်န့ၣ် လဲၤ, ကွၢ်လၢနဲၣ်ဒီးဘၣ်လဲၤဘၣ်န့ၣ်, တၢ်ဘၣ်နသးမုာ်ဖဲလဲၣ်န့ၣ်လဲၤ. ပှၢ်ဖါနၢၤသ့ၣ်န့ၣ် ကွၢ်ထီၣ်ဖုမဲာ်ဒီး ဟဲက့ၤလၢနအိၣ်တမုာ်လၢၤဘၣ်. ကၢထီၣ်အခံကဟးတၢ်တဘျီန့ၣ်, ယကဟးယသံယမူဝဲတခဲလၢၤဘၣ် ယကလဲၤဒၣ်ဝဲလီၤ. ဖဲန့ၣ်ဘျီန့ၣ် ဖါနၢၤသ့ၣ်န့ၣ်နီၤ ကွၢ်ထီၣ်ဖုအဖုမဲာ်န့ၣ်, ပှၢ်ပှ့ၤထီၣ်ဖုတဲာ်တဲဝဲဒၣ်, ကထိအဖုစိၤစိၤနာ်က့ တၢ်ထိအဖုတဘူၣ်ဘၣ်နၤ. ဖဲန့ၣ်ဘျီန့ၣ်နီၤ, အဖုန့ၣ်နီၤ တဲအီၤ ဖုနၢ်ဘုတဲအီၤ လံၤခွါ လဲၤဟီဖုတဲ. တဘျီန့ၣ်ဘျီန့ၣ်နီၤ ဖုနၢ်ဘုန့ၣ် ဟ့ၣ်လီၤဝဲဒၣ်ဒီး ဟ့ၣ်လီၤထွဲဝဲဒၣ်လံၤခွါဖါနၢၤသ့ၣ်ဒီးဒီတဘ့ၣ်နၤတဲဝဲ ဟ့ၣ်လီၤဝဲဒီဖးထီတဘ့ၣ်နီၤ, ဒ်သိးပှၤသးပှၢ်လၢပျၢၤဒီဖးထီန့ၣ်, ဟ့ၣ်လီၤထွဲဝဲဒၣ်ဒီးဒီတဘ့ၣ်, နးဖးထီတဘ့ၣ်န့ၣ်, ဖါနၢၤသ့ၣ်န့ၣ် ကၠီဒီးအဖုနးဖးထီတဘ့ၣ်နီၤဒီး အဖုဟ့ၣ်လီၤဒီးဆ့ကၤပျိသီသီဝဲတဘ့ၣ်, ထဲကူသီသီတဘ့ၣ်လီၤဒီး, အဆ့ကူဆ့ကၤဝံၤဝဲဒၣ်ဖဲအထၢၣ်ပူၤ တစဲးတမှဲးလၢအကစၢ်ဂီၢ်တဂၤအဂီၢ်န့ၣ်, ဘိးထီၣ်ဒီးမ့ၤ ဘိးထီၣ်ဒီးထံ ဝံၤထီၣ်ဒီးဘုဘ့ၣ်ဟုသးလီၤန့ၣ် လဲၤလီၤတဲဝဲ. ဖါနၢၤသ့ၣ်န့ၣ်လဲၤလံ တဘျီယၤန့ၣ်ဒုး သးဆါသးဟ့အဖုန့ၣ် ပှ့ၤထီၣ်ဖုန့ၣ်နီၤ တဘျီယၤဒုးဘၣ်ဖျိးလီၤတဲဝဲဒၣ်, ဖုတဂၤဒုးအိၣ်ဒီးဘျဲလံတဘျီန့ၣ်, ဖါနၢၤသ့ၣ်န့ၣ် ပအီထီၣ်ကျဲန့ၣ် လဲၤဝဲဒၣ်ဆူမုၢ်နုာ်တကပၤနီၤ, လဲၤလီၤတဘျီယၤန့ၣ် ဖါနၢၤသ့ၣ်န့ၣ် လဲၤမးလဲၤ လဲၤမးလဲၤ လဲၤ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  တုၤဝဲဒၣ်လၢပှၤသဝီတဖျၢၣ်တဲဝဲ, လဲၤတုၤဝဲဒၣ်လၢပှၤသဝီတဖျၢၣ်ဘျီန့ၣ်နီၤ, ပှၤသဝီတဖျၢၣ်န့ၣ်အပူၤန့ၣ်နီၤ ပှၤသူၣ်ကၢ်သးဘီၣ်ဒ်သိးဝဲဒၣ်လၢဖါနၢၤသ့ၣ်အရဲၣ်န့ၣ် အါဒိၣ်မးတဲဝဲ ပှၤထူဂဲၤလိာ်ကွဲဘီမ့ၢ်ဂ့ၤ, ဒီးဘီလိလၢညါကွဲန့ၣ်တအိၣ်ဒံးဘၣ်, ပှၤထူလၢမၤအိသၣ်သ့ၣ် ပှၤထူလၢဃီသၣ်န့ၣ်, မၤအိသၣ်န့ၣ် ပှၤထူလၢမၤအိသၣ်န့ၣ်လီၤတဲဝဲ. ဖဲန့ၣ်န့ၣ်နီၤ မ့ၢ်ဘၣ်တဲလၢဖါနၢၤသ့ၣ်န့ၣ်, ပှၤ အဝဲန့ၣ်ဘၣ်သူၣ်ဘၣ်သးဝဲနၤ သဝီတဖျၢၣ်န့ၣ်ဖးဒိၣ်, တကးဒံးဘၣ်န့ၣ် ပှၤသူၣ်ကၢ်သးဘီၣ်နာ်က့အါ, ဒီးပှၤကညီန့ၣ်အါနီၤဖဲန့ၣ် တုၤမ့ၢ်လၢဖါနၢၤသ့ၣ်န့ၣ် ထံၣ်ဝဲဒၣ်လၢပှၤကညီပှၤသူၣ်ကၢ်သးဘီၣ်အါ, ဒီးပှၤဟံၣ်ဒူၣ်ဃီထၢနာ်က့ဒ်သိးဟံၣ် သဝီဟံၣ်နာ်က့အါယဲ အဖျၢၣ်အါယဲအဃိန့ၣ်နီၤ အဝဲန့ၣ်စဲးဝဲလံ ဘၣ်သူၣ်ဘၣ်သးဝဲလံ. ဖါနၢၤသ့ၣ်န့ၣ်နီၤ တဘျီန့ၣ် အဝဲလဲၤတုၤဖဲန့ၣ်ဘျီန့ၣ်နီၤ လဲၤထီၣ်ဝဲဒၣ်လၢပှၤဟံၣ်တဖျၢၣ်နီၤ, လဲၤထီၣ်ဝဲဒၣ်လၢပှၤဟံၣ်တဖျၢၣ်ဘျီန့ၣ်နီၤ အဝဲဒၣ်န့ၣ်လဲၤဃ့အိၣ်ဝဲဒီးပှၤကညီနီၤ. အဝဲလဲၤဃ့အိၣ်ဒီးပှၤကညီန့ၣ်နီၤ ပှၤတဲအီၤလၢ တၢ်ဖိဒိၣ်ခွါဧၢနီၤ နဟဲအိၣ်ဒီးပှၤဒုး တသ့ဒံးဘၣ်, ဆၢကတီၢ်ခဲဒုး တၢ်အိၣ်သးန့ၣ်တဂ့ၤယ့ၢ်ဘၣ် တၢ်လီၢ်တၢ်ကျဲခဲန့ၣ်နီၤ, ခဲခဲန့ၣ် တၢ်အိၣ်သးတဂ့ၤဒိၣ်ဒိၣ်ဘၣ်, ဒီးပနၢ်ဟူလၢတမျိးတမျာ်သ့ၣ်တဖၣ်န့ၣ်လီၤအါ, ဒီးတၢ်အၢတၢ်သီသ့ၣ်တဖၣ်န့ၣ် အါဒိၣ်မး ဆၢကတီၢ်ခဲခဲန့ၣ် တဘၣ်ဟဲအိၣ်ဒီးပှၤတဂ့ၤ, ဒီးနမိၢ်နပၢ်နပုၢ်နဝဲၢ်နဖံနဖုတအိၣ်ယၤနၤ. ပှၢ်ဖါနၢၤသ့ၣ်တဲဝဲဒၣ်နၤ, ယမိၢ်ယပၢ်ယပုၢ်ယဝဲၢ်ယဖံယဖုတအိၣ်နီတဂၤဘၣ်ယၤန့ၣ်, အဃိန့ၣ်န့ၣ် ယဟးယဒိၣ်ထီၣ်န့ၣ် ယအိၣ်ဒၣ်ဒီးပှၤကညီလီၤ. အဃိန့ၣ်န့ၣ်နီၤ, ယကအိၣ်ဒီးသုဖဲအံၤ သုသဝီဖဲအံၤ သုမ့ၢ်အဲၣ်ဒိးအဲၣ် သုမ့ၢ်တအဲၣ်ဘၣ်န့ၣ် ယကဆဲးလဲၤဆူမဲာ်ညါလီၤ. ဖဲလီၤန့ၣ် ပှၤဒူဖိသဝီဖိသ့ၣ်တဖၣ်နာ်က့နီၤ တဂၤ တဂၤ တဂၤန့ၣ်နီၤ, ပိာ်သကိးတဲသကိးဘၣ်ဃးလၢ ဖါနၢၤသ့ၣ်တဂၤအဂ့ၢ်န့ၣ်နီၤ, အါ သုကပျဲအိၣ်ဒီးသုဧါ, သုကမၢဝဲဒၣ်တၢ်ဖိဒိၣ်ဂၤန့ၣ် အိၣ်ဒီးသုဧါနၤ, တဲလိာ်သးတၢ်တဂၤတဂၤတဂၤ. ဖဲန့ၣ်ဘျီန့ၣ်နီၤ ပှၤလၢအကျါတဂၤနၤ ဖါတံၢ်အိၣ်တဂၤက့နီၤ, ဖါတံၢ်တဂၤန့ၣ် တဲဝဲဒၣ်အဖိအလံၤတအိၣ်နီတဂၤယံဘၣ်နၤ, အိၣ်ဒီးမါတဂၤ, ဒီးအဝဲဒၣ်န့ၣ် အဖိဒိၣ်ဘၣ်အဃိန့ၣ်ဒီး တဲဝဲဒၣ်န့ၣ်, အတဲဝဲဒၣ်ပှၤကူပှၤကညီဖဲပှၤဒူပှၤသဝီဖဲန့ၣ်သ့ၣ်တဖၣ်န့ၣ် အဝဲတဲဝဲဒၣ်ဒ်နၤ, မၢဒၣ်ဖိဒိၣ်တဂၤန့ၣ် မၢဟဲအိၣ်ဒီးယၤဝံၤလီၤမ့ၢ်ကန့ၣ်န့ၣ်, အိၣ်ဒၣ်ဝဲဒီးယၤန့ၣ်, အါ မ့ၢ်ဖဲန့ၣ်ဘျီန့ၣ် ဖါနၢၤသ့ၣ်န့ၣ် လဲၤအိၣ်ဝဲဒၣ်ဒီးဖါတံၢ်တဂၤန့ၣ်လီၤနီၤ. ဖါတံၢ်ဒီးမုၢ်ဂၤခံဂၤန့ၣ် တဲဝဲဒၣ်ဖိဒိၣ်လံၤတအိၣ်ယံဘၣ်, ထီၣ်ပှၢ်န့ၣ် အနံၣ် 30 40 လံ ဖိဒိၣ်လံၤတအိၣ်ဘၣ်နီၤ. အဃိန့ၣ် ဖါနၢၤသ့ၣ်လဲၤအိၣ်ဒီးအီၤလီၤတဲဝဲ. တမ့ၢ်လၢဖါနၢၤသ့ၣ်လဲၤအိၣ်ဖဲန့ၣ်နီၤ, ဒီးတၢ်လၢဖါနၢၤသ့ၣ်န့ၣ် ဖုနၢ်ဘုန့ၣ် ဟ့ၣ်လီၤပျၢ်ဒီးနးဖးထီတဘ့ၣ်နီၤ. အဝဲဒၣ်န့ၣ်န့ၣ် တဲဝဲဒၣ်ကိးမုၢ်နံၤကိးမုၢ်နံၤန့ၣ် ပှၢ်ဒီးနးဖးထီတဘ့ၣ်န့ၣ် လဲၤဝံအီၣ်ဃိၣ်လဲၤဒီသ့ၣ်မုၢ်ဒီဃိဝါန့ၣ်နီၤ. ဟဲက့ၤ မ့ၢ်ဘၣ်တဲန့ၣ်နီၤ, ဟဲက့ၤန့ၣ် အါတက့ၢ်လၢမ့ၢ်လဲၤဒီသ့ၣ်မုၢ်ဃိဝါ ဟဲက့ၤဆိလီၤဝဲဒၣ်န့ၣ်, တချုးလၢမုၢ်ဟါဒံးဘၣ်န့ၣ် ဟဲက့ၤတုၤလီၤ. တကးဒံးဘၣ်န့ၣ် ဘၣ်ဃးလၢတဲဝဲဖါနၢၤသ့ၣ်န့ၣ်နီၤ အခုယံာ်လီၤပှၤန့ၣ် လဲၤမ့ၢ်လဲၤဒီသ့ၣ်မုၢ်ဃိဝါန့ၣ် လဲၤဃုဖှဲးအီၣ်လိာ်ဒီးဂ့ၢ်ခါဒုၣ်ဧါ, ဂံၢ်သူဒုၣ်ဧါ, တယဲၢ်ပျိၢ်ဧါ, မီၤပီၤပျိၢ်ဧါတဲဝဲ, ဟဲက့ၤန့ၣ်နီၤ တဲဝဲဒၣ်ဘၣ်ဃးလၢမုၢ်ဂၤဒီးဖါတံၢ်လၢဖါနၢသံးအိၣ်ဒီးအခံဂၤန့ၣ်နီၤ အဲၣ်အီၤဒိၣ်မးနၤ. ပှၤတဲဝဲဒၣ်တယံာ်တမီၢ်န့ၣ်နီၤ ဘၣ်ဃးလၢဖါနၢသံးန့ၣ် လဲၤအိၣ်ဝဲဒၣ်ဖဲသဝီဖဲန့ၣ်ဘျီန့ၣ် တုၤမ့ၢ်လၢအသ့ၣ်ညါသ့ၣ်ခီထီၣ်သမူသကိးအါထီၣ်အါထီၣ်ဘျီန့ၣ်နီၤ ဖဲန့ၣ်န့ၣ် ဖါနၢသံးန့ၣ်နီၤ ပှၤတဘျီန့ၣ်လၢအသးပူၤန့ၣ်န့ၣ် အဝဲဒၣ်န့ၣ်ထီဘိန့ၣ် အဲၣ်ဒိးလၢကဘၣ်နၢၤလီၤနီၤ. အဝဲန့ၣ်ဒ်သိး မ့ၢ်မၤတၢ်တမံၤဂ့ၤတမံၤဂ့ၤ မ့ၢ်တဲဒၣ်ဒီးပှၤညီတဂၤဂ့ၤတဂၤဂ့ၤနီၤ အဝဲန့ၣ် လီၤကီလၢအနၢၤလီၤ. မ့ၢ်တနၢၤဘၣ်န့ၣ် ဘၣ်အသးန့ၣ်တမုာ်ဘၣ်နီၤ. ဘၣ်ဃးလၢဖါနၢသံးဒၣ်န့ၣ် ထီဘိန့ၣ်လီၤကီဒၣ်လၢအဝဲန့ၣ်ကဘၣ်နၢၤလီၤ. တဲဝဲဘၣ်တနံၤနၤ လဲၤလီၤလၢတဲဝဲပှၤဟါလီၤခီ ပှၤလဲၤလၢဃုာ်လၢသံၣ် ပှၤဟဲက့ၤ ဟါလီၤခီ ပှၤဟဲက့ၤဂဲၤလိာ်ကွဲဒ်သိး ပှၤထူလိာ်ကွဲဝဲဒၣ်မၤအိသၣ် ပှၤထူဝဲဒၣ်ဃီသၣ်သ့ၣ်တဖၣ်န့ၣ်နီၤ. ဖဲန့ၣ်န့ၣ် ဖါနၢသံးလီၤလၢ လဲၤလီၤလၢပှၤကျါန့ၣ် ပှၤတဲသကိးတၢ်တဂၤတဂၤ ပှၤထူမၤအိသၣ်န့ၣ် တဂၤတဂၤ တဂၤလၢဖှဲးတဂၤလၢဖှဲးယဲၢ်သ့နၤ လၢကျီလၢကျါန့ၣ်. ဖဲန့ၣ်ဖါနၢသံးအဖှဲးစိနၤတဲဝဲ ဖါနၢသံးအဖှဲးဃၣ်ဘျီန့ၣ် ပှၤဖါနၢသံးအဒုးတူၢ်တန့ၢ်ဘၣ်တဲဝဲ. ဖါနၢသံးန့ၣ် ကွၢ်ထီၣ်သကိးလၢအဝဲတကပၤတမဲာ်န့ၣ် တဲဝဲဒၣ် ပမ့ၢ်ဃၣ်ဝဲဒၣ် ပမ့ၢ်တူၢ် ပမ့ၢ်စိဝဲဒၣ်လၢ ပထူမၤအိသၣ်န့ၣ်နီၤ ပှၤကထိလၢကစၢ်နၤမတၤဘူၣ်လဲၣ်တဲဝဲ ဝ့ၢ် ဖါနၢသံးဖျဲလီၤအံၤန့ၣ်ထံၣ်ဃီန့ၣ်နီၤ လၢအဝဲတကပၤတဂၤနာ်က့နီၢ်ဖးဒိၣ်ဝဲတဲဝဲ နီၢ်ဒိးန့ၢ်ဖါနၢသံးဒံး တုၤဒ့ထီခီၣ်ဒ့ထီဘီၣ်အုၣ်လၢကုာ်တဲဝဲန့ၣ်ဂၤဒီး ဟဲဃီၤလၢဖါနၢသံးအိၣ်န့ၣ် ထိညါဖါနၢသံးန့ၣ် ဖိဖါ ဖိဖါနၤ တုၤလၢတဲဝဲ ဖါနၢသံးနီၤ တၢ်ဘီၣ်အုၣ်ဖးဒိၣ်တၢ်န့ၣ် ထိဘျီန့ၣ် တဲဝဲဒၣ်ဖါနၢသံးနာ်က့ထိကၣ်ဝဲညီလီၤတဘျီန့ၣ်ဒုး ဖါနၢသံးတၢ်န့ၣ်ပ့ၣ်မး ပှၤပ့ၣ်လံက့ၤယါမ့ၢ်တဲဝဲ ပှၤထိအီၤန့ၣ် ဘၣ်ဖိဖါ ဖိဖါန့ၣ် မဲာ်သၣ်န့ၣ်နီၤ ဒိးလီၤညါမဲာ်သၣ်န့ၣ် ပှၤထိမးထိန့ၣ်တကးဝဲဘၣ်နၤ တုၤလၢထိကၣ်ဝဲပှၤညီတထံၣ်ဃီန့ၣ် တဲဝဲတၢ်ဘီၣ်အုၣ်ဖးဒိၣ်တၢ်န့ၣ် ရ့လီၤဆ့ၣ်နီၤထံးခံညီထၢကနၤဖဲန့ၣ် ဒီးတဲဝဲဒၣ်အမဲာ်နံၤန့ၣ်နီၤ လီၤမၢ်ညီဖဲန့ၣ် လွံၢ်ဘ့ၣ်တဘျီဃီန့ၣ် ပှၤတဘျီန့ၣ် တုၤမ့ၢ်လၢတဲဝဲဒၣ်ဖးဒိၣ်ဘီၣ်အုၣ်တၢ်န့ၣ် ရ့လီၤဘျီန့ၣ်နီၤ ဂဲၤဆၢထၢၣ်ဝဲတန့ၢ်လၢၤဘၣ်နၤ အသမူသကိးသ့ၣ်တဖၣ်န့ၣ် လဲၤဝံၣ်ဂဲၤဆၢထၢၣ်နာ်က့နၤ ပှၤလၢန့ၣ်တဂၤဒၣ်ခိၣ်မူလံနၤ ဖဲန့ၣ်ဘျီန့ၣ် ဖါနၢသံးတဲဝဲ ပနၢၤလံ ပနၢၤလံနၤ လၢပနၢၤလံ ပနၢၤလံတကၠိၢ်ဖိန့ၣ်နီၤ ပှၤ တဲဝဲဒၣ်ဖဲန့ၣ်န့ၣ် အသမူသကိးသ့ၣ်တဖၣ်န့ၣ်နီၤ တဂၤတဂၤန့ၣ်နီၤ အိၣ်ဘှ့ၣ်ယုၢ်ကနၤ ဖါနၢသံးန့ၣ်တဂၤလီၤ တဲဝဲယနၢၤလံ ယနၢၤလံနၤ ပနၢၤလံ ပနၢၤလံန့ၣ်နၤ ဖဲန့ၣ်န့ၣ်နီၤ အသကိးတၢ်ဘီၣ်အုၣ်ဖးဒိၣ်တၢ်န့ၣ် ဘၣ်ဃးလၢတၢ်ဘီၣ်အုၣ်ဖးဒိၣ်တၢ်န့ၣ် အဝဲ အစိနာ်က့သ့ၣ်န့ၣ်နီၤ အတူၢ်စိသးနာ်က့န့ၣ်နီၤ အဝဲန့ၣ် အသးဒ်သိး တပာ်တၢ်သူၣ်ဒိၣ်သးဖျိးဘၣ်တဲဝဲ အဝဲဒၣ်န့ၣ်ပာ်ဝဲဒၣ်ဒ်သိးဖါနၢသံးဒ်သိးအသမူသကိးဖိတဂၤလီၤ. ဒီးတုၤမ့ၢ်လၢတဲဝဲ ဖးဘီၣ်အုၣ်တၢ်န့ၣ်နီၤ ဖးဘီၣ်အုၣ်န့ၣ်က့ၤဘျီန့ၣ်ဒီး ပှၤ ဖါနၢသံးန့ၣ်န့ၣ် ဆိကမိၣ်ထွဲတမုာ်လၢၤဘၣ်နီၤ. ဟါလီၤခီဖါနၢသံးန့ၣ်က့ၤလၢအဟံၣ်န့ၣ် က့ၤလီၤမံတန့ၢ်လၢၤဘၣ်ဒီတနၤန့ၣ် တုၤမ့ၢ်လၢဖါနၢသံးမံတန့ၢ်လၢၤဘၣ်နီၤ ပှၤမုၢ်ဆ့ၣ်ထီၣ်မုၢ်ဝါဝါတဝါဝါဘျီန့ၣ်နီၤ ဖါနၢသံးန့ၣ်လဲၤဝဲဒၣ်လၢအသကိးဖးဘီၣ်တၢ်န့ၣ်အဟံၣ်န့ၣ် ဘျီလဲၤတဲဝဲဒၣ်သကိးဖးဘီၣ်န့ၣ် သကိးဖးဘီၣ်ဧၢ ဝံသးစူၤလီၤနီၤ မဟါကၢဒီး ယထိနၤတခါဒီး ပှၤနီၤ နမဲာ်နံၤလီၤမၢ်လွံၢ်ဘ့ၣ်တခါဒီး ယသးတမုာ်ယံၤဘၣ်နီၤ. အဃိန့ၣ်ဒုဒီး ပှၤဝံသးစူၤလီၤ အဝဲ ဆူမဲာ်ညါန့ၣ်နီၤ ပကကဲထီၣ်က့ၤပဒီသိၣ် ပကကဲလီၤက့ၤဒီသကိးလီၤနီၤ. ပကဖီၣ်လိာ်သးစု ပကပာ်လိာ်သးဒ်သိးပုၢ်ဝဲၢ်နီၤ နၤဒီးယၤန့ၣ် ဖါနၢသံးနီၤ တုၤမ့ၢ်လၢ အဝဲဒၣ်လဲၤတဲဝဲဒၣ်ဖးဘီၣ်န့ၣ်ဝံၤလီၤန့ၣ် ဖးဘီၣ်နာ်က့နီၤ ကွၢ်လီၤဝဲဒၣ်ဖါနၢသံးမဲာ်တဲဝဲဒၣ်ပှၤ အါ နထိတၢ်နသးတဆးနီတစဲးဒီး နထိပသ့ၣ်ယမဲာ်ပီလွံၢ်ဘ့ၣ်ဒ်ယအ့ၣ်ဒၣ် စ့ပ့ၤလၢၤဝဲလဲၣ် နထံၣ်ဘၣ်အံၤ မ့ၢ်အ့ၣ်ဆီညၣ်ဆီညၣ်အ့ၣ်အီၤစ့ပ့ၤလၢၤဝဲလဲၣ်ဒၣ်အံၤဒု ဖဲန့ၣ်ဘျီဒီး ဖါနၢသံးန့ၣ်ဃ့ဝံသးစူၤဝဲဒၣ် အဝဲဖးဘီၣ်န့ၣ်ဒီး ဖးဘီၣ်န့ၣ်တဲအီၤ တဘၣ်နီတမံၤဘၣ် တၢ်ဝံၤလၢအဝံၤလီၤ ဘၣ်ဆိကမိၣ်လၢၤဘၣ် ဆူမဲာ်ညါဒီး နမ့ၢ်တဲယၤဒ်သိးလၢပကပီၢ်လီၤက့ၤသးခံဒီး ပကပီၢ်လီၤသးခံဝဲသ့နၤ ဖဲနီၤ ဖါနၢသံးဒီးဖးဘီၣ်ခံဂၤန့ၣ် အၢၣ်လီၤလိာ်သးလံနီၤ. အၢၣ်လီၤလိာ်သးဒ်သိးလၢတဂၤဒီးတဂၤန့ၣ် ကမၤစၢၤလိာ်သး တၢ်ကီတၢ်ခဲမ့ၢ်အိၣ်ထီၣ်မ့ၢ်ဂ့ၤ တၢ်မ့ၢ်ကဲထီၣ်သးတမံၤဂ့ၤတမံၤဂ့ၤန့ၣ်နီၤ ကဖီၣ်လိာ်သးစုကမၤသကိးတၢ်လီၤတဲဝဲ ဒီးဖဲတၢ်လီၢ်ဖဲန့ၣ်တယံာ်တမီၢ်ဘၣ်န့ၣ်နီၤ ပှၤတၢ်တဲဝဲဒၣ်လၢဖးဘီၣ်န့ၣ်နီၤ တၢ်ဟံၣ်ဖိဃီဖိမ့ၢ်ဂ့ၤနီၤ ဒီးတဲဝဲဒၣ်ဒီးဖါနၢသံးလဲၤအိၣ်ဝဲဒၣ်ဖဲသဝီဖျၢၣ်န့ၣ်အပူၤန့ၣ် တၢ်တဘျီန့ၣ်တၢ်ပြူထီၣ်လံနၤတဲဝဲဒၣ် ပှၤဘၣ်ဃးလၢပှၤအၢပှၤသီတမုၢ်တမျၢ် ပှၤခိၣ်ပှၤနၢ်ဒ်သိးလၢပှၤအၢပှၤသီလၢဟးမၤသံမၤဝီ ဟးမၤတမုၢ်ဟးတမျၢ် ဟးမၤအၢမၤသီတၢ်သ့ၣ်တဖၣ်န့ၣ်နီၤ အါ တဘျီန့ၣ်ဒုး တဲဝဲဒၣ် ဟဲလီၤဝဲဒၣ်လၢ တဲဝဲဒၣ် ဖါနၢသံးလဲၤအိၣ်သဝီတဖျၢၣ်န့ၣ်အပူၤန့ၣ်ဒီး ဖးဘီၣ်အိၣ်တၢ်လီၢ်န့ၣ် ပှၤသ့ၣ်တဖၣ်န့ၣ်နီၤ ဟဲလီၤတထံၣ်ဃီန့ၣ် တဲဝဲဒၣ် မၤသံမၤဝီဝဲဒၣ်ဘၣ်ဃးလၢပှၤဖိဒံဖိသၣ်မ့ၢ်ဂ့ၤ, မၤသံမၤဝီဝဲဒၣ်ပှၤမုၢ်လံၤမုၢ်ပှၢ်မ့ၢ်ဂ့ၤ, ပှၤမုၣ်ကနီၤလၢဒိၣ်တၢ်ဂ့ၤဂ့ၤဝါဝါဒၣ်န့ၣ် က့ၤကၠီဝဲလီၤ က့ၤတွံၢ်ဝဲလီၤတဲဝဲ. ဖဲန့ၣ်ဒီးမ့ၢ်ဘၣ်တဲနီၤ ဖးဘီၣ်န့ၣ်န့ၣ် အဝဲဒၣ်န့ၣ်ဒီး အမိၢ်ဒီးအပၢ်န့ၣ်နီၤ အဝဲဒၣ်တမျၢ်သ့ၣ်တဖၣ်နာ်က့န့ၣ် မၤသံဝဲဒၣ်လီၤ. မ့မ့ၢ်လၢဖးဘီၣ်အကစၢ်န့ၣ်နီၤ ကၢထီၣ်ခံန့ၣ် စံၣ်ပူၤဖျဲးအသးလီၤနီၤ. ဒ်အဝဲစံၣ်ပူၤဖျဲးအသးအဃိန့ၣ်ဒီး အဝဲစံၣ်ပူၤဒီးဝဲဒၣ် မ့မ့ၢ်လၢဖါနၢသံးဒုန့ၣ် ဖဲန့ၣ်ဒုးနၤ ပှၤ တုၤလၢပှၤဟဲမၤသံမၤဝီတၢ်ဒီးဒူဖိသဝီဖိသ့ၣ်တဖၣ်န့ၣ်ဘျီန့ၣ် ဖါနၢသံးနာ်က့ဒုး ထုးထီၣ်နၤဖးထီတဘ့ၣ်န့ၣ် ဝၢ်လီၤယလီၤနၤတဲဝဲ. ဝၢ်လီၤလၢပှၤကျါန့ၣ် ဝၢ်လီၤကျီလီၤနၤ. ကျီဒုးတၢ်ဖါနၢသံးဒၣ် ကျီတသ့တဘၣ်ဒီး လဲၤလီၤထံဃီန့ၣ် ကျီဝါညီထံၣ်က့ၤထံၣ်ဒီး ပှၤလၤအီၤထံၣ်န့ၣ် တဲဝဲဒၣ်ဖဲန့ၣ်နီၤ ဖါနၢသံးန့ၣ် ကပာ်လီၤလဲာ်လီၤ. တုၤမ့ၢ်လၢဖါနၢသံးအကပာ်လီၤလဲာ်ဘျီဒုး ပှၤအတၢ်ဆိကမိၣ်န့ၣ် ဟဲက့ၤထီၣ်လၢအဖုအိၣ်လံနၤ. ယဖုဒုး ယမ့ၢ်တက့ၤလၢယဖုဘၣ်ဒုးတဘျီဒီး ယကသံလီၤနၤ. ဖါနၢသံးဒွးလီၤအသးနၤ, ယမ့ၢ်တက့ၤလၢယဖုဘၣ်ဒုး ယၤဒုးယကသံလီၤတဘျီညါဒုး. ဖါနၢသံးန့ၣ်နီၤ ဘိၣ်ဘံထီၣ်ဝဲဒၣ်ထဲကူတဘ့ၣ်န့ၣ်ဒီး ကပၤန့ၣ် ပှၤကျီဘၣ်ကပၤဟဲဒၣ် ကပၤန့ၣ်လီၤလဲာ်ဖးလဲၢ်တဲဝဲဒၣ်, သွံၣ်လီၤပှီၤယုၤကလၢ်န့ၣ် ဘိၣ်ဘံထီၣ်ဝဲဒၣ်ထဲကူတဘ့ၣ်န့ၣ်ဘျီန့ၣ် စံၣ်လီၤ. ဖါနၢသံးစံၣ်ဘျီန့ၣ်နီၤ, ပှၤ တုၤမ့ၢ်လၢဖါနၢသံးစံၣ်ဘျီန့ၣ် တဘျီညါန့ၣ်န့ၣ် အဝဲလဲၤစံၣ်ဃီၤလၢထံဒၢအီလၢတၢ်ကပၤန့ၣ်, လဲၤစံၣ်လၢ လဲၤစံၣ်စံၣ်လၢလၢဖးဒိၣ်တဖျၢၣ်ကပၤလၢ တိၢ်ကီၢ်လီၤညီဒၣ်သကိးဖးဘီၣ်န့ၣ်တဲဝဲ. တိၢ်ကီၢ်ဒီးသကိးဖးဘီၣ်လီၤဒီး သကိးဖးဘီၣ်တဲအီၤဒီး, ဒီးဖါနၢသံးသကိး, နကပၤဘၣ်လီၤနသွံၣ်လီၤရၤလံ နအံၤနကသံ. အါ သကိးဧၢ, တၢ်ခါဒုးတညီလၢၤဘၣ်နၤ, ကပၤလီၤလဲာ်လံ ပှ့ၤလီၤလဲာ်လံ, ဝဲဒုးယံၤဘၣ်ဒုးကသံလီၤ. က့ၤဆှၢယၤဆူယဖုအိၣ်မး. ဖဲလီၤဖးဘီၣ်န့ၣ်နီၤ, ပှၤကွၢ်လၢဖါနၢသံးဒီး တမ့ၢ်ကီးလၢနီၢ်ဒိၣ်ထဲန့ၣ်ယံၤဘၣ်, ဖးဘီၣ်တၢ်ဒီးအဝဲနီၢ်ဒိၣ်ဒီး ဂံၢ်ဆူၣ်ဘါဆူၣ်အံၤ ဂံၢ်ဆူၣ်အံၤနၤ. ဖဲလီၤဖးဘီၣ်န့ၣ်နီၤ, ကွၢ်ဒၣ်ဖါနၢသံးတဲဝဲဒၣ်, သကိးဖိနၤအံၤ နမၤကပ့ၤဒံးဧါ, နဟးကပ့ၤတစဲးဖိဒံးဧါ, ဟးမ့ၢ်ပ့ၤတစဲးဖိန့ၣ် ဟးစူၤသးညီတစဲးဖိနၤ. မ့ၢ်တလၢဖဲ အဝဲသဝီကပၤဖဲန့ၣ်တစဲးလီၤန့ၣ် ပကက့ၤထီၣ်လၢကျဲဖးဒ့န့ၣ်, ပကက့ၤဒၣ်ဆူနဖုအိၣ်တၢ်လီၢ်တကပၤန့ၣ်န့ၣ်. ဖဲန့ၣ်ဘျီဒီး တဲဝဲဒၣ်ဒီသကိးခံဂၤန့ၣ် ဆှၢလီၤသးလီၤတဘျီန့ၣ်, ဖါနၢသံးဒီးအသကိးဖးဘီၣ်န့ၣ် ပာ်အုၣ်ထီၣ်လီၤန့ၣ်, လဲၤလီၤ, ဟဲက့ၤ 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 ဟဲက့ၤနီၤ. မ့ၢ်ဘၣ်တဲဟဲက့ၤ ဟဲက့ၤတုၤကဒါလၢ အဖုသဝီတၢ်လီၢ်လၢဖါနၢသံးအိၣ်တၢ်လီၢ်န့ၣ်, ပှၤဖါနၢသံးတဒၣ် နဘျီယၤတဒၣ် သွံၣ်လီၤမတၤလီၤလီၤဝါလီၤဘဲလၢာ်လံဒီး, အိၣ်လီၤကသံလီၤဒီး တဲဒၣ်ဒီးပ့ၢ်လၢၤဘၣ်နၤ. ဟဲက့ၤတုၤလၢအဖုဖုနးဘုအိၣ်လီၤန့ၣ်နီၤ, ဖုနးဘုတဲ, တဘၣ်လံဧါ တဘျီညါ, နဘၣ်လံဧါ, နတဲမ့ၢ်လၢနတအဲၣ်ဒိးဟဲက့ၤလၢၤဘၣ်လၢနဖုအိၣ်အံၤ နဟဲက့ၤဒံးမ့ၢ်တဘျီညါန့ၣ်, နဘၣ်ပှၤအံၤ. ဖဲန့ၣ်ဘျီဒီးဖါနၢသံးန့ၣ် ပှၤတဲဒၣ်တပ့ၢ်လၢၤဘၣ်နၤ, တဘျီန့ၣ်ဖုနးကွၢ်ဒီး အ့ ဒီးတၢ်လံၤဖိတတတ ညီလၢၤဝဲလဲၣ်နၤ, တၢ်တခါဒီးတၢ်ပူၤလီၢ်သ့ၣ်တဖၣ်ဒီးတၢ်ဖးယံၤဘၣ်ဒိဖးယံာ်လံဧါသု, တၢ်အံၤဒုး, ဖုနးဘုန့ၣ်နီၤ တဘျီန့ၣ်ဒုး စးထီၣ်တၢ်အူတၢ်ပီတၢ်ရိးလၢ ဘၣ်ဃးလၢတၢ်သ့တၢ်ဘၣ်သ့ၣ်တဖၣ်န့ၣ်လီၤနီၤ. တုၤမ့ၢ်လၢဖုနးဘုန့ၣ် အူလီၤတၢ်အူတၢ်ပီန့ၣ် ဖှါဖှါဖှါ ရိးလီၤထံဃီန့ၣ်တဝဲ, ပှၤအလံၤခွါဖါနၢသံးန့ၣ်နီၤ အတၢ်ပူၤလီၢ်သ့ၣ်တဖၣ်န့ၣ် ဃ့ထီထီၣ်က့ၤပြးကနၤတဲဝဲဒၣ်. ဖဲလီၤ ဖုနးဘုန့ၣ်နီၤ ဆးတံၢ်န့ၢ်ဝဲဒၣ်လံၤခွါဖါနၢသံးန့ၣ် ကပၤန့ၣ်, ဆးတံၢ်န့ၢ်ဝဲဝံၤဘျီန့ၣ်နီၤ ပှၤမ့ၢ်တဘျီညါန့ၣ်ဒုး ဖါနၢသံးနာ်က့နီၤ တူၢ်ဘၣ်က့ၤဒ်သိးလၢ အယဖုဒုး ထံဆးလီၤမးလဲၣ်နီၤ. ဖဲန့ၣ်ဘျီန့ၣ်နီၤ ဖုနးဘုန့ၣ် တဲဘၣ်လံၤခွါဖါနၢသံးန့ၣ်, တုၤလၢနတၢ်ပူၤလီၢ်မ့ၢ်ဘျါလီၤန့ၣ် နကစံၣ်လီၤဒံးဧါ ဖုတဲ. အါ ဖု, မ့ၢ်စံၣ်လီၤနာ်က့ဒုး မ့ၢ်လၢတဟဲက့ၤဆူနအိၣ်ဘၣ်တခါဒုး တတဲတဘူၣ်လၢၤဘၣ်တဘျီညါဒုး, ဟဲက့ၤလီၤ မ့ၢ်စံၣ်လီၤဟးနာ်က့သ့ၣ်ဒုး ဘၣ်ဟဲက့ၤဆူနအိၣ်လီၤဖုဧၢ. ဖဲန့ၣ်ဝံၤဘျီဒီး မ့ၢ်ဘၣ်တဲလၢဖါနၢသံးန့ၣ်နီၤ တုၤမ့ၢ်လၢဖုမၤဘျါန့ၢ်က့ၤအီၤတၢ်ဝံၤဘျီန့ၣ်န့ၣ် ပှၤအဝဲဒၣ်ဒီးဖးဘီၣ်ခံဂၤန့ၣ်နီၤ ကွၢ်ထီၣ်ဝဲဒၣ်ဖုအဖုဖးဒိၣ်ဖုနးဘုမဲာ်န့ၣ် တဲဝဲဖု, ပှၤ ပလိၣ်ဘၣ်ညီနတၢ်ကူၣ်ဘၣ်ကူၣ်သ့တစဲးနမၤအံၤသုနၤ နဟ့ၣ်လီၤပှၤနးဖးထီတဘ့ၣ်, ပကျီတၢ်တဘၣ် ပကျီတၢ်တသ့နီတစဲး နၤအံၤပကမၤယဲလီၤ. ဖဲလီၤဖုနးဘုန့ၣ် ကွၢ်လီၤဒၣ်လၢဖါနၢသံးအမဲာ်န့ၣ် တဲဝဲဒၣ်ဒီးနသကိးလၢ အံၤန့ၣ်တဂၤမး အမံၤယဲလီၤ. အဖုဒၣ်တၢ်န့ၣ် ပှၤကိးလၢဖးဘီၣ်ဖးဘီၣ်လီၤ, ဘီၣ်အုၣ်လၢကိးန့ၣ် ပှၤကိးလၢဖးဘီၣ်ဖးဘီၣ်လီၤ. ဒီးအဝဲမး တကျၢၤသံအီၤ နီၢ်ဖးဒိၣ်တဂၤညါဒီး အဖုညီဘၣ် ထိယၤမးတနၢၤဝဲဖးတဂၤန့ၣ်. အဃိန့ၣ်ဒုးဒီး ဘၣ်ဆၣ်နာ်က့ဒုးသူအီၤသ့နၤ ဘၣ်ဃးလၢပုၢ်ယၤတကပၤဒုး ဟဲက့ၤပုၢ်ယၤထံဆးလီၤ. ဒီးဖဲန့ၣ်ဘျီန့ၣ်နီၤ ဖုနးဘုန့ၣ်န့ၣ် ပအီန့ၢ်ဝဲဒၣ်နးဖးထီသီတဘ့ၣ်နီၤ, ဟ့ၣ်လီၤဝဲဒၣ်ဆူဖးဘီၣ်န့ၣ်, တဲလံၤခွါဧၢ သုခံဂၤဒီး အဝဲဖုကသိၣ်လိသုတစဲးတမှဲးနီၤ ဘၣ်ဃးလၢတၢ်ကျီနးကျီဒီဒုး ဖဲန့ၣ်ဘျီဒီး မ့ၢ်ဘၣ်တဲန့ၣ်နီၤ ဖုနးဘုန့ၣ် သိၣ်လိဝဲဒၣ်ဖါနၢသံးဒီးဖးဘီၣ်ခံဂၤန့ၣ်န့ၣ် လၢတၢ်ကျီဒီန့ၣ်, သိၣ်လိဝဲသိၣ်လိဝဲဒီးပှၤနၤ လၢကျီလၢကျါဒီး ဖါနၢသံးနၤဒီး ကျၢၤထီၣ်ကီတစဲးတမှဲးလံနၤ, ဒီးအဝဲဖးဘီၣ်ခံဂၤနာ်က့ တခံဂၤန့ၣ်ဒီး ကစၢ်တဂၤဂီၢ်တဂၤတစဲးတမှဲး ကစၢ်တဂၤ ကစၢ်ဂီၢ်ဒီးန့ၣ်လီၤမး. အဃိန့ၣ်ဒီး ပှၤဖးဘီၣ်ဒီးဘျီသးခုထီၣ်ယံနၤ ကျီသံကျီဘၣ်ထီၣ်ကယီကယီန့ၣ်, ပှၤဖါနၢသံးနၤ ကျီသံထီၣ်တစဲးတမှဲးလီၤသးခုလီၤနၤ ဒီးသကိးခံဂၤန့ၣ် ပှၤစံးဘျုးစံးဖှိၣ်ဒၣ်ဖုဖုနးဘုန့ၣ် ဃဲဃဲနီၤ. ဖဲန့ၣ်ဘျီန့ၣ် တဲဝဲဒၣ် လၢမုၢ်နုာ်တကပၤန့ၣ်နီၤ, ပှၤအိၣ်ဒီး တဲဝဲဒၣ်လၢမုၢ်နုာ်တကပၤန့ၣ်နီၤ, ဖုသးပှၢ်အိၣ်န့ၣ်တဂၤက့ တဲဝဲဒၣ်, ဖုသးပှၢ်န့ၣ်ဒုး ပှၤအဝဲန့ၣ်ဒုး ကဲပှၤအၢပှၤသီလီၤ. ဒီးကီၢ်တဘ့ၣ်န့ၣ်အပူၤန့ၣ်နီၤ, ဘၣ်ဃးလၢ ကီၢ်ဖးဒိၣ်ဒီတဘ့ၣ်အပူၤန့ၣ်နီၤ အဝဲဒၣ်န့ၣ် အဲၣ်ဒိးဒိၣ်စိအဲၣ်ဒိးပၢတၢ်လီၤ. ဘၣ်ဃးဒၣ်လၢဖုဖးဒိၣ်တဂၤန့ၣ်နီၤ, ဘၣ်တၢ်ယုၢ်န့ၢ်ဝဲဒၣ်မံၤလၢဖုကးနၢ်, ဖုကးနၢ်, တၢ်လၢဖုကးနၢ်တဂၤနီၤ အဝဲဒၣ်န့ၣ် အၢဒိၣ်မးတဲဝဲ, အခ့အပှၤန့ၣ် မၢဝဲမတကျၢၤသံဘၣ်န့ၣ်နီၤ, မၤသံဝဲဒၣ်အပျဲၢ်န့ၣ် အၢအၢသီသီလီၤ. တပာ်ကွံာ်ဝဲနီတဂၤဘၣ်, မၢဝဲမတကျၢၤဘၣ်တဂၤန့ၣ်န့ၣ် ဘျးလီၤတဲဝဲ. ဖဲန့ၣ်နီၤ ဖုကးနၢ်န့ၣ် ပှၢ်ပှၤန့ၣ်ဒုး မ့ၢ်ဘၣ်တဲလၢကသံၣ်ဒုးဂ့ၤလီၤ, တၢ်အူတၢ်ပီနၢ်ဂ့ၤလီၤ ဝဲဒၣ်န့ၣ်ဒုး မ့ၢ်ဘၣ်တဲန့ၣ်နီၤ, ဘၣ်ဃးလၢဖုကးနၢ်တဂၤန့ၣ် အၢသီထဲလဲၣ်တအၢသီထဲလဲၣ်န့ၣ်နီၤ, ဆၣ်ဖိကီၢ်ဖိဒၣ်လဲာ်န့ၣ်နီၤ, မ့ၢ်အူလီၤတၢ်အၢတၢ်သီလၢဆၣ်ဖိကီၢ်ဖိအသးသမူအလိၤန့ၣ်နီၤ, မ့ၢ်အူလီၤတၢ်အၢတၢ်သီလၢဆၣ်ဖိကီၢ်ဖိအလိၤဒၣ်လဲာ်န့ၣ်, ဆၣ်ဖိကီၢ်ဖိဝံထီၣ်နးထီၣ်အၢထီၣ်သီထီၣ်လီၤတဲဝဲဒၣ်. ဖဲန့ၣ်ဘျီန့ၣ်နီၤ ဖုကးနၢ်န့ၣ် အိၣ်စ့ၢ်ကီးဒီးအလံၤခွါတဂၤယဲတဲဝဲ, အလံၤခွါတဂၤဒုး အၢဧါဒီးအၢဧါန့ၣ်နီၤ, အဖုဟ့ၣ်အီၤတၢ်သ့တၢ်ဘၣ် ဖုဟ့ၣ်အီၤတၢ်ကူၣ်ဘၣ်ကူၣ်သ့န့ၣ်နီၤ, ထံဆးလီၤတဲဝဲဒၣ်. ဒီးအဖုန့ၣ်နီၤ ဟ့ၣ်အီၤတၢ်ကူၣ်ဘၣ်ကူၣ်သ့န့ၣ်လၢပှဲၤလီၤ. ဒီးတကးဒံးဘၣ်န့ၣ်နီၤ, တၢ်တဲဝဲဒၣ်လၢဖုကးနၢ်တဂၤန့ၣ်နီၤ, ပှၤန့ၣ်ဒုး တယိယိဖိဘၣ်တဲဝဲ, မ့ၢ်ကိးဘီၣ်သိၣ်န့ၣ် ဘီၣ်သိၣ်ဟဲလီၤ, မ့ၢ်ကိးတၤသူန့ၣ် တၤသူဟဲ, မ့ၢ်ကိးဆၣ်ဖိကီၢ်ဖိကိးဝဲလၢဒဲးန့ၣ် မ့ၢ်ကိးဝဲန့ၣ် ဟဲလီၤတဲဝဲ. အဃိန့ၣ်နီၤ တၢ်လၢဖုကးနၢ်တဂၤန့ၣ် ပှၤအပျဲၢ်ဒီးအါအံၤ, ဒီးပှၤပျံၤဘၣ်န့ၣ်အါအံၤတဲဝဲဒၣ်. အဃိန့ၣ်န့ၣ်နီၤ တၢ်မၤလၢဖုကးနၢ်န့ၣ် အဝဲန့ၣ်အိၣ်ဝဲဒၣ်လၢမုၢ်နုာ်တကပၤန့ၣ်လီၤ. ဒီးတၢ်လၢဖုကးနၢ်န့ၣ် အဝဲန့ၣ်အဲၣ်ဒိးဒိၣ်စိဝဲဒၣ်လၢကီၢ်ဒီတဘ့ၣ်အပူၤလီၤ. ဒီးဖဲန့ၣ်ဆၢကတီၢ်န့ၣ်နီၤ မ့ၢ်ဘၣ်တဲလၢဖုကးနၢ်န့ၣ်နီၤ ပှၤအလံၤခွါန့ၣ် ဘၣ်ဃးဝဲဒၣ်လၢတဲဝဲအလံၤခွါလၢ ဖးလူၤမံၤန့ၣ်နီၤ. မ့မ့ၢ်လၢဖးလူၤမံၤန့ၣ်န့ၣ် ပှၤတုၤမ့ၢ်လၢဖုဟ့ၣ်အီၤတၢ်ကူၣ်ဘၣ်ကူၣ်သ့မူနီၢ်အံၤဘျီ အဝဲနာ်က့ဒုးထံဆးလီၤတဲဝဲ. ဒီးဖးလူၤမံၤနာ်က့န့ၣ် မ့ၢ်ဘၣ်တဲဒီးအဖုဒီးအကစၢ်ခံဂၤန့ၣ်နီၤ တၢ်ကူၣ်ဘၣ်ကူၣ်သ့န့ၣ် ပှၤဘူးကဒ်သိးညါနီၤ, အဝဲအဖုဟ့ၣ်ဝဲဒၣ်အလံၤခွါဖးလူၤမံၤန့ၣ်နီၤ, ပှၤတၢ်ကူၣ်ဘၣ်ကူၣ်သ့ တၢ်ကူၣ်ဘၣ်ကူၣ်သ့န့ၣ်နီၤ ဘူးကလၢာ်ညါဃၣ်ဃၣ်န့ၣ်, ဘၣ်ဆၣ်န့ၣ်နီၤ ဘၣ်ဆၣ်နာ်က့အဖုန့ၣ်နီၤ ပာ်တ့ၢ်ဝဲဒၣ်တၢ်ကူၣ်ဘၣ်ကူၣ်သ့လၢအဂီၢ်လၢဒ်သိး အကစၢ်ဒၣ်ဝဲကဒီသဒၢလီၤအသးအဂီၢ်န့ၣ် ပာ်တ့ၢ်ဝဲဒၣ်နီၤ. အဃိန့ၣ်ဒီးတဲဝဲမ့ၢ်ဘၣ်ဃးလၢတဲဝဲဖးလူၤမံၤတဂၤန့ၣ်နီၤ, မ့ၢ်ကိးဘီၣ်သိၣ်နာ်က့ဘီၣ်သိၣ်ဟဲလီၤ, မ့ၢ်ကိးပနၢ်မံၤဧါ ပနၢ်မံၤဟဲလီၤ, မ့ၢ်ကိးတၢ်တခါဂ့ၤတခါဂ့ၤနာ်က့ဟဲလီၤနၤ. အဃိန့ၣ်ဒီးတဲဝဲဒၣ်တၢ်ဒီဖုလံၤခံဂၤန့ၣ် မ့ၢ်ဘၣ်ဃးလၢမုၢ်နုာ်တကပၤန့ၣ်ဒီး ပှၤပျံၤဘၣ်အီၤ ပှၤကၠီၣ်ထံအီၤလီၤနၤ. အဃိန့ၣ်ဒီးမ့ၢ်ဘၣ်တဲလၢဖးလူၤမံၤန့ၣ်နီၤ မ့ၢ်ဟးလီၤဘၣ်လၢပှၤဒူပှၤသဝီပူၤန့ၣ်နီၤ, ပှၤမ့ၢ်ဟးလီၤဘၣ်လၢတၢ်လီၢ်တၢ်ကျဲသ့ၣ်တဖၣ်န့ၣ်, တၢ်လၢအဲၣ်ဒိးအီၣ်အဲၣ်ဒိးအီဝဲ, တၢ်လၢထံၣ်ဝဲဒၣ်တၢ်လၢအဲၣ်ဒိးဘၣ်သးမၤဝဲန့ၣ်, ပှၤတြီတဘူၣ်နီတဂၤဘၣ်. ပှၤမ့ၢ်တြီန့ၣ်နီၤ မၤသံပှၤညီအၢသီသီလီၤတဲဝဲ. ဘၣ်တဘျီတဲဝဲ ဖးလူၤမံၤန့ၣ် လဲၤလီၤဝဲဒၣ်လၢပှၤသဝီတၢ်လီၢ်တတီၤနီၤ. လဲၤလီၤတုၤလၢပှၤသဝီတၢ်လီၢ်တတီၤဖဲန့ၣ်ဘျီန့ၣ်နီၤ, ထံၣ်ဝဲဒၣ်ဘၣ်ဃးလၢပှၤဒူပှၤသဝီဖိသ့ၣ်တဖၣ်န့ၣ်နီၤ, ယီၢ်ဘုနၤ လၢဆၢၣ်န့ၣ်သီတကျုၤတကျုၤနီၤ. အဝဲကွၢ်လီၤမ့ၢ်တၢ် အသးလဲၤမၤသးယလဲၣ် တၢ်ဘၣ်တမုာ်ဘၣ်နၤ. ပှၤယီၢ်ဆၢၣ်ပှၤယီၢ်ဘုန့ၣ် သီတကျုၤတကျုၤလီၤ ကနၣ်ဝဲတဘ့ၣ်ဘၣ် ကနၣ်ဝဲတမုာ်ဘၣ်နၤ. ဝၣ်ဃီၤလၢပှၤအိၣ်န့ၣ် ထူတံၢ်ယီၢ်တံၢ်မၤသံပှၤညီလီၤနၤတဲဝဲ. ပှၤမ့ၢ်ဖဲန့ၣ်ဒုး တဲဝဲဒၣ်သဝီတဖျၢၣ်န့ၣ်အပူၤန့ၣ်နီၤ အိၣ်စ့ၢ်ကီးဒီးပှၤသးစၢ်ဖိပှၤဖိသၣ်ဖိတဂၤနီၤ. သးနံၣ်ကိး 13 နံၣ် 14 နံၣ်အရၢၢ်ယၤန့ၣ်န့ၣ် ညါဘီလီၤ ဖိသၣ်ဒံးလီၤမ့ၢ်န့ၣ်ဂၤဒီး ဒီးတၢ်ဖိသၣ်တဂၤန့ၣ်နီၤ ဘၣ်တၢ်ယုၢ်န့ၢ်ဝဲဒၣ်မံၤလၢဖးမဲာ်ကၢ်နီၤ. ဖးမဲာ်ကၢ် ဖးမဲာ်ကၢ် ဒီးဖဲန့ၣ်န့ၣ် ဖါမဲာ်ကၢ်န့ၣ်နီၤ ကွၢ်ကၠူၣ်ဝဲဒၣ်ဘၣ်ဃးလၢဖါလူၤမံၤဒီး အခ့အပှၤသ့ၣ်တဖၣ်န့ၣ် မၤသံမၤဝီတၢ်ဝံၤဘျီန့ၣ်နီၤ ကၢထီၣ်ခံလီၤ ဒွဲၣ်အူဒွဲၣ်အူထီၣ်ပှၤဟံၣ်ပှၤဃီဝံၤလီၤန့ၣ် က့ၤဖီလီၤသးခံပှီၢ်ပှီၢ်န့ၣ်, ပှၢ်မ့ၢ်ဖါလူၤမံၤတဂၤန့ၣ်ဒုး ပှၤပျံၤဘၣ်တဲာ်တဲဝဲဒၣ်, ပှၤနၢ်ဟူဘၣ်လီၤအမံၤန့ၣ်န့ၣ် ပှၤပျံၤတပှၢ်တၢၢ်န့ၣ်နီၤ ပှၤအိၣ်တသ့အိၣ်တဘၣ်လၢၤဘၣ်. ဖဲမ့ၢ်န့ၣ် ဖါမဲာ်ကၢ်န့ၣ်ဒုး ပှၢ်တၢ်တဘျီန့ၣ်ဒုး မၤတသ့မၤတဘၣ်လၢၤဘၣ်, ဟံၣ်ဃီဒီးတၢ်အူထီၣ်ကဲထီၣ်လၢာ်လံနီၤ. အဝဲကွၢ်လီၤလၢ ဆီဃၣ်ခိၣ်, လၢဆီဃၣ်ခိၣ်ပူၤန့ၣ် ထံၣ်ဝဲဒၣ်ဒီး ဆီဖဲန့ၣ် ပှၤဒုးတံၢ်ဝဲဒၣ်အိၣ်လွံၢ်ဘ့ၣ်ယဲၢ်ဘ့ၣ်နီၤ. ဖါမဲာ်ကၢ်န့ၣ်နီၤ တဘျီန့ၣ် မၤသံအီၣ်ဆီဘျီန့ၣ်နီၤ, ပှၢ် မၤကဲထီၣ်မ့ၣ်အူဖးဆါန့ၣ် ကးဝဲဒၣ်ဆီလီၤနီၤ, ဖီဆီန့ၣ် ကးဝဲဒၣ်ဆီန့ၣ်, အီၣ်ဝဲဒၣ်ဆီဘျီန့ၣ် ဟဲစံၣ်ဝဲဒၣ်ဆူမုၢ်ထီၣ်တကပၤနီၤ. ဟဲစံၣ်ဝဲဒၣ်လၢမုၢ်ထီၣ်တကပၤလီၤန့ၣ် တဲဝဲဒၣ်လၢဖါမဲာ်ကၢ်န့ၣ် ဟဲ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 တုၤလၢပှၤသဝီတသဝီနီၤ. ဟဲတုၤလၢပှၤသဝီ, ပှၤသဝီတသဝီလီၤန့ၣ်နီၤ တထံၣ်ပှၤကူပှၤကညီနီတဂၤဘၣ်. ဘၣ်ဆၣ်န့ၣ်လၢတဲဝဲဒၣ်လၢဖါမဲာ်ကၢ်စုလိၤန့ၣ် ကၠီဒံးဒီးဆီဖါဂီၢ်တဘ့ၣ်နီၤ. ဖဲမ့ၢ်လီၤန့ၣ်နီၤ ပှၢ်ဖါမဲာ်ကၢ်န့ၣ် သၣ်ဝံၤသးလၢမ့ၤတကဲလၢၤဘၣ်လံနီၤ, တဘျီန့ၣ်မၤသံအီၣ်ဆီလီၤ. မၤသံဝဲဒၣ်ဆီဖါဂီၢ်တဘ့ၣ်လီၤန့ၣ်န့ၣ် ဟဲထီၣ်လၢပှၤဟံၣ်ပူၤလီၤန့ၣ်နီၤ မၤကဲထီၣ်မ့ၣ်အူဖးဆါလီၤ. အကွၢ်ဒီးအံသၣ်ဖိမတၤဖိမိၢ်ဂ့ၤဖိဒီးအိၣ်နီၤ. ဖီထီၣ်မ့ၤဘၣ်ဂီၢ်တကပၤန့ၣ်နီၤ ပှၢ်ကးဒီးဆီဖါဂီၢ်တဘ့ၣ်န့ၣ် ကးဒီးလၢဘီဘီန့ၣ်တဲဝဲဒၣ်. ဖဲလီၤန့ၣ် ဒၢထီၣ်မ့ၤဒၢထီၣ်ထံလီၤနီၤ, ဒီးအံသၣ်ဒီးကၠီဒီးအံသၣ်ဒီးမိၢ်ဂ့ၤသၣ်န့ၣ်ဖျိးလီၤ. တအိၣ်ဘှံးအိၣ်သါလၢၤဘၣ်, တုၤမ့ၢ်လၢဖီဒၣ်ဝံၤလံန့ၣ်ဖျိးလီၤနီၤ. ဟဲလၢကျဲန့ၣ်အီၣ်မ့ၤဘှဲဘှဲ ဟဲတဆီအီၣ်မ့ၤတတီၤ မံတ့ၢ်လၢကျဲတနၤ ဟဲဟဲဘျီန့ၣ်နီၤ. ဟဲတုၤဝဲဒၣ်လၢကျဲတတီၤနီၤ. ဟဲတုၤလၢကျဲတတီၤဘျီန့ၣ် ထံၣ်ဝဲဒၣ်လၢတဲဝဲသဝီတဖျၢၣ်န့ၣ်အပူၤန့ၣ်နီၤ ပှၤမၤသံမၤဝီပှၤကညီသ့ၣ်တဖၣ်န့ၣ်နီၤ. ဟဲတုၤဝဲဒၣ်လၢမုၢ်ထီၣ်တကပၤလၢတဲဝဲဒၣ် ဘူးဝဲဒၣ်လၢတဲဝဲဖုနးဘုဒီး အဝဲဖါနၢသံးအိၣ်တကပၤန့ၣ်လီၤ. ဘူးလၢန့ၣ်တကပၤ ဟဲဝဲဒၣ်တုၤလၢမုၢ်ထီၣ်တကပၤလံနီၤ. ဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ်နီၤ ဖါမဲာ်ကၢ်န့ၣ် ဟဲထံၣ်ဝဲဒၣ်ပှၤသံနီၤ, ပှၤဖဲပှၤသံဝဲဒၣ်လၢသဝီပူၤန့ၣ် ပှၤမၤသံမၤဝီ ပှၤဒီတိၢ်အကိာ်ဘိ ပှၤဒီတိၢ်အစုအခီၣ်ကျါန့ၣ်, ဖါမဲာ်ကၢ်ကွၢ်နီၤ တူၢ်ဝဲတန့ၢ်ဘၣ်. အဝဲဒၣ်နာ်က့ ပှၤမၤသံအမိၢ်အပၢ် ပှၤဒွဲၣ်အူမူဒံးအမိၢ်အပၢ်အဃိန့ၣ်န့ၣ် အဝဲန့ၣ်တူၢ်ဘၣ်တမုာ်ဘၣ်. ဒီးဖဲန့ၣ်ဘျီန့ၣ် တဲဝဲဒၣ်ဖါမဲာ်ကၢ်န့ၣ်နီၤ ထံၣ်ဝဲဒၣ်လၢအတၢ်ကပၤန့ၣ် ထံၣ်ဝဲဒၣ်ဒီးပိာ်တူသ့ၣ်တဖၣ်နီၤ ခိၣ်လီၤဘၣ်ဘၢဝဲဒၣ်, ခိၣ်န့ၢ်တၢ်ပူၤသ့ၣ်တဖၣ်ဘျီန့ၣ် ဒ်သိးလၢကဘၣ်ဘၢလီၤဝဲဒၣ်ပှၤကူပှၤကညီသ့ၣ်တဖၣ်န့ၣ်နီၤ. ဒီးဖဲန့ၣ်ဆၢကတီၢ်န့ၣ် တဲဝဲဒၣ် ဖါနၢသံးဒီးဖါဘီၣ်ခံဂၤန့ၣ် ပီၢ်လီၤသးခံ ဒွးလၢကဟဲဝဲဒၣ်လၢတဲဝဲသဝီဖဲန့ၣ်က့နီၤ. ဖဲန့ၣ်ဘျီန့ၣ် တဲဝဲဒၣ်ဖါနၢသံးဒီးဖါဘီၣ်ခံဂၤန့ၣ် ဟဲတုၤဝဲဒၣ်လၢသဝီဖဲန့ၣ်လီၤန့ၣ်, ဟဲထံၣ်ဝဲဒၣ်လၢ ဖါမဲာ်ကၢ်န့ၣ် ခိၣ်ဒီးတၢ်ပူၤဃဲဃဲနီၤ. ဖဲန့ၣ်ဘျီဒီး ဖါနၢသံးန့ၣ် ထုးထီၣ်နါဖးထီန့ၣ်, ဒီးဖါဘီၣ်ခံဂၤန့ၣ် ထုးထီၣ်နါဖးထီခံဂၤန့ၣ်လီၤနီၤ. ထုးထီၣ်နါဖးထီလီၤန့ၣ် လၢကယါဝဲဒၣ်ဖါမဲာ်ကၢ်န့ၣ်နီၤ. ဖါမဲာ်ကၢ်ဒီးခိၣ်ဒီးတၢ်ပူၤကယီကယီဒီး တၢ်ဒွးလၢ ကခိၣ်တၢ်ပူၤမူနီၢ်ဝံၤဘျီဒီး ကခိၣ်လီၤဘၣ်ဘၢဝဲပှၤကညီသ့ၣ်တဖၣ်န့ၣ်မး. ဖဲဘျီန့ၣ် ပှၢ် ဖါနၢသံးဟဲနဲၣ်တံၢ်လီၤဝဲဖါမဲာ်ကၢ်ဒီးနါဖးထီတဘ့ၣ်လီၤဒီး ပှၢ်ဖါမဲာ်ကၢ်ဒီး တၢ်လီၤပိာ်တူတဘ့ၣ်အိၣ်ဃိဒိၣ်ကနၤ ပျံၤတၢ်ကနီၤလၢာ်ဒီး လီၤဖါမဲာ်ကၢ်တဲဝဲဒၣ် မၤသံကီးယၤတဂ့ၤ, မၤသံကီးယၤတဂ့ၤ. ယမိၢ်ယပၢ်န့ၣ်ဟဲဖီမၤသံဝံၤလံ. ယဲဒၣ်အံၤန့ၣ် ယအိၣ်လၢမုၢ်နုာ်တကပၤ, ဒီးယဟဲတုၤလၢတၢ်လီၢ်တကပၤအံၤဒီး ယဟဲလၢကျဲန့ၣ် ယထံၣ်ဘၣ်တၢ်ကီတၢ်ခဲဒီဒူၣ်ညါ. ယဟဲန့ၣ် ပှၤသဝီသ့ၣ်တဖၣ်န့ၣ် တဖျၢၣ်တဖျၢၣ်န့ၣ် ပှၤကူပှၤကညီတအိၣ်လၢၤဘၣ် တကးဒံးဘၣ်န့ၣ်နီၤ. ယဟဲန့ၣ်န့ၣ် ယဟဲတုၤဒၣ်ဖဲဒီး ယထံၣ်ဝဲဒၣ်လၢပှၤကူပှၤကညီသ့ၣ်တဖၣ် ပှၤဒီတိၢ်အစုအခီၣ်နၢအုၣ်နၢပၢၤဒီး အိၣ်ကဲအဃိန့ၣ် ယကဒွးလၢယခိၣ်လီၤဘၣ်ဘၢဝဲပှၤသ့ၣ်တဖၣ်အံၤနၤဧၢနီၤ. ဖဲလီၤဖါနၢသံးဒုးဒွးအီၤ ကၢ်ဟီ နဖိသၣ်ဒီး မ့မ့ၢ်ကၢ်န့ၣ်ဒုး ခိၣ်အီၤကၠီတဲ. ဖါနၢသံးန့ၣ် မၢဝဲဒၣ်အဝဲဖါမဲာ်ကၢ်ခိၣ်လီၤန့ၣ်ဒီး အဝဲတဘျီန့ၣ်ဒုး ဖါဘီၣ်န့ၣ် ကၠီဒီးပှၤကၠိၣ်သ့ၣ်တဖၣ်န့ၣ် ကၠီလီၤလၢတၢ်ပူၤန့ၣ်နီၤ. ခိၣ်လီၤဘၣ်ဘၢဝံၤကၠီဘျီန့ၣ်နီၤ. ဖဲန့ၣ်ဘျီန့ၣ် ဖါနၢသံးန့ၣ် ကွၢ်လီၤဝဲဒၣ် ဖါမဲာ်ကၢ်မဲာ်န့ၣ် တဲဝဲဒၣ် အဝဲဒ့ခွါ နတဲဝဲလီၤတံၢ်လီၤဆဲးဒံး လၢနတဲမတၤမၤသံနမိၢ်နပၢ်ဒီးနဒူနသဝီပှၤဒွဲၣ်အူထီၣ်န့ၣ် မ့ၢ်မတၤမၤသံလဲၣ် မတၤဖှဲးလဲၣ်နၤ. ပှၢ်ဖါမဲာ်ကၢ်တဘျီန့ၣ်ဒုး ဖါမဲာ်ကၢ်တဲဝဲဒၣ် တဲနၤတဘူၣ်ဘၣ် ပှၤတဂၤ ပှၤတဂၤဒုးတဲနၤတဘူၣ်ဘၣ် အၢရၤမး ပှၤတဂၤဒုးတဲနၤမံၤတဘူၣ်ဘၣ် မ့ၢ်တဲနၤမံၤဒုး ပှၢ်ခဲကၢန့ၣ်ဒုးကလူၤမၤသံပှၤလီၤ. ဖဲန့ၣ်ဘျီန့ၣ်နီၤ ဖါနၢသံးန့ၣ် ကွၢ်လီၤဖါမဲာ်ကၢ်မဲာ်တဲဝဲဒၣ် ဒ့ခွါတဲဟီနၤ နတဲမ့ၢ်တတဲလဲၣ်နၤ, နမ့ၢ်တတဲဘၣ်ဒီးနၤအံၤဒုး ပသွဲၣ်နကီၢ်ပစၢၤလီၤနၤဖဲယ့ၢ်လီၤ ဝဲဒၣ်အံၤဒီး, ဝ့ၢ်, ဖးမဲာ်ကၢ်ဒီး စုကနီၤခီၣ်ကနီၤလၢာ်တဘျီန့ၣ် ခီၣ်ဒ့ကနီၤညါထဲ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 န့ၣ်, ပှၤပျံၤတၢ်လၢာ်ဒီးတဘျီညါဒီး တဲဝဲလီၤနၤ, လၢမုၢ်နုာ်တကပၤန့ၣ်ဒီး ပှၤ အဲၣ်ဒိးတဲဝဲနၤနၤကၠီ, လၢမုၢ်နုာ်တကပၤဒီး ပှၤမံၤလၢဖုကးနၤ, ဖုကးနၤန့ၣ်ဒီး ပှၤအိၣ်စ့ၢ်ကီးဒီးအလံၤခွါတၢ်နၤ, အလံၤခွါန့ၣ်နီၤ ပနၢ်ဟူလီၤအမံၤန့ၣ် ပပျ့ၤလံနၤ, တကးဒံးဘၣ်ယထံၣ်ဘၣ်န့ၣ်နီၤ ပှၤအၢမး, အလံၤခွါန့ၣ် ဘၣ်တၢ်ယုၢ်ဒၣ်မံၤလၢဖးလူၤမံၤ, ဖးလူၤမံၤ, ပှၤမ့ၢ်တဘျီညါန့ၣ်ဒုးန့ၣ် တဲဝဲဒၣ် ဖးနၢသ့းန့ၣ် သံကွၢ်ထီရၣ်လီၤ, ဒီးနထံၣ်န့ၣ်မၤသးဒ်လဲၣ်, ဆူၣ်ယၤ ဖးမဲာ်ကၢ်တဲဝဲဒၣ် ဆူၣ်ဝဲဒီးဆူၣ်ဝဲဒီး နလိၣ်နတဲဘၣ်ဘၣ်ဒီးန့ၣ်ဒုး ပှၤဆူၣ်တပှၢ်လီၤ, မ့မ့ၢ်လီၤနၤဒီးတၢ်ဘီၣ်အုၣ်ခံဂၤဒုး ကျၢၤဘၣ် သုဒၣ်အံၤဒုး သုတနၢၤတၢ်အ့ၣ်ဃာ်ဘၣ် သုဒၣ်အံၤဒုး, ပှၤဖဲမလီၤန့ၣ်နီၤ ဖးနၢသ့းကနၣ်ထံနၤ, မ့ၢ်ဧါဒ့ဖိနၢ်န့ၣ်, မ့ၢ်ဝဲသုနၤကၠီ, ပထံၣ်လၢမဲာ်သၣ်ချံဘၣ်ဒီးန့ၣ် တၢ်ဆူၣ်ဆူၣ်တၢ် ယိၣ်ဃီၤပှၤစု ယိၣ်ဃီၤပှၤစုဒ့ထံၣ်ဃီဒီး ပှၤကိာ်ဘိပှၤမဲာ်ဘှဲၣ်တဘျီဃီ, ကွ့ၢ်ထံၣ်န့ၣ်, ပှၤဖျိးဘိၣ်ဖျိးတုၤလၢဟံၣ်ခိၣ်ညါဒီး, ဆူၣ်ဝဲဒီးဆူၣ်ဝဲန့ၣ်နီၤ, န့ၣ်အလံၤခွါ, အလံၤခွါဖးလူၤမံၤဒံးလီၤ, မ့မ့ၢ်လၢအဖုလၢဖုကးနၢ်န့ၣ်ဒုး, တထံၣ်ဘၣ်နီတဘျီတယံာ်ဘၣ်နၤ, ဘၣ်ဆၣ်မ့မ့ၢ်လၢဖးလူၤမံၤဒုး ပှၤဖးဆူၣ်ညါပှၤန့ၣ်ဒုး ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ, ဖးမဲာ်ကၢ်န့ၣ်တဲဘၣ်ဝဲဒၣ်ဖးနၢသ့းယဲၢ်မူဘျီန့ၣ် ဖးနၢသ့းန့ၣ် က့ၤကွဲဝဲဒၣ် ဖးမဲာ်ကၢ်န့ၣ်ဆူအဖုလီၤနီၤ, က့ၤကွဲဝဲဒၣ်ဆူဖုနးဘုလီၤနၤ, ပှၤဖဲန့ၣ်ဘျီန့ၣ်နီၤ ဖုနးဘုန့ၣ်သံကွၢ်တၢ်ဘၣ်ဃးလၢဖးမဲာ်ကၢ်န့ၣ်လီၤနၤ, တၢ်ဂ့ၢ်တၢ်ကျိၤတဆီတဆီ တဲဝဲဒၣ်န့ၣ်န့ၣ် ဖဲမလီၤန့ၣ် မ့ၢ်ဘၣ်တဲန့ၣ်နီၤ မုၢ်ထီၣ်ဒီးမုၢ်နုာ်န့ၣ်နီၤ, ပှၤသူၣ်က့သးပှၢ်လၢ ပှၤမံၤဒိၣ်မံၤဒိၣ်သူၣ်က့သးပှၢ်လၢ အမံၤဟူထီၣ်န့ၣ်, အိၣ်ဝဲဒၣ်ခံဂၤအံၤလီၤနၤ, အိၣ်ဝဲဒၣ်ဖုနးဘုတဂၤ မ့မ့ၢ်လၢမုၢ်ထီၣ်တကပၤန့ၣ်, မ့မ့ၢ်လၢမုၢ်နုာ်တကပၤန့ၣ် ပှၤမံၤဒိၣ်န့ၣ် အိၣ်ဝဲဒၣ်ဖုကးနၢ်လီၤနီၤ, ဖုကးနၢ်န့ၣ်ဒုးအၢဒိၣ်မး, ဘၣ်ဃးလၢဖုနးဘုအီၤန့ၣ်နီၤ တအၢဘၣ်ဘၣ်ဆၣ်နာ်က့န့ၣ် အဝဲဒၣ်န့ၣ် မၤစၢၤဝဲဒၣ်ဘၣ်ဃးလၢပှၤကူပှၤကညီသ့ၣ်တဖၣ်နီၤ ဖဲမလီၤန့ၣ် တဲဝဲဒၣ်ဖးနၢသ့းဒီးဖးဘီၣ်တဘျီန့ၣ် အါထီၣ်ဒီးတဂၤဒီး, အါထီၣ်ဝဲဒၣ်ဒီးဖးမဲာ်ကၢ်န့ၣ်, ဒီးသကိးအိၣ်သၢဂၤလံတဘျီညါန့ၣ်ဒုး, မ့ၢ်ဖးမဲာ်ကၢ်န့ၣ်ဒုး ညါကၢ်ကတၢၢ်လီၤ တဲဝဲဒၣ်. ဖဲမလီၤန့ၣ် တဲဝဲဒၣ်လၢမုၢ်နုာ်တကပၤန့ၣ်နီၤ, ပှၤတၢ်ဟူထီၣ်သါလီၤလၢမုၢ်နုာ်န့ၣ် ကပၢဝဲဒၣ်မုၢ်ထီၣ်အံၤလီၤ. အဲၣ်ဒိးပၢမုၢ်ထီၣ်ခဲလၢာ်လီၤ. ဘၣ်ဃးလၢဖုကးနၢ်န့ၣ်န့ၣ် ကအဲၣ်ဒိးပၢဝဲဒၣ်ထံကီၢ်ဒီတဘ့ၣ်ညါ တဲဝဲဒၣ်ဖဲန့ၣ်န့ၣ် ဒီးဆၢကတီၢ်ဖဲန့ၣ် တဲဝဲဒၣ်ဖးလူၤမံၤနာ်က့နီၤ, ပှၤအဝဲဒၣ်န့ၣ်ဒုး အၢအၢန့ၣ်နီၤ မ့ၢ်လီၤလၢတၢ်လီၢ်တတီၤတတီၤန့ၣ် မၤသံမၤဝီတၢ်လီၤ. ဒီးဖဲန့ၣ်န့ၣ် တဲဝဲဒၣ် ဖုကးနၢ်န့ၣ် ဘၣ်တနံၤနၤဧၢ တဲဝဲဒၣ်လၢမုၢ်နုာ်ဖုကးနၢ်န့ၣ် ကိးဖှိၣ်ဒၣ်ခံဂၤ ပှၤဘၣ်ဃးလၢပှၤအၢပှၤသီအပျဲၢ်အဘီၣ်သ့ၣ်တဖၣ်န့ၣ်နီၤ, အပျဲၢ်အဘီၣ်သ့ၣ်တဖၣ်န့ၣ် ဖုကးနၢ်န့ၣ် ကိးဖှိၣ်ဝဲပှီၤပှီၤနီၤ. တုၤမ့ၢ်လၢကိးဖှိၣ်ဒၣ်ခံဂၤပှၤသ့ၣ်တဖၣ်န့ၣ်ဘျီန့ၣ် တဲဝဲဒၣ်ဒ်အံၤနၤ, ဒ်လဲၣ်ဂ့ၤဒ်လဲၣ်ဂ့ၤနီၤ, ပကပျဲလီၤဆိဝဲဒၣ် ပခ့ပပှၤသ့ၣ်တဖၣ်လၢမုၢ်ထီၣ်တကပၤနီၤ. ပကပျဲလီၤဆိပခ့ပပှၤမတၤလဲၣ်န့ၣ်, ပကပျဲလီၤဝဲဒၣ်ဒီးလီၤကတၢ်သ့ၣ်တဖၣ်ဆိနီၤ. ဖုကးနၢ်န့ၣ်န့ၣ် တဲဝဲဒၣ်တဘၢန့ၣ် မၤထီၣ်တၢ်အူတၢ်ပီသ့ၣ်တဖၣ်န့ၣ် ကိးလီၤဝဲဒၣ်လီၤကတၢ်သ့ၣ်တဖၣ်န့ၣ်န့ၣ် လီၤကတၢ်သ့ၣ်တဖၣ်ဒီး ကၠီၤဝၣ်ဃးသ့ၣ်တဖၣ်န့ၣ်န့ၣ် ဒီးဒူၣ်ဟဲညါန့ၣ် ခံးဖးတဲဝဲ. ပှၢ်ဖုကးနၢ်န့ၣ်ဒုး ကိးလီၤဆၣ်ဖိကီၢ်ဖိန့ၣ်နီၤ, မ့ၢ်ကိးထီၣ်ဝဲဒၣ်ဘီၣ်သိၣ်ဒီးဘီၣ်သိၣ်ဟဲလီၤ, မ့ၢ်ကိးလီၤဝဲဒၣ်ဒ်သိးလီၤကတၢ်ဒီးလီၤကတၢ်ဟဲလီၤ, မ့ၢ်ကိးလီၤကၠီၤဝၣ်ဃးဒီးကၠီၤဝၣ်ဃးဟဲလီၤနၤ. ဖဲန့ၣ်န့ၣ် ဖုကးနၢ်န့ၣ် ကိးလီၤဝဲဒၣ်လၢကၠီၤဝၣ်ဃးန့ၣ်နီၤ, ဒီးလီၤကတၢ်ဒၣ်န့ၣ် ကိးလီၤဝဲတဘျီဃီန့ၣ် တဲဝဲဒၣ်လီၤကတၢ်ကၠီၤဝၣ်ဃးသ့ၣ်တဖၣ်န့ၣ် ဟဲလီၤညါဒီဒူၣ်န့ၣ်, ဟဲကၠီလီၤညါတဲဝဲဒၣ်စ့ပျီဖးလဲၢ်ပူၤန့ၣ်နီၤ, ကွၢ်ညါန့ၣ်သူဖးန့ၣ်. ဖဲန့ၣ်ဘျီန့ၣ်နီၤ ဖုကးနၢ်န့ၣ်န့ၣ် အူထီၣ်ဝဲဒၣ်တၢ်အူတၢ်ပီသ့ၣ်တဖၣ်န့ၣ် အူနါအူဝံအူနါထီၣ်ဝဲဒၣ်ဘၣ်ဃးလၢ ထိၣ်ဘၣ်ဃးလၢ လီၤကတၢ်သ့ၣ်တဖၣ်ဒီး အဝဲ ကၠီၤဝၣ်ဃးသ့ၣ်တဖၣ်န့ၣ်လီၤနီၤ. တဘျီညါန့ၣ်ဒုး တဲဝဲဒၣ်လီၤကတၢ်ကၠီၤဝၣ်ဃးသ့ၣ်တဖၣ်န့ၣ်န့ၣ် တပှၢ်ဝံထီၣ်နါထီၣ်ကိးဘ့ၣ်ဒဲးနၤ. ယအူထီၣ်တထံၣ်န့ၣ် တဲဝဲဒၣ်ပှၢ် နကွၢ်နခံးယၢ် ယူၤထီၣ်တထံၣ်ဃီန့ၣ်နီၤ နကွၢ်မုၢ်မဲာ်န့ၣ်ခံးညီန့ၣ်. ဖဲမ့ၢ်န့ၣ် ဖုကးနၢ်န့ၣ် အူလီၤဝဲဒၣ်ဘၣ်ဃးလၢ မၢဝဲဒၣ်ဘၣ်ဃးလၢ ဒ်သိးလီၤကတၢ်သ့ၣ်တဖၣ်န့ၣ် ယူၤဝဲဒၣ်ဆူမုၢ်ထီၣ်တကပၤန့ၣ်လီၤနီၤ. တဘျီန့ၣ်န့ၣ် တဲဝဲဒၣ်ဖုကးနၢ်န့ၣ် အူထွဲလီၤအခံန့ၣ် တဲဝဲဒၣ်ဒ်လဲၣ်န့ၣ်, မ့ၢ်တိဆၣ်ဖိကီၢ်ဖိန့ၣ်အီၣ်, မ့ၢ်တိကျီၢ်ပနၢ်န့ၣ်အီၣ်, မ့ၢ်တိပှၤကူပှၤကညီန့ၣ်အီၣ်, မ့ၢ်တိပှၤဖိဒံဖိသၣ်န့ၣ်အီၣ်, မ့ၢ်တိတၢ်တမံၤဂ့ၤမံၤဂ့ၤန့ၣ်အီၣ်, ဝၣ်ဃီၤဆူမုၢ်ထီၣ်တကပၤန့ၣ် အီၣ်ခဲလၢာ်တဲဝဲ. ဒီးတုၤမ့ၢ်လၢတဲဝဲဖုကးနၢ်န့ၣ် အူထွဲလီၤဝဲဒၣ်ဘၣ်ဃးလၢ အဝဲလီၤကတၢ်သ့ၣ်တဖၣ်န့ၣ် ကန့ၣ်ဝံၤလီၤန့ၣ်နီၤ, ပှၤ ကၠီၤဝၣ်ဃးလီၤကတၢ်ကျါန့ၣ် ယိၤညါန့ၣ်တဲဝဲ, ယိၤညါန့ၣ် နကွၢ်န့ၣ်နီၤ ကတ့ၢ်ဖးန့ၣ် ဟဲဃီၤဝဲဒၣ်ဆူမုၢ်ထီၣ်တကပၤလီၤ. တဘျီန့ၣ်ဒုးတဲဝဲဒၣ် လီၤကတၢ်မ့ၢ်ဂ့ၤ ကၠီၤဝၣ်ဃးသ့ၣ်တဖၣ်န့ၣ် လီၤညါလၢပှၤကျီၢ်ကျါပနၢ်ကျါန့ၣ်နီၤ, ကၠီၤဝဲဒၣ်ပှၤကျီၢ်ပှၤပနၢ် မဲာ်သၣ်ချံအခိၣ်သၣ်ဃံအကပီၤကပၤန့ၣ် တဲဝဲဒၣ်ကျီၢ်ပှၤကျီၢ်ပှၤပနၢ်သ့ၣ်တဖၣ်န့ၣ်နီၤ, ဆိးက့ဆါဘီလီၤန့ၣ် မၤတပ့ၢ်လၢၤဘၣ်လီၤ. သးဘုလါသ့ၣ်တဖၣ်န့ၣ် ဒံၣ်လီၤတဲဝဲဒၣ်လၢကျီၢ်ပနၢ်သ့ၣ်တဖၣ်န့ၣ်အလိၤဘျီန့ၣ်နီၤ, ပှၤလီၤကတၢ်သ့ၣ်တဖၣ်န့ၣ်ဒုး ခိးအီၣ်ဝဲဒၣ်လၢကသံလီၤန့ၣ် ကျီၢ်ပနၢ်သ့ၣ်တဖၣ်န့ၣ် ယံာ်ထီၣ်ယံာ်ထီၣ်ဒီး တဲဝဲဒၣ်လီၤကတၢ်သ့ၣ်တဖၣ်န့ၣ် ဒၣ်အါယဲၢ် ဒီးအဝဲဒီး ကၠီၤဝၣ်ဃးသ့ၣ်တဖၣ်န့ၣ် အါယဲၢ်အဃိန့ၣ်, ယၤတပှၢ်တၢၢ်န့ၣ် တဲဝဲဒၣ်ပှၤကျီၢ်ပှၤပနၢ်သ့ၣ်တဖၣ်န့ၣ် သံကလၢ်လီၤန့ၣ်, အါ ကၠီၤဝၣ်ဃးသ့ၣ်တဖၣ်န့ၣ် အီၣ်ဖးညါန့ၣ်, တဲဝဲဒၣ်အီၣ်ဒၣ်ဖးညါန့ၣ်, လီၤပျံၤလီၤဖုးမးတဲဝဲ. ဖဲမ့ၢ်လီၤန့ၣ် တဲဝဲဘၣ်တနံၤနၤ ဖါနၢသံးန့ၣ် ထံၣ်ဝဲဒၣ်လၢပှၤဖိသၣ်ဟဲစံၣ်တဂၤနၤ, ဟဲစံၣ်ဒုးဒီးဒိးခီၣ်ဖံးလၢၤဘၣ်နၤ, ဟဲစံၣ်ဝဲဒၣ်ဆူ တဲဝဲဒၣ်ဖါနၢသံးအအိၣ်န့ၣ်, ဟဲစံၣ်ညီတူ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  တဲဝဲဒၣ်နၤ, အ့ ပှၤယပၢ်န့ၣ် ထိၣ်အီၣ်နၤဧၢ, ထိၣ်ပှၤသူဖးထိၣ်တကျးကိးညါကါကါနၤ, ထိၣ်တကျးဒုးမ့ၢ်လီၤကတၢ် မ့ၢ်မတၤဒုးလဲၣ်သ့ၣ်ညါဘၣ်, မ့ၢ်ကၠီၤဝၣ်ဃးဘၣ်ဒီဒူၣ်န့ၣ်, အါ ဟဲယူၤဖှိၣ်လၢယပၢ်အိၣ် ယမိၢ်ယပၢ်အိၣ်န့ၣ် အီယမိၢ်ယပၢ်လၢာ်လံနၤ. ပှၤမ့ၢ်တဘျီညါန့ၣ်ဒုး တဲဝဲဖါနၢသံးန့ၣ် ကွၢ်လီၤတၢ်ဖိသၣ်န့ၣ် မ့ၢ်တဲဝဲဒၣ် မ့ၢ်ဧါဟီဒၣ်န့ၣ်, ထိၣ်တထံၣ်ဟးအီၣ်ပှၤကူပှၤကညီနီတဘျီလဲၣ်နၤအံၤ, အီသံသိဝဲလၢ်, အီသံသိဝဲလီၤသု, အအီၣ်ဖဲယမဲာ်သၣ်ချံပူၤလီၤ ယစံၣ်ပီၣ်ပူၤလီၤ ယစံၣ်မ့ၢ်တပူၤဘၣ်ဒီး ယသံလီၤနၤ. ပှၤမ့ၢ်စးထီၣ်မ့ၢ်ဖဲန့ၣ်တဘျီဒီး တဲဝဲဒၣ် ဖါနၢသံးဒီးဖါဘီၣ်ဒီး ဖါမဲာ်ကၢ်သၢဂၤန့ၣ်ဒုး ပီၢ်လိာ်သးခံနၤ ထုးကၠီနးဖးထီဂၤဘ့ၣ်ဂၤဘ့ၣ်န့ၣ်, ဒီးတၢ်ဖိသၣ်တန့ၢ်အီၤဒုးန့ၣ် တဲဝဲဒၣ်လၢ အမၢဝဲဒၣ်အိၣ်တ့ၢ်ဒီးဖုနၢ်ဘုဖဲ ဖဲဝဲဒၣ်ဖဲဖုနၢ်ဘုဟံၣ်ပူၤန့ၣ်, ဖါနၢသံးတဲအီၤ ဒ့ဖိန့ၣ် နအိၣ်တ့ၢ်န့ၣ်ဖဲအီၤ ပီၢ်ပခံတဂ့ၤအီၤ နၤဒုး ပီၢ်ပခံတဂ့ၤ ပကလဲၤနထံၣ်ပဖိသၣ်ခွါထီၣ်သးကျါလီၤ. ဖဲလီၤန့ၣ် ဖါနၢသံးဒီးဖါဘီၣ်န့ၣ် ဒီးဖါမဲာ်ကၢ်သၢဂၤန့ၣ် ကၠီဒီးနးဖးထီဂၤဘ့ၣ်ဂၤဘ့ၣ် ဖျိးလီၤသွါအံၤလီၤနၤလၢကျီၢ်လၢကျါန့ၣ် လဲၤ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 ဘျီန့ၣ်နီၤ ပှၤတဲဝဲဒၣ်နီၤ ကွၢ်ဖးညါဒုး တဲဝဲဒၣ် လီၤကတၢ်သ့ၣ်တဖၣ်န့ၣ်နီၤ ကွၢ်ညါအိၣ်ညါသူဖးန့ၣ် ကၠီၤဝၣ်ဃးသ့ၣ်တဖၣ်န့ၣ်နီၤ အီၣ်တူၢ်အီၣ်ကလီၤညီပှၤကျီၢ်ပှၤပနၢ်န့ၣ် ပှၤကျီၢ်ပှၤပနၢ်သ့ၣ်တဖၣ်န့ၣ် သံညါတဒုတဒုနၢအုၣ်နၢဖုးညါန့ၣ်, ဒီးပှၤကူပှၤကညီသ့ၣ်တဖၣ်န့ၣ်နီၤ အိၣ်တ့ၢ်န့ၣ်ထံအဃံအကွဲးနၤ ထိၣ်ရၢၢ်အီၣ်တၢ်ဒုးန့ၣ် ကၠါတကၠါန့ၣ်, ပှၤဃံပှၤကွဲးန့ၣ် ပှၤသူၣ်ပှၤပှ့ၤပှၤပှ့ၤပှၤကဖုန့ၣ် ဖျိးလီၤလၢ်ကလၢ်န့ၣ်တဲဝဲ. ဖဲမ့ၢ်လီၤဒီး ဖါနၢသံးဒုး ကွၢ်တဲဝဲဒၣ်ဖါဘီၣ်, ဘီၣ်ဧၢ ကၠီၤတဲ, မၤမူနီၤ မၤမူနီၤ, ဟဲမ့ၢ်ဟဲလီၤဒုးပကျီတပျုာ်ဒီးနးဖးထီအံၤလီၤ ပကျီလီၤနၤ. ဒီးကွၢ်တကၠိဖိန့ၣ်နီၤ တဲဝဲဒၣ်လီၤကတၢ်သ့ၣ်တဖၣ်န့ၣ် ဟဲယူၤဖှိၣ်ကိၣ်လိၣ်လီၤညီဝဲဒၣ်လၢ တဲဝဲဒၣ်ဖါနၢသံးဒီးဖါဘီၣ်ဒီးဖါမဲာ်ကၢ်သၢဂၤန့ၣ်အိၣ်န့ၣ်, ပှၤဖါနၢသံးဒုးယါန့ၣ်နၤ ဒီးဃဲဒီးနးဖးထီန့ၣ်ကျီလီၤနၤ, ဖါမဲာ်ကၢ်န့ၣ်ကျီလီၤ တဲဝဲဖါဘီၣ်အုၣ် ဒီးဖါဘီၣ်န့ၣ်က့ၤကျီလီၤနၤ. ယါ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  တဲဝဲလီၤကတၢ်ထိၣ်ရၢၢ်န့ၣ် သံဂဲၤဆၢထၢၣ် သံဒီးဂဲၤဆၢထၢၣ် သံဒီးဂဲၤဆၢထၢၣ်လီၤနၤ. တဘျီန့ၣ် ဖါနၢသံးကွၢ်လီၤဖါဘီၣ်ဒီးဖါမဲာ်ကၢ်မဲာ်တဲဝဲဒၣ်, ပှၤဒ့ဖိသ့ၣ်ဧၢ, ဘီၣ်, မၤတပ့ၢ်လၢၤဘၣ်တၢ်အံၤဒုး ကၠီၤဘၣ်ပှၤဂၤထံၣ်ဂၤထံၣ်ပူၤ မၤတပ့ၢ်လၢၤဘၣ် ပှၤက့ၤစံၣ်လီၤနၤ. ကၢထီၣ်ခံန့ၣ်လီၤ တၢ်လီၤတဲဝဲဒၣ် ဒီသကိးသၢဂၤန့ၣ်, ဖါနၢသံးဒုးစံၣ်တပှၢ်တၢၢ်န့ၣ် က့ၤစံၣ်တုၤလၢသဝီဃၢၤလၢအဖုသဝီဃၢၤလီၤန့ၣ် အဖု အဝဲဖါနၢသံးကိးလံနၤ, မၤစၢၤဖုဧၢ, မၤစၢၤ တမၤစၢၤဘၣ်ဒုး တဘျီဒုးတညီလၢၤဘၣ် မၤစၢၤ မၤစၢၤနၤ. ပှၤဖးဘီၣ်န့ၣ် ကလဒးဘီၣ်အုၣ်ဘီၣ်ဆံၣ်ဘျီဒီး ပှၤဝဲကလုၢ်သီၣ်ဒိၣ်ထီၣ်က့ၤနၤ, မၤစၢၤ မၤစၢၤ, ပှၤမ့ၢ်ဖးမဲာ်ကၢ်ဒုးကလုၢ်သီၣ်ဆံၣ်ယဲနၤ မၤစၢၤ မၤစၢၤနၤ. ပှၤနကနၣ်ဖဲန့ၣ်ဒုး ဒီသကိးသၢဂၤန့ၣ် ဟဲက့ၤကိးပသူတပှၢ်တၢၢ်လီၤန့ၣ်, ဖုနၢ်ဘုဒုးကွၢ်စူၣ်န့ၣ် အ့ ထိၣ်ရၢၢ်ဒုးကၢ်န့ၣ်ဟီဧါ. ဖုနၢ်ဘုန့ၣ်ဘျီန့ၣ်နီၤ, ဆ့ၣ်နီၤလံ, တဲဝဲဒၣ်ဖုနၢ်ဘုနာ်က့ဒုးဆ့ၣ်နီၤဝီၤကံၣ်လီၤလံနၤ. ဖုနၢ်ဘုလၢဖုနၢ်ဘုဆ့ၣ်နီၤဝီၤကံၣ်လီၤဒၣ်ရဲၣ်န့ၣ်နီၤ တဲဝဲဒၣ်ဖဲဖုနၢ်ဘုသဝီပူၤန့ၣ်နီၤ, မ့ၢ်ပှၤထိၣ်ဧါ မ့ၢ်ပှၤဆီဧါ မ့ၢ်ပှၤကျီဧါ မ့ၢ်ပှၤမဲာ်တဲးလဲးဧါ ပှၤထိးဧါ ပှၤဆီဧါ ပှၤထွံၣ်ဧါ ပှၤထိးလၢန့ၣ်နီၤနီၤ, ပှၤတဲဝဲဒၣ် လီၤကတၢ်မ့ၢ်ကၠီၤဝၣ်ဃးတကျါန့ၣ် အီၣ်ညါဖးညါန့ၣ် တဲဝဲဒၣ်ဟဲလီၤတထံၣ်ဃီန့ၣ် ပှၤထိးပှၤဆီပှၤကျီပှၤမနၢ်ဖဲသဝီကျါန့ၣ် လီၤမၢ်လၢာ် တကၠိဖိလီၤနၤ. တဘျီညါန့ၣ်ဒုး တဲဝဲဒၣ်ဘၣ်ဃးလၢဖုနၢ်ဘုန့ၣ်နီၤ, ထုးထီၣ်ဝဲဒၣ်ဘၣ်ဃးလၢ အဝဲတၢ်ဂီၤဖိဒ်သိးလၢ လ့ၣ်ဖးဒိၣ်အဂီၤတခါနီၤ, တၢ်ကၠိဖိန့ၣ် ဖုနၢ်ဘုန့ၣ် အူထီၣ်တၢ်သ့တၢ်ဘၣ် တၢ်ပြိ အတၢ်ပြိတၢ်ကလံၤသ့ၣ်တဖၣ်န့ၣ် အူထီၣ်တၢ်အူတၢ်ပီသ့ၣ်တဖၣ်န့ၣ် အူလီၤတထံၣ်ဃီန့ၣ် တဲဝဲဒၣ် ဘၣ်ဃးလၢ တၢ်ဂီၤဖိလၢလ့အဂီၤတခါန့ၣ်နီၤ, ကွၢ်ဖးညါန့ၣ် တကၠိဖိန့ၣ် လ့ဖးညါန့ၣ်န့ၣ် ပှၤ လ့မးလ့ လ့မ့ၢ် လ့မးလ့ လ့ဖးဒိၣ်န့ၣ်, လ့လၢဟးအီၣ်ဆီ ဟးအီၣ်တၢ်အီၣ်တၢ်ရၢၢ် ဒ်သိးလ့ရၢၢ်န့ၣ် ဟးအီၣ်ထိၣ် ဟးအီၣ်ဆီ ဟးအီၣ်ကျီၢ် ဟးအီၣ်ပနၢ်မးန့ၢ်လီၤ တဲဝဲ လ့ရၢၢ်န့ၣ် တပြဲၢ်ဘၣ်နၤ, တဘ့ၣ်ဒိၣ် တဘ့ၣ်ဒိၣ်န့ၣ်, တကၠိဖိန့ၣ်နီၤ ကွၢ်ဖးညါန့ၣ် လ့သ့ၣ်တဖၣ်န့ၣ် လီၤတထံၣ်ဃီန့ၣ် တဲဝဲဒၣ် တကၠိဖိန့ၣ်နီၤ လၢလ့အစု အစုဒ့ အစုဒ့အလိၤန့ၣ် တဲဝဲဒၣ် ကၠီထီၣ်ညီ ကၠီဝဲဃးတဘ့ၣ် လီၤကတၢ်တဘ့ၣ်, ကၠီဝဲဃးတဘ့ၣ် လီၤကတၢ်တဘ့ၣ်, နကွၢ်န့ၣ် တကၠိဖိန့ၣ် လီၤကတၢ်ရၢၢ်န့ၣ် ကၠီဝဲဃးလီၤကတၢ်ရၢၢ်န့ၣ် လီၤမၢ်လၢာ်, လ့သ့ၣ်တဖၣ်န့ၣ် အီၣ်တထံၣ်ဃီန့ၣ် တဲဝဲဒၣ် ဘၣ်ဃးလၢလ့ဧါ ဘၣ်ဃးလၢလ့အီၣ်တပျၢ်တပျၢ်န့ၣ် တဲဝဲဒၣ် ဘၣ်ဃးလၢလီၤကတၢ် ကၠီဝဲဃးလီၤမၢ်လၢာ်ကၠီ တဲဝဲဒၣ် မ့မ့ၢ်ဖဲန့ၣ်ဘျီဒ်န့ၣ် တဲဝဲဒၣ် နကွၢ်လၢသဝီဝဲန့ၣ်နီၤ ပှၤထီဧါ ပှၤဆီဧါ ပှၤကျီၢ်ဧါ ပှၤမဲာ်တဲးလဲးဧါန့ၣ်နီၤ နတထံၣ်လၢၤနီတဒု နထံၣ်လၢၤနီတမံၤလၢၤဘၣ်. ပှၤမ့ၢ်ဖဲန့ၣ်ဘျီဒ်နီၤ ဖးနၢသံးတဘျီန့ၣ်ဒုးပျံၤထီၣ်တၢ်လံ. ပှၤဖးဘီၣ်န့ၣ်ပျံၤထီၣ်လီၤ ဖးမဲာ်ကၢ်န့ၣ်ပျံၤထီၣ်တၢ်လီၤ. ဟဲက့ၤထီၣ်ဆူအဖုဘျီနီၤ ဖဲန့ၣ်န့ၣ် တဲဝဲဒၣ်လ့ဖးဒိၣ်တဘ့ၣ် ဟဲက့ၤယူၤညါလၢဒၢးပူၤန့ၣ် ဟဲက့ၤယူၤညါဆူတံၢ်တဲဝဲ ဟဲက့ၤနုာ်လီၤညီ ဝံၤယူၤဃီညါလၢ တဲဝဲဒၣ်ဖုနၢ်ဘုအစုလိၤန့ၣ် ဆူတထံၣ်ဃီန့ၣ် ဖုနၢ်ဘုန့ၣ် ရိးဝဲဒၣ်ပဲာ်တဲာ်ပဲာ်တဲာ်ပဲာ်တဲာ် ဖဲန့ၣ်တကၠိဖိအူလီၤပှၤတထံၣ်ဃီန့ၣ် တဲဝဲဒၣ် လ့ဖးဒိၣ်လၢဟဲက့ၤကၠီလီၤလၢဖုနၢ်ဘုအစုလိၤတဘ့ၣ်န့ၣ်နီၤ ကဲထီၣ်ဝဲဒၣ်လၢတၢ်ဂီၤဖိလၢလ့အဂီၤတဘ့ၣ်န့ၣ်လီၤ တဲဝဲ တၢ်ဂီၤဖိတခါန့ၣ်လီၤ. ဖုနၢ်ဘုန့ၣ် ဆွံနုာ်ကဒါလၢ တဲဝဲဒၣ်ထၢၣ်ဖိပူၤန့ၣ် ဃဲကနၤ ပှၤမ့ၢ်ဖဲန့ၣ်ဘျီန့ၣ် ဖးနၢသံးန့ၣ် ထံၣ်လီၤဝဲဒၣ်လၢအဖုတၢ်သ့တၢ်ဘၣ်တခါန့ၣ်ဘျီန့ၣ်လီၤ. ပှၤဖးနၢသံးန့ၣ် အိၣ်တမုာ်လၢၤဘၣ်နၤ အိၣ်တသ့အိၣ်တဘၣ်လၢၤဘၣ်နၤ ဘၣ်ဃ့န့ၢ်ဖုတၢ်ကူၣ်ဘၣ်ကူၣ်သ့တစဲးယံဝဲသုနၤ ပှၤမၤယါဘၣ်ဒုး ပမၤနၢၤဝဲလဲၣ်တၢ်တဒူၣ် မၤယါဒုး တၢ်အီၣ်သံသိဝဲပမၤပ့ၢ်ဘၣ်နၤ ပှၤဖးနၢသံးဒုး ကဃ့အဖုတၢ်န့ၣ်နီၤ ဃ့တဘူၣ်ယံဘၣ်နၤ ဘၣ်ဆၣ်နၤဒုး ပှၤဆီၣ်ဘှါဖုကယီကယီ တဲဝဲဒၣ် ဘၣ်ဃးလၢဖးနၢသံးန့ၣ်နီၤ ဆီၣ်ဘှါဖုနၤဂ့ၤ အဖုဒုး တဟ့ၣ်အီၤတၢ်နီတမံၤဒံးဘၣ် ဖဲန့ၣ်ဆၢကတီၢ်န့ၣ် ဖးနၢသံးညါန့ၣ် ညါကၢ်ဒံးနၤ ကဘၣ် 18 နံၣ် 19 နံၣ်အရၢၢ်ညါန့ၣ် ကဲဒ်သိးသးလ့လူအါဒံးမး အဃိန့ၣ် အဝဲန့ၣ် ပှၤအဖုန့ၣ် တဟ့ၣ်အီၤတၢ်ဒံးဘၣ်. ဒီးမ့ၢ်ဘၣ်တဲန့ၣ်န့ၣ် လၢဖုကးနၢ်လၢမုၢ်နုာ် ဖုဖးဒိၣ်လၢမုၢ်နုာ်လၢ ဖုအၢသီ ဖုအၢဖုသီ ဖုဝံဖုနၢ်ဖုလၢ အိၣ်ဒီးအယိာ်ဒီးပျဲၤအအၢအသီ ဖုကးနၢ်တဂၤန့ၣ်နီၤ တုၤမ့ၢ်လၢတဲဝဲဒၣ်လၢ အထိၣ်ဘၣ်ဃးလၢအထိၣ်သ့ၣ်တဖၣ်န့ၣ်နီၤ တက့ၤနီတဘ့ၣ်လၢၤဘၣ်ဘျီန့ၣ်နီၤ ပှၤဖုကးနၢ်န့ၣ်ဒုး ပှၤလၢအကစၢ်သးပူၤန့ၣ်ဒုး တၢ်အၢတၢ်သီတၢ်သူၣ်တမုာ်သးတမုာ်ဘၣ်န့ၣ် ဟဲထီၣ်လၢအသးပူၤတဘျီဃီလီၤ တဲဝဲ. ဖုကးနၢ်န့ၣ် ကွၢ်လီၤဝဲဒၣ်လံၤခွါဖးလူၤမံၤန့ၣ် တဲဝဲဒၣ် လံၤခွါဖးလူၤမံၤဧၢ, လၢမုၢ်ထီၣ်တကပၤနာ်က့န့ၣ် ပှၤအိၣ်တဂၤနၤ, ပှၤတဂၤအံၤဒုး ယဘၣ်ဃးလၢယပျဲလီၤယထိၣ်သ့ၣ်တဖၣ်န့ၣ်ဒုးန့ၣ် မၤသံဝဲလၢာ်လံနၤ. အိၣ်ဖးလူၤမံၤနၤအံၤတဘျီန့ၣ်ဒုး ဖုးဘၣ်သးအံၤလီၤနၤ, ကွၢ်ထီၣ်ဖုမဲာ်န့ၣ် တဲဝဲဒၣ်န့ၣ်, ဒီးဖု ဝ့ၢ်နတၢ်န့ၣ် မၤသံဝဲလၢာ်ယၤလဲၣ်. ဒီးပှၤတဂၤန့ၣ် မၤသံဝဲသ့ၣ်လီၤကတၢ်တဒူၣ်ဒီး ကၠီဝၣ်ဃးတဒူၣ်ဒီဒူၣ်ဒီး မၤသံဝဲလၢာ်ယၤလဲၣ်နၤ. ဖုကးနၢ်ဒုး မဲာ်ဂီၤနါဂီၤထီၣ်လံနၤ တဘျီန့ၣ်ဒုး ကွၢ်လီၤဝဲဒၣ်လံၤခွါဖးလူၤမံၤမဲာ်န့ၣ်, လံၤခွါ တဘၣ်ကိၢ်တဂ့ၤ, ခိးကွၢ်ဖုကပျဲလီၤဒံးအသီတဘျီန့ၣ် ခိးကွၢ်နၤ, ဖုကပျဲလီၤလၢအကစၢ်ဆိလီၤ. ဖုမ့ၢ်ပျဲလီၤလၢအဆူၣ်ဒုးန့ၣ် နကထံၣ်ဘၣ်ဝဲဒၣ်လၢမုၢ်ထီၣ်တကပၤန့ၣ်ဒုး တၢ်ကိၢ်တၢ်ဂီၤတၢ်ကီတၢ်ခဲဒုး ကထံၣ်ဘၣ်ဝဲဒၣ်နဖုလီၤနၤ. နဖုစိကမီၤဒုး ဘၣ်ဃးလၢနဖုအံၤဒုး ကဘၣ်ပၢဝဲဒၣ်ကီၢ်ဒီတဘ့ၣ်လီၤ. မ့ၢ်စးထီၣ်ဖဲန့ၣ်ဝံၤဘျီန့ၣ်နီၤ, ပှၤဖးလူၤမံၤန့ၣ် သံကွၢ်ဖုန့ၣ်, ဖု မ့ၢ်ကန့ၣ်ဒုး ပကဘၣ်မၤဆူၣ်ထီၣ်ပတၢ်သ့တၢ်ဘၣ် ပတၢ်အၢတၢ်သီ ပတၢ်ပံတၢ်ကျၢၤ ပတၢ်အူတၢ်ဖီသ့ၣ်တဖၣ်အံၤလီၤနီၤ. ပှၤမ့ၢ်ဘၣ်တဲန့ၣ်ဒုး ဖုကးနၢ်န့ၣ်နီၤ, ပှၤကွၢ်လီၤဝဲဒၣ်အခ့အပှၤသ့ၣ်တဖၣ်န့ၣ်ဒုး ကိးဖှိၣ်လီၤဝဲဒၣ်အခ့အပှၤဒီးလံနၤ. ဟဲက့ၤ ဖိလံၤသ့ၣ် ဟဲက့ၤ ဟဲက့ၤ ဟဲက့ၤ, ပှၤနကွၢ်ဖးယဲန့ၣ်နီၤ ပှၤဖုကးနၢ်ပျဲၢ်အဘီၣ်သ့ၣ်တဖၣ်နာ်က့ဒီဒူၣ်လီၤတဲဝဲ. ဟဲက့ၤဖှိၣ်ဝဲဒၣ်လၢ တဲဝဲဒၣ်ဖုကးနၢ်ခီၣ်ထံးန့ၣ် နကွၢ်ဝဲတၢ်ပျီဖးလဲၢ်ပူၤန့ၣ် တဲဝဲဒၣ် ဖုကးနၢ်အခ့အပှၤပျဲၢ်အဘီၣ်သ့ၣ်တဖၣ်န့ၣ်ဒီဒူၣ်နီၤ. ပှၤမ့ၢ်တဲဖဲန့ၣ်ဒုးန့ၣ် ဖုကးနၢ်န့ၣ် တဲဘၣ်အခ့အပှၤသ့ၣ်တဖၣ်န့ၣ်ဒ်အံၤတဲဝဲ, ဒ့လဲၣ်ဂ့ၤဒ့လီၢ်ဂ့ၤ သုသ့ၣ်တဖၣ်န့ၣ် သုကဘၣ်လဲၤဃီၤဝဲဒၣ်ဆူမုၢ်ထီၣ်တကပၤန့ၣ်, သုကဘၣ်လဲၤဃီၤဆူမုၢ်ထီၣ်တကပၤန့ၣ်, အဃိန့ၣ် သုမ့ၢ်ထံၣ်ပှၤကူပှၤကညီ, သုမ့ၢ်ထံၣ်တၢ်တမံၤဂ့ၤတမံၤဂ့ၤ မ့ၢ်ဘၣ်ဃးလၢ အထီဒါဒီးပဝဲသ့ၣ်တဖၣ်န့ၣ်န့ၣ် မၤသံခဲလၢာ်, ပာ်မူနီတဂၤတဂ့ၤနၤ. ဖဲမ့ၢ်န့ၣ် ဖုကးနၢ်န့ၣ် ပျဲလီၤဝဲဒၣ်ပျဲၢ်အဘီၣ်သ့ၣ်တဖၣ်န့ၣ်တဝၤ, ပာ်တ့ၢ်ဝဲဒၣ်လၢအခီၣ်ထံးတဝၤ, ဒီးဖဲန့ၣ်ဆၢကတီၢ်န့ၣ်နီၤ ဖုကးနၢ်န့ၣ် တပျဲလီၤဝဲဒၣ်ဒီးအလံၤခွါဖးလူၤမံၤဒံးဘၣ်နၤ, ဘၣ်ဆၣ်တဲဝဲ, ဖုကးနၢ်န့ၣ် ပျဲလီၤစ့ၢ်ကီးဝဲဒၣ်ပျဲၢ်ဖိလၢအနာ်ဝဲဒိၣ်ကတၢၢ်တဂၤနၤ, ယုၢ်န့ၢ်ဝဲဒၣ်လၢအမံၤ ယုၢ်န့ၢ်ဝဲဒၣ်အမံၤလၢအၢတစဲး, တၢ်လၢအၢတစဲးတဂၤန့ၣ်နီၤ, အဝဲဒၣ်န့ၣ်ဒုး မ့ၢ်ဘၣ်တဲန့ၣ်နီၤ, ဖုကးနၢ်ဝဲလီၤဒုး အလံၤခွါဖးလူၤမံၤ, ဖးလူၤမံၤအခၣ်လၢ်လၢပှၤလၢအဖျဲးပှၤလၢအအိၣ်ဂ့ၤဖဲ ဖးလူၤမံၤအခၣ်လၢ်န့ၣ် မ့ၢ်ဝဲဒၣ်အၢတစဲးတဂၤန့ၣ်လီၤ. တၢ်လၢအၢတစဲးတဂၤန့ၣ်နီၤ ပှၤ အဝဲဒၣ်န့ၣ်ဒုး ဖျဲးယ့ၢ်လီၤ, တၢ်ကူၣ်ဘၣ်ကူၣ်သ့အိၣ်ဒီးယ့ၢ်လီၤ. ဒီးတၢ်လၢအၢတစဲးတဂၤန့ၣ် အဝဲန့ၣ် အမံၤလၢအၢတစဲးန့ၣ် ကလဲၣ်န့ၣ်နီၤ, လၢညါကၢန့ၣ် တၢ်လၢအၢတစဲးန့ၣ်နီၤ, အဝဲအဟံၣ်ဖိဃီဖိန့ၣ်နီၤ, အဝဲအဟံၣ်ဖိဃီဖိစးလၢအမိၢ်အပၢ်ဖံအဖု အိၣ်န့ၣ်နီၤ, ဘၣ်ဃးလၢအၢတစဲးန့ၣ် အဝဲန့ၣ် ဖိသၣ်ခွါဖိထီၣ်ကယီကယီဆၢကတီၢ်န့ၣ်နီၤ, ပှၤလၢမုၢ်ထီၣ်တကပၤန့ၣ် ဘၣ်ဃးလၢပှၤလၢမုၢ်ထီၣ်တကပၤန့ၣ်နီၤ, လဲၤဒွဲၣ်အူသံဒီဒၢးဝဲဒၣ်ဘၣ်ဃးလၢ အၢတစဲးအဟံၣ်ဖိဃီဖိန့ၣ်, အၢတစဲးန့ၣ်နီၤ အမိၢ်အပၢ်အဖံအဖုအဒ့မုၣ်အဒ့ခွါန့ၣ်နီၤ, သံဝဲဒၣ်လၢပှၤဒွဲၣ်အူသံလီၤ. ဘၣ်ဃးလၢပှၤဒွဲၣ်အူသံတၢ်တဂၤန့ၣ်နီၤ အိၣ်ဝဲဒၣ်လၢမုၢ်ထီၣ်တကပၤလၢဖုနးဘုအိၣ်တကပၤန့ၣ်လီၤနီၤ. ဒီးမ့ၢ်ဘၣ်တဲန့ၣ်န့ၣ် အၢတစဲးန့ၣ်နီၤ, အဝဲန့ၣ်သ့ၣ်ညါဝဲဒၣ်ဘၣ်ဃးလၢပှၤဒွဲၣ်အူသံဝဲဒၣ်အမိၢ်အပၢ်ဒီး ပှၤဒွဲၣ်အူသံအကစၢ်နာ်က့ ပှၤဒွဲၣ်အူသံဃုအီၤလီၤ. ဘၣ်ဆၣ်န့ၣ်နီၤ အဝဲန့ၣ်အတသံဘၣ်. ဒီးတၢ်လၢအၢတစဲးန့ၣ် အဝဲတသံဘၣ်. ဘၣ်ဆၣ်နာ်က့အလိၤအလိၤအယီၢ်န့ၣ်နီၤ, ဒ်သိးလၢပှၤဘၣ်မ့ၣ်အူဖးဆါ ပှၤလီၢ်ပှၤကျဲန့ၣ်နီၤ, ဒ်သိးနဘၣ်ဒီးမ့ၣ်အူဖးဆါန့ၣ် နလီၢ်န့ၣ်နီၤ အိၣ်တ့ၢ်ဒ်သိး နကွၢ်တဂ့ၤနီတစဲးလၢၤဘၣ်နီၤ, နမဲာ်သၣ်ချံအမဲာ်သၣ်သ့ၣ်နီၤ, အမဲာ်သၣ်သ့ၣ်န့ၣ် အခိၣ်သူသ့ၣ်န့ၣ်နီၤ တထီၣ်တန့ၢ်လၢၤဘၣ်. ဒီးအမိၢ်ပှၢ်ဒီတဂၤန့ၣ် ဘၣ်ဒီးမ့ၣ်အူဖးဆါလီၢ်အိၣ်တ့ၢ်ခဲလၢာ်လီၤ, အဘၣ်ဒီးမ့ၣ်အူန့ၣ် ဒီးအၢတစဲးန့ၣ်နီၤ, အဝဲဒၣ်န့ၣ် သ့ၣ်ညါဝဲဒၣ်လၢပှၤမၤသံဝဲဒၣ် ပှၤဒွဲၣ်အူသံဝဲဒၣ်အဟံၣ်ဖိဃီဖိန့ၣ်နီၤ, အဝဲန့ၣ် တူၢ်ဝဲတမုာ်ဘၣ်နၤ, အဝဲတူၢ်ဝဲတမုာ်ဘၣ်တကးဘၣ်န့ၣ်နီၤ အဲၣ်ဒိးဟဲမၤသံကၢ်ဝဲဒၣ်ဘၣ်ဃးလၢပှၤမုၢ်ထီၣ်တကပၤန့ၣ်လီၤ. ဒီးတၢ်လၢတဲဝဲပှၤလၢအလဲၤဒွဲၣ်အူသံဝဲဒၣ်အၢတစဲးအဟံၣ်ဖိဃီဖိဒီးအကစၢ်န့ၣ်နီၤ, ဘၣ်တၢ်ယုၢ်ဒၣ်လၢ ပှၤလဲၤဒွဲၣ်အူတၢ်တဂၤန့ၣ် အမံၤဝဲဒၣ်လၢတံသူမဲာ်နီၤ. တၢ်လၢတံသူမဲာ်တဂၤန့ၣ် အဝဲန့ၣ် မၢအံၤလီၤ. အဝဲအိၣ်လၢမုၢ်ထီၣ်တကပၤအံၤလီၤ. အိၣ်ဝဲဒၣ်လၢဖုနးဘုအိၣ်တကပၤလီၤ. ဘၣ်ဆၣ်နာ်က့အဒူအသဝီန့ၣ် ဖးယံာ်ညါမး, ကၠီၤစုဒီးအဝဲဖုနးဘုန့ၣ် ဖးယံာ်ညါ. အဃိန့ၣ်ဒီးတဲဝဲဒၣ်အၢတစဲးဒီး ဖဲန့ၣ်ဘျီန့ၣ် အဝဲန့ၣ် တုၤမ့ၢ်လၢအဝဲန့ၣ် သ့ၣ်ညါဝဲဒၣ်လၢ တံမဲာ်သူန့ၣ်နီၤ, လဲၤဒွဲၣ်အူသံအဟံၣ်ဖိဃီဖိဒီဒၢး မၤသံအပုၢ်အဝဲၢ် အဝဲပူၤဖျဲးဘၣ်ဆၣ်နီၤ, အလီၢ်န့ၣ် ကဲ အလီၢ်န့ၣ်ဒီတဂၤန့ၣ် ကဲဝဲဒၣ်လၢမ့ၣ်အူအလီၢ်လီၤနီၤ. အမဲာ်သၣ်ချံအခိၣ်သၣ်ဃံန့ၣ်နီၤ, အဆူၣ်တဘိမးအိၣ်တန့ၢ်လၢၤဘၣ်နီၤ. အဃိန့ၣ်န့ၣ် လၢလီၢ်ခံန့ၣ်နီၤ အဝဲန့ၣ်ယုၢ်ကဒါမံၤလၢအၢတစဲးနီၤ. တၢ်လၢအၢတစဲးန့ၣ် ယုၢ်လီၤက့ၤမံၤယါန့ၣ်ဘျီန့ၣ်န့ၣ် တဘျီန့ၣ်နီၤ, အဝဲဖုကးနၢ်ဖးလူၤမံၤအပျဲလီၤဘျီန့ၣ် ဖုဘၣ်ဃးလၢအၢတစဲးန့ၣ်နီၤ, ဒီးအခ့အပှၤဒီးအပျဲၢ်အဘီၣ်သ့ၣ်တဖၣ်န့ၣ်န့ၣ် ဒိးထီၣ်ကသ့ၣ် ဒိးထီၣ်ကဆီန့ၣ် ဖုဃီၤဝဲဒၣ်လၢမုၢ်ထီၣ်တကပၤန့ၣ်လီၤနီၤ. ဟဲဃီၤဝဲဒၣ်ဆူမုၢ်ထီၣ်တကပၤန့ၣ် တဲဝဲဒၣ်တုၤမ့ၢ်လၢအၢတစဲးန့ၣ်နီၤ အဝဲန့ၣ်လၢအတၢ်သူၣ်ဆါတၢ်သးဆါဖီခိၣ်န့ၣ်နီၤ, ဒီးအခ့အပှၤသ့ၣ်တဖၣ်န့ၣ် ဟဲဃီၤတုၤလၢမုၢ်ထီၣ်တကပၤဘျီန့ၣ်နီၤ, ထံၣ်ပှၤကူဧါ ထံၣ်ပှၤကညီဧါ ထံၣ်ပှၤသူၣ်က့ဧါ ထံၣ်ပှၤသးပှၢ်တကးလၢၤဘၣ်, မၤသံခဲလၢာ်, ဘၣ်ဆၣ်နီၤ အၢတစဲးန့ၣ် လဲၤဖီၣ်ချုးဝဲဒၣ် ပှၤသဝီဖိတဂၤန့ၣ် တုၤမ့ၢ်လၢဖီၣ်ချုးန့ၢ်ဝဲဒၣ်ပှၤသဝီဖိတဂၤန့ၣ်ဘျီန့ၣ်နီၤ, သံကွၢ်ဝဲဒၣ်ဘၣ်ဃးလၢတံမဲာ်သူအဂ့ၢ်န့ၣ်လီၤနီၤ. စးထီၣ်မ့ၢ်လီၤအၢတစဲးန့ၣ် ဆိကမိၣ်ကဒါနၤ, ဟဲဃီၤလၢမုၢ်ထီၣ်တကပၤဒီး ဟဲမၤသံမၤဝီပသ့ပှၤဒူဖိသဝီဖိသ့ၣ်တဖၣ်ဒုး အဝဲပိာ်တလၢတစဲးနၤ, အဲၣ်ဒိးမၤသံန့ၣ် အဲၣ်ဒိးမၤသံဒၣ်ဝဲလၢတံမဲာ်သူဒီးဟံၣ်ဖိဃီဖိဒီးပုၢ်အဝဲၢ်သ့ၣ်တဖၣ်န့ၣ်လီၤ. စးထီၣ်ဖဲန့ၣ်ဘျီနီၤ တၢ်လၢအၢတစဲးန့ၣ် ဖီၣ်ချုးဝဲဒၣ်ပှၤသဝီဖိချုးတဂၤဘျီန့ၣ် သံကွၢ်ဝဲဒၣ်ဘၣ်ဃးလၢတဲဝဲတံမဲာ်သူအဂ့ၢ်လီၤနၤ. ဖျီန့ၣ်ပှၤသဝီဖိန့ၣ် တဲအီၤ သးသ့ၣ်ညါသးနၢ်ဟူဘၣ်မံၤလီၤ. သးကလဲၤပျးနၤဒ်တဘၣ်နီတမံၤဘၣ်. ဘၣ်ဃးလၢတံမဲာ်သူန့ၣ် အိၣ်သဝီဖဲန့ၣ်ဖဲန့ၣ် တၢ်လီၢ်ဖဲန့ၣ်လီၤ. ယကလဲၤပျးနၤတဘၣ်နီတမံၤဘၣ်. ဖဲန့ၣ်အၢတစဲးန့ၣ်နီၤ, တဘျီန့ၣ်ဒုး မၢဝဲဒၣ်ပှၤသဝီဖိတဂၤန့ၣ်လဲၤပျးအီၤန့ၣ်, ဒီးပှၤသဝီဖိန့ၣ်လဲၤပျးဝဲဒၣ်န့ၣ်, လဲၤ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 တုၤဝဲဒၣ်လၢတံၤမဲာ်သူအသဝီန့ၣ် လဲၤတုၤလၢတံၤမဲာ်သူအသဝီလီၤန့ၣ်နီၤ, တၢ်လၢတံၤမဲာ်သူနာ်က့န့ၣ် ပှၤအဝဲန့ၣ်အခ့အပှၤအိၣ်ယိာ်လီၤတဲဝဲ, အခ့အပှၤဒ်သိး တၢ်လၢတံၤမဲာ်သူန့ၣ် ကဲဝဲဒၣ်ဒ်သိးလၢပှၤအိၣ်ဒီးကျိၣ်အိၣ်ဒီးစ့တစဲးတမှဲအံၤလီၤ. အိၣ်စ့ၢ်ကီးဒီးအခ့အပှၤသ့ၣ်တဖၣ်န့ၣ်လီၤနီၤ. အခ့အပှၤသ့ၣ်တဖၣ်န့ၣ် ဘၣ်ဃးလၢကၠီဒီးချံၣ်ကၠီဒီးဘီကၠီဒီးနးသ့ၣ်အိၣ်အံၤလီၤနီၤ. အဃိန့ၣ်ဒီးတဲဝဲဒၣ်အၢတစဲးန့ၣ်နီၤ, လဲၤတုၤညီဝဲဒၣ်လၢတဲဝဲတံၤမဲာ်သူအသဝီဖဲန့ၣ်န့ၣ်, တုၤမ့ၢ်လၢအၢတစဲးလဲၤတုၤဝဲဒၣ်လၢတံၤမဲာ်သူအသဝီဖဲန့ၣ်ဘျီန့ၣ်နီၤ, ပှၤတံၤမဲာ်သူအခ့အပှၤသ့ၣ်တဖၣ်န့ၣ် ထုးထီၣ်ချံၣ်ထုးထီၣ်ဘီထုးထီၣ်နးဖးထီန့ၣ် ဖုလီၤအံၤလီၤနီၤ. ဖဲန့ၣ်န့ၣ်နီၤ, တံၤမဲာ်သူန့ၣ်လဲၤလီၤလံ, လဲၤလီၤလံ တဲဝဲလဲၤလီၤလီၤန့ၣ်ကွၢ်နီၤ, ထံၣ်ဝဲဒၣ်လၢအၢတစဲးနီၤ, ထံၣ်ဝဲဒၣ်အၢတစဲးန့ၣ် တၢ်လၢအၢတစဲးန့ၣ်နီၤ အဝဲဒၣ်န့ၣ်န့ၣ် အလိၤအယီၢ်န့ၣ် တလီၤဂာ်ပှၤကူပှၤကညီလၢၤဘၣ်. ဖျါဒ်သိးလၢ ဒ်သိးဖျါတဂ့ၤတဝါလၢၤဘၣ်မး. ဖဲန့ၣ်အၢတစဲးန့ၣ်နီၤ, ဟဲဝဲဒၣ်ဆူတံၤမဲာ်သူအိၣ်န့ၣ် ဟဲဃီၤညါလိၤလိၤန့ၣ်နီၤ, ဟဲဃီၤညါလိၤလိၤဆူတံၤမဲာ်သူအိၣ်န့ၣ်, ဘၣ်ဃးလၢတၢ်စံးတၢ်ကတိၤဒီးတတဲနီတထံၣ်ဘၣ်နီၤ. ဟဲဃီၤညါလိၤလိၤဘျီန့ၣ်ဒီး တဲဝဲဒၣ် အၢတစဲးအခ့အပှၤသ့ၣ်တဖၣ်နးနးက့ၤဒီးအါနီၤ, ဟဲဘျီန့ၣ်နီၤ, ဒီးတံၤမဲာ်သူအခ့အပှၤသ့ၣ်တဖၣ်န့ၣ် တဲဝဲအ့ၣ်လိာ်သးခးလိာ်သးလီၤတဘျီန့ၣ် ခးဒီးချံအကျီဒီးဒီန့ၣ် ယါလိာ်သးလီၤ. မ့မ့ၢ်လၢအၢတစဲးဒီး ဟဲဃီၤဝဲဒၣ်ဆူတံၤမဲာ်သူန့ၣ်, ဟဲဃီၤဘျီန့ၣ်နီၤ ဟဲဃီၤရူၤရူၤထုးဒီးနးဖးထီလီၤ အၢတစဲးန့ၣ်, ဒီးတံၤမဲာ်သူန့ၣ် ထုးဒီးအနးဖးထီလီၤ ကျီလီၤခံဂၤန့ၣ်, ကျီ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 တဲဝဲအၢတစဲးနီၤ, ကျီဝဲဒၣ်တံၤမဲာ်သူန့ၣ် စုဒ့န့ၣ် ထီၣ်တိၢ်ဖြး တုၤမ့ၢ်လၢတံၤမဲာ်သူစုဒ့ထီၣ်တိၢ်ဘျီန့ၣ်နီၤ, ပှၤတံၤမဲာ်သူဒီး ကိးပသူနၤ လၢကိးပသူန့ၣ်နီၤ အၢတစဲးကျီဒီးဝဲဒၣ်စုဒ့လၢအသီတခီန့ၣ် ထီၣ်တဲဖြး, ဖဲန့ၣ်ဝံၤန့ၣ်နီၤ, အၢတစဲးန့ၣ် ကျီထီၣ်တဲဝဲဒၣ်တံၤမဲာ်သူအခီၣ်ဒ့ခံခီန့ၣ်ဝံၤဘျီန့ၣ်, ကယဲၢ်မ့ၢ်တဲဝဲတံၤမဲာ်သူအဟံၣ်ဖိဃီဖိလၢဟံၣ်ပူၤကျါန့ၣ်နီၤ, အၢတစဲးမၤသံပြးတဲဝဲ, အၢတစဲးမၤသံခဲလၢာ်ဘျီန့ၣ် အၢတစဲးန့ၣ်နီၤ, မၤဒွဲၣ်ထီၣ်ဝဲဒၣ်ဘၣ်ဃးလၢတံၤမဲာ်သူအဟံၣ်လီၤနီၤ, ဒွဲၣ်ထီၣ်ဘျီန့ၣ်နီၤ, အၢတစဲးန့ၣ် ကွၢ်လီၤဝဲဒၣ်တံၤမဲာ်သူမဲာ်တဲဝဲဒၣ် နနီၣ်ဘၣ်ဒံးဧါ, နလဲၤဒွဲၣ်အူယဟံၣ်ဖိဃီဖိ နဒွဲၣ်အူယမိၢ်ယပၢ်ယပုၢ်ယဝဲၢ်, နဒွဲၣ်အူဃုာ်ဒီးယၤန့ၣ်, နီၣ်ဘၣ်ဒံးဧါ, ယတသံတဘၣ်န့ၣ် နတိၢ်ကီၢ်ဒီးယၤလၢတနံၤညါလံ, နသ့ၣ်ညါလီၤမ့ၢ်ဧါ, ယၤအံၤန့ၣ် ယပၢ်ယမိၢ်ဝဲန့ၣ် ပှၤဝဲန့ၣ် ပှၤဝဲန့ၣ် နတိၢ်နီၣ်ဘၣ်လံဧါ, မ့ၢ်တဘျီညါဒီး ယကဒွဲၣ်အူကၢ်မူသံသိနၤယံလီၤနီၤ. ဖဲန့ၣ်ဘျီဒီး မ့ၢ်ဘၣ်တဲလၢအၢတစဲးနီၤ မၤကဲၤထီၣ်ဝဲဒၣ် ဒွဲၣ်အူထီၣ်ဝဲဒၣ်တံၤမဲာ်သူ အဟံၣ်ဖိဃီဖိဒူၣ်န့ၣ်ဘျီန့ၣ်, အၢတစဲးန့ၣ် မၢဝဲဒၣ်ခ့အပှၤသ့ၣ်တဖၣ်န့ၣ် စၢလီၤဝဲဒၣ်တံၤမဲာ်သူမူဒံးလၢ အဝဲ မ့ၣ်အူကျါဘျီဒီး တံၤမဲာ်သူန့ၣ် ကိးပသူညါန့ၣ်နီၤ, မၤကီၢ်ယၤဒံးတဂ့ၤ မၤကီၢ်ယၤဒံးတဂ့ၤ နာ်က့တၢ်သးကညီၤတအိၣ်လၢၤဘၣ်. အၢတစဲးန့ၣ် ဒွဲၣ်အူမူဒံးဝဲဒၣ်တံၤမဲာ်သူဟံၣ်လီၤတဘျီန့ၣ်, ဖဲစးထီၣ်ဖဲန့ၣ်ဝံၤဘျီန့ၣ်နီၤ ပှၤအၢတစဲးန့ၣ် ဒုးဒီးခ့အပှၤသ့ၣ်တဖၣ်န့ၣ် ဝၢ်လီၤရီလီၤတဲဝဲ တဘျီန့ၣ်နီၤ, ဝၢ်လီၤတဲဝဲဒၣ်လၢမုၢ်ထီၣ်တကပၤန့ၣ်, အၢတစဲးမ့ၢ်ဝၢ်လီၤဖဲသဝီတဖျၢၣ်န့ၣ် ပှၤမ့ၢ်တသံဘၣ်န့ၣ် ပှၤအိၣ်တသ့ဘၣ်န့ၣ်, ပှၤပျံၤတၢ်ဖုးတၢ်လီၤ တဘျီန့ၣ်, ဘၣ်စးထီၣ်ဖဲနၢ်ဖုနၢ်ဘုနာ်က့န့ၣ် နၢ်ဟူဝဲဒၣ်လၢတဲဝဲ ပှၤမုၢ်နုာ်ဖိ ဘၣ်ဃးလၢဖုကးနၢ်ပျဲၢ်ဖိဟဲဘျီန့ၣ်နီၤ, တဲဝဲဒၣ်ဖုနၢ်ဘုန့ၣ်နီၤ, အမၢလီၤဝဲဒၣ်ဒ်သိးအလံၤခွါဖးနၢ်သံးဒီး ဖးဘီၣ်ဖးမဲာ်ကၢ်ကျါနာ်က့ ကလဲၤလူၤကွၢ်စူၣ်တၢ်အိၣ်သးလီၤနီၤ. ဖဲဘျီန့ၣ်နီၤ ဖုနၢ်ဘုန့ၣ် တဲဝဲဒၣ်လံၤခွါဖးနၢ်သံးန့ၣ်, တမံၤတမံၤန့ၣ်နီၤ, လဲၤကွၢ်စူၣ်ဝဲဒံး, ပှၤလၢအဟဲလီၤ ပှၤလၢအမံၤဒိၣ်ဒံးတဂၤနၤ ဖဲန့ၣ်, အၢတစဲး အၢတစဲး အၢတစဲးန့ၣ်ဒုး ကဘၣ်တိၢ်ကီၢ်ဒီးယလံၤခွါဖးနၢ်သံးနၤ. အဃိန့ၣ်ဒုး လဲၤဝဲလံၤခွါ လဲၤကွၢ်စူၣ်ဝဲ, ပှၤတဒူၣ်န့ၣ် ကအါဆံးအါဆံးဂီၢ်လဲၣ် လဲၤကွၢ်စူၣ်ဝဲတဘျီနၤ. ဖဲန့ၣ်ဝံၤဘျီန့ၣ်နီၤ တၢ်တဲဝဲဒၣ်လၢ ဖးနၢ်သံးန့ၣ်ဒီး အဝဲအသကိးဖးဘီၣ်ဒီး အဝဲဖးမဲာ်ကၢ်န့ၣ် ပီၣ်လိာ်သးခံသၢန့ၣ် လဲၤလီၤတဲဝဲ, လဲၤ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 ဝဲဒၣ်လၢဘၣ်ဃးလၢ တၢ်သီၣ်ဝဲဒၣ်လၢဘၣ်ဃးလၢအၢတစဲးအဖှဲးသ့ၣ်တဖၣ် ပှၤမုၢ်နုာ်ဖိ ပှၤမုၢ်နုာ်ဖိဟဲနုာ်ဝဲဒၣ်လၢမုၢ်ထီၣ်တကပၤတဖှဲးန့ၣ်န့ၣ်, ဖးနၢ်သံးတမ့ၢ်လၢလဲၤကွၢ်စူၣ်ထံကီၢ်အ့ၣ် ဖးနၢ်သံး တဲဝဲမၤဘူၣ်ဘၣ်တၢ်တဖှဲးဒုး ဒီဒူၣ်ဒီထၢ ဒီးကသံၣ်ဒီးကဆီ ဒီဒူၣ်ဒီထၢမၤတပ့ၢ်ဘၣ်, မၤတနၢၤဘၣ်မ့ၢ်တၢ်တဖှဲးဒုး စးထီၣ်ဖဲန့ၣ်ဘျီန့ၣ် ဖးနၢ်သံးန့ၣ် ဟဲက့ၤဒၣ်ဆူအဖု ဖုနၢ်ဘုန့ၣ် တဲဝဲဖုဧၢ, မ့ၢ်တၢ်တဖှဲးဒုးနလိၣ်မၤဝဲသ့ဧါ, ဒီဒူၣ်ဒီထၢနမၤကနၢၤဝဲလဲၣ်, နကျီကနၢၤတၢ်တဒူၣ်. ဒီးဖဲန့ၣ်ဘျီန့ၣ်နီၤ ပှၤဖုနၢ်ဘုန့ၣ် တဲကွၢ်လီၤဝဲဒၣ်လံၤခွါဖးနၢ်သံးန့ၣ်, နဖးလီၤမိၢ်ယၤမတၤအံၤဒုး, တသုကျါအံၤဒီး က့မ့ၢ်ဒီး နအိၣ်ဒီးဖုဒီး ဖုတပျးနၤလၢ ဖုတတဲနၤလၢ ဖုပျံၤတၢ်နီတဘျီဒီး, ဒီးသုပျံၤတၢ်ယၤကတဘၢဘၢယၤလဲၣ်နၤ, ပှၤဖးနၢသံးပှံၤထီၣ်ဖုအံၤလီၤနၤ, ပျံၤတၢ်ဝဲလဲၣ်, နတၢ်သ့တၢ်ဘၣ် နတၢ်ကူၣ်ဘၣ်ကူၣ်သ့ နတဟ့ၣ်ပှၤမူနီၢ်နီၢ်ခါ ပှၤကမၤယါလဲၣ်ဖု, နဘၣ်ဟ့ၣ်ပှၤတၢ်ကူၣ်ဘၣ်ကူၣ်သ့, နကဘၣ်ဟ့ၣ်ပှၤနတၢ်သ့တၢ်ဘၣ်ယဲၢ်သု, နတၢ်ကူၣ်ဘၣ်ကူၣ်သ့အိၣ်ဒီဒူၣ်ဒီထၢဒီး, နမ့ၢ်သးပှၢ်နမ့ၢ်သံခဲကဲအံၤ, နလံၤဖိကန့ၢ်ဘၣ်အံၤ, နလံၤခွါဖးနၢသံးကန့ၢ်ဘၣ်မံၤမံၤဧါ, ဟ့ၣ်နလံၤခွါယဲၢ်သု, စးထီၣ်ဝဲလီၤန့ၣ် ဖုနးဘုန့ၣ်နီၤ တဲဝဲလံၤခွါဧၢ အိၣ်ခိးဒံးဖုတဲ အိၣ်ခိးဒံး, မၤယီယီဖုတဲ, ဘၣ်ကိၢ်တဂ့ၤ ဘၣ်ကိၢ်တဂ့ၤ, ဖုကဟ့ၣ်ဒၣ်ဝဲနၤလီၤ, ဘၣ်ဃးလၢဖုတၢ်ကူၣ်ဘၣ်ကူၣ်သ့ရၢန့ၣ် ဖုကဟ့ၣ်ဒၣ်ဝဲနၤ, ဒီးဖဲန့ၣ်ဘျီန့ၣ်နီၤ, ပှၤဖးနၢသံးဒုးမၤတဘၣ်လၢၤဘၣ်နီၤ, ဒီးဖဲန့ၣ်ဘျီန့ၣ် ဖးနၢသံးန့ၣ် ကွၢ်ထီၣ်ဝဲဒၣ်ဖုနးဘုမဲာ်တဲဝဲဖုဒီး နမၤလၢန့ၣ်တဖှဲး ပှၤဟဲဒီဒူၣ်ဒီထၢ ပှၤဟဲအီၣ်တူၢ်အီၣ်ကလီၤဝဲန့ၣ်, ပှၤလၢမုၢ်ထီၣ်ဝဲတကပၤအံၤ, အကျီၢ်အပနၢ်အထိးအဆီအလီၤတိၢ်လီၤပလ့ၤလၢာ်လံ ပှၤကူပှၤကညီနာ်က့န့ၣ် သံဒီဒူၣ်ဒီထၢလံ, နကမၤက့ၤကၢ်လီၤအံၤ ဖဲန့ၣ်ဘျီန့ၣ်နီၤ, ဖုနးဘုန့ၣ် ကွဲထီၣ်လီၤဝဲဒၣ်အသးဒီး အလံၤခွါဖးနၢသံးဧါ, ဖးဘီၣ်ဧါ, ဖးမဲာ်ကၢ်နီၤ, ကွဲထီၣ်လိာ်သးပြးဘျီန့ၣ်, လဲၤဝဲဒၣ်ဆူ တဲဝဲဒၣ် လၢအၢတစဲးတဖှဲးန့ၣ်အအိၣ်န့ၣ်, တၢ်လၢအၢတစဲးနာ်က့ အဝဲဒၣ်န့ၣ် ဖျဲးလီၤပှၤတၢ်န့ၣ် တမ့ၢ်ပှၤယိယိဖိယံၢ်ဘၣ်, ဘၣ်ဃးလၢကျီဒီတကပၤန့ၣ်ဒုး နကျီကလံၤကလံၤ နကျီပြၢတနၢၤယံၢ်ဘၣ်မး, ကူၣ်ဘၣ်ကူၣ်သ့မူနီၢ်လီၤ ဘၣ်ဃးလၢအၢတစဲးန့ၣ်, တကးဒံးဘၣ်န့ၣ် အၢတစဲးန့ၣ် န့ၢ်ဘၣ်စ့ၢ်ကီးတၢ်ကူၣ်ဘၣ်ကူၣ်သ့လၢဖုကးနၢ်ယံၢ်လီၤနီၤ, ဒီးတဲဝဲဒၣ်ဖဲန့ၣ်ဘျီန့ၣ်နီၤ, ဖးနၢသံးဧါ ဖုနးဘုဧါဒီး ဖးဘီၣ်ဒီးဖးမဲာ်ကၢ်န့ၣ် ပိာ်ထီၣ်လိာ်သးခံဒီး ဖုလံၤသၢဂၤလွံၢ်ဂၤန့ၣ် လဲၤသွါန့ၣ် လဲၤမးလဲၤထီၣ်ကစၢၢ် လီၤကလိၣ်လီၤပီၢ်လီၤတၢ်လူၢ်ပီၢ်လီၤတၢ်တြီၢ်, လဲၤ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 ဘျီန့ၣ်နီၤ, လဲၤထံၣ်ဝဲဒၣ်လၢ တဲဝဲဒၣ်အၢတစဲးဒီးအခ့အပှၤသ့ၣ်တဖၣ်န့ၣ်လီၤနီၤ. ဒီးတုၤမ့ၢ်လၢဖုနးဘုဒီးအဖိအလံၤသ့ၣ်တဖၣ်လဲၤတုၤဒၣ်လၢ လဲၤကွၢ်စူၣ်ဝဲဒၣ်လၢအၢတစဲးဒီးအခ့အပှၤသ့ၣ်တဖၣ်န့ၣ် အိၣ်ဒီဒူၣ်ဒီထၢဖဲန့ၣ်ဘျီန့ၣ်နီၤ. ဖုနးဘုန့ၣ်နီၤ, ပှၤကွၢ်လီၤလံၤခွါဖးနၢသံးမဲာ်တဲဝဲလံၤခွါ နကမၤယဲလီၤအံၤ, နတဲဘၣ်မၤယဲနၤတကွဲးအသးနီၤ. ဖဲန့ၣ်ဖုနးဘုန့ၣ်နီၤ, ပှၤတဲဝဲဒၣ်ဘၢထီၣ်အထၢၣ်ပူၤန့ၣ်, ဘၢထီၣ်ဝဲဒၣ်လၢ တဲဝဲဒၣ် ဂုၢ်သီတဲဝဲဒၣ် ဂုၢ်လၢအအၢအသီလၢဂုၢ်အၢဂုၢ်သီန့ၣ်နီၤ, အဂီၤတခါနၤ, ထုးထီၣ်ဝဲဒၣ်တၢ်ဂီၤဖိတခါန့ၣ်နီၤ. ဖဲန့ၣ်န့ၣ်တဲဝဲဒၣ်ဖုနးဘုန့ၣ် ရိးလီၤတၢ်အူတၢ်ပီန့ၣ် ပြိလီၤထံထံဂူၤဖှါ ပြိလီၤတၢ်အူတၢ်ပီဖဲန့ၣ်န့ၣ်နီၤ. ဖဲန့ၣ်န့ၣ် တဲဝဲဒၣ်ဖုနးဘုန့ၣ် အူလီၤတၢ်တထံၣ်ဃီန့ၣ် တဲဝဲဒၣ်တကၠိဖိန့ၣ် တဲဝဲဒၣ် ဂုၢ်ဘၣ်ဃးလၢတၢ်ဂီၤတဘိန့ၣ်နီၤ. ဘၣ်ဃးလၢတၢ်ဂီၤဖိတခါန့ၣ်နီၤ, နကွၢ်ဖးညါတကၠိဖိန့ၣ် ဘျိလီၤထံၣ်ဃီန့ၣ် ဂုၢ်အၢလဲၤလဲၤဧါ, ဂုၢ်တရၢၢ်န့ၣ်ဒုးတၢ်ဖျးဘၣ်နၤတထံၣ် နကိးမိၢ်နကိးပၢ်တချုးတဲဝဲ နသံဒၣ်ရဲလဲၣ်. ဒီးဖဲန့ၣ်ဘျီန့ၣ် ဂုၢ်သ့ၣ်တဖၣ်န့ၣ် လီၤညါန့ၣ် တဲဝဲဒၣ်, လီၤညါန့ၣ် ဒီဒူၣ်နကွၢ်ဂုၢ်မးညါန့ၣ် ဂုၢ်မးဂုၢ် ဂုၢ်အၢဂုၢ်သီလဲၤလဲၤ, ဘျိလီၤဒၣ်ရဲလၢအၢတစဲးဒီးအခ့အပှၤသ့ၣ်တဖၣ်ကျါဘျီန့ၣ် ပှၢ်မ့ၢ်အၢတစဲးဒီး ထံၣ်ဒီးလၢဂုၢ်တဒူၣ် ရၤဘီရၤမုၢ်အိၣ်ညါသူကးတ့ၢ်ဖးဘျီန့ၣ်နီၤ. ဂုၢ်သ့ၣ်တဖၣ်နီၤ ပှၢ် အိၣ်ဒီးအကွ့မျိုးမျိုးနၤ, ဂုၢ်သ့ၣ်တဖၣ်နီၤ အ့ၣ်ဘၣ်နၤတထံၣ်ဃီန့ၣ် နမူန့ၢ်နီၤနီတဘိဘၣ်တဲဝဲ ဂုၢ်ရၢၢ်န့ၣ် စူၣ်အၢဒိၣ်မး. ဖဲန့ၣ်အၢတစဲးကွၢ်လီၤထံၣ်ဃီန့ၣ် ပှၢ်ဂုၢ်ရၢၢ်ဒုးဘၣ်တၢၢ်လီၤနၤ. အၢတစဲးနၤ ကျီနၤ ကျီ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  ဂုၢ်ရၢၢ်န့ၣ် နကျီဝဲတနၢၤလၢၤဘၣ်. ဒီးအခ့အပှၤသ့ၣ်တဖၣ်န့ၣ်ဒုး ဂုၢ်အ့ၣ်သံဒီဒူၣ်နၤ, ဒီးတနီၤန့ၣ်ဒုး ပှၢ်စံၣ်ပီဝဲဒၣ်အၢတစဲးခံန့ၣ် အၢတစဲးန့ၣ်နီၤ ဒိးထီၣ်ကသ့ၣ်လီၤန့ၣ် က့ၤစံၣ်လီၤနၤ. ဒီးအခ့အပှၤလၢပှၤလၢအဒိးကသ့ၣ်တရၢၢ်န့ၣ်ဒုး က့ၤစံၣ်ပူၤဖျဲးလၢာ်လီၤနီၤ. မ့ၢ်ဘၣ်တဲလၢအၢတစဲးန့ၣ် က့ၤစံၣ်ဝဲဒၣ်ပူၤလီၤ. မ့မ့ၢ်လၢအဂုၤအဂၤတရၢၢ်န့ၣ်ဒုး တဲဝဲဒၣ်သံတ့ၢ်ဝဲဒၣ်ဖဲသဝီပူၤဖဲန့ၣ်ဒီဒူၣ်န့ၣ်. ဒီးမ့ၢ်ဘၣ်တဲန့ၣ်နီၤ အၢတစဲးန့ၣ်နီၤ က့ၤဝဲဒၣ်ဆူ တဲဝဲဒၣ်လၢမုၢ်နုာ်တကပၤန့ၣ်လီၤနီၤ. က့ၤကဒါလၢမုၢ်နုာ်တကပၤလီၤန့ၣ် က့ၤတုၤလၢအသရၣ်အိၣ်ဘျီန့ၣ်နီၤ. က့ၤတုၤလၢအသရၣ်ဖုကးနၢ်အိၣ်ဘျီန့ၣ်နီၤ. ပှၤတဲဝဲဒၣ်ဘၣ်ဃးလၢဖုကးနၢ်လီၤတဘျီန့ၣ် တဲဝဲဒၣ်ပှၤ ပလဲၤတၢ်န့ၣ်ဒုး ပှၤတၢ်လီၢ်တၢ်ကျဲသ့ၣ်တဖၣ်န့ၣ်ဒုး ပလဲၤမၤ ယလဲၤမၤသံဘၣ်ဒီး ပှၤညီဒုးဒီဒူၣ်ဘၣ်ဆၣ် ပှၤနၤ ဂုၢ်အိၣ်ဒီးသဝီတဖျၢၣ်ဒီးဂုၢ်တဖၣ်ညါဒုး ဂုၢ်အၢဂုၢ်သီလဲၤလဲၤနၤ မၤတနၢၤဘၣ် မၤတဘူၣ်ဘၣ် ပှၤမ့ၢ်ဂုၢ်တရၢၢ်ဒုး ဒီးယခ့ယပှၤန့ၣ်သံတ့ၢ်ဒီဒူၣ်လီၤ. ဝံသးစူၤလီၤ သရၣ်ဖးဒိၣ်ဧၢ တၢ်အံၤဒုး ဖုကးနၢ်ဧၢ ဝံသးစူၤလီၤ. အဃိန့ၣ်ဒုး ယမၤတနၢၤဘၣ် ယတဲနၤတီတီလီၤတၢ်တခါဒုး ဖဲန့ၣ်ဘျီန့ၣ် မ့ၢ်ဘၣ်ဃးလၢ တဲဝဲဒၣ်ဖုနးဘုန့ၣ်နီၤ ကိးကဒါဒီး ဂုၢ်လၢဂုၢ်အၢဂုၢ်သီတၢ်ဂီၤဖိတဘိန့ၣ် ဟဲက့ၤကဒါတုၤလၢ တဲဝဲဒၣ် ဖုနးဘုအိၣ်လီၤန့ၣ်, ဟဲက့ၤဘျိညါတူရူတူရူတူရူတုၤလၢဖုနးဘုအိၣ်လီၤန့ၣ်, ဖုနးဘုဖီၣ်ထီၣ်က့ၤဃဲကနၤ, ဖုနးဘုနီၤ က့ၤဆွံနုာ်ကဒါဝဲဒၣ် အူလီၤတၢ်အူတၢ်ပီတကၠိဖိဒီး တဲဝဲဂုၢ်သီ, ဂုၢ်သီ ဂုၢ်အၢဂုၢ်သီတဘိန့ၣ်နီၤ, ဘၣ်ဃးလၢကဲထီၣ်လၢတၢ်ဂီၤဖိလီၤဒီး ဆွံ ဖုနးဘုန့ၣ် ဆွံနုာ်ကဒါလၢအထၢၣ်ပူၤန့ၣ်လီၤနီၤ. အၢတစဲးန့ၣ်နီၤ, တမ့ၢ်လၢအၢတစဲးန့ၣ် အဝဲဒၣ်န့ၣ် က့ၤကဒါဆူဖုကးနၢ်အဘျီန့ၣ်နီၤ မ့ၢ်ဘၣ်တဲန့ၣ် က့ၤတဲဘၣ်ဖုကးနၢ်န့ၣ် တဲဝဲဒၣ်ပှၤ သရၣ်ဧၢနီၤ, ဘၣ်ဃးလၢ မုၢ်ထီၣ်ဒီးကပၤန့ၣ်ဒုး တၢ်လီၢ်တၢ်ကျဲမ့ၢ်တဲ တၢ်လီၢ်ဒုးဆူၣ်လီၤ ဘၣ်မနုၤဃိလဲၣ်န့ၣ်နီၤ, ဂုၢ်အၢဂုၢ်သီသ့ၣ်တဖၣ်န့ၣ်ဒုး တုၤမ့ၢ်လၢဟဲနုာ်လီၤလၢဒူသဝီပူၤန့ၣ် ဂုၢ်သ့ၣ်တဖၣ်န့ၣ်ဒုး နမၤဘူၣ်ဝဲလဲၣ်နၤ, သရၣ်ဧၢ, ဂုၢ်သ့ၣ်တဖၣ်န့ၣ်ဒုး တမ့ၢ်ဂုၢ်ဖိဂုၢ်ကဲ တမ့ၢ်ဂုၢ်နၤစံၣ်ဂုၢ်နၤစိၤဘၣ်. ဖျါဘၣ်နၤတထံၣ်ဒုး နကိးမိၢ်ကိးပၢ်တချုးဘၣ်နီၤ, ဂုၢ်ရၢၢ်န့ၣ်ဒုး ဒီဒူၣ်ဒီထၢအဃိန့ၣ်ဒီး ယၤဒုးယပျံၤတၢ်လီၤ. ဒီးမ့ၢ်ဘၣ်တဲန့ၣ်ဒုး ဘၣ်ဃးလၢဂုၢ်သ့ၣ်တဖၣ်န့ၣ်ဒုး ကဘၣ်မ့ၢ်ဝဲဒၣ် ပှၤစိပှၤကမီၤ ပှၤလၢအအိၣ်ဒီးတၢ်သ့တၢ်ဘၣ် ပှၤလၢအကျၢအခီဒုးကဘၣ်အိၣ်တဂၤနၤ. ဘၣ်မနုၤဃိလဲၣ်န့ၣ်ဒုး ပှၤတၢ်တဝဲဒုးတမ့ၢ်တၢ်ယိယိဖိဘၣ်. အဃိဒီးပျဲၢ်ဖိပျဲၢ်လံၤတနီၤဒုး သံတ့ၢ်ဝဲဒၣ်လၢဂုၢ်အ့ၣ်အီၤလီၤနီၤ. မ့မ့ၢ်လၢယၤဒုးဒီး ယပျဲၢ်ဖိပျဲၢ်လံၤတနီၤဒုးလၢဟဲက့ၤတုၤသ့ၣ်တဖၣ်ဒုး ခီဖျိလၢပဒိးဒီးကသ့ၣ်သ့ၣ်တဖၣ် တကးဒံးဘၣ်န့ၣ် ပအိၣ်လၢတၢ်ခိၣ်ဃဲန့ၣ်ဒီး မ့ၢ်တဲဂုၢ်လူၤပှၤတချုးဘၣ်နီၤ. အဃိန့ၣ် ပဟဲက့ၤစံၣ်ပူၤလီၤ. စးထီၣ်ဖဲန့ၣ်ဘျီဒုးန့ၣ်နီၤ, ဖုကးနၢ်န့ၣ်ဒုးန့ၣ် တဲဘၣ်ဝဲဒၣ်လံၤခွါလၢ ဖးလူၤမံၤန့ၣ်, လံၤခွါဧၢ, မ့ၢ်ဘၣ်ဃးလၢနၤအံၤဒုးန့ၣ်နီၤ, ယကတဲနၤဒ်အံၤလီၤနီၤ. ဘၣ်ဃးနၤဒီးအၢတစဲးခံဂၤန့ၣ် သုကဘၣ်တွဲလီၤသုသးလီၤ. ဘၣ်မနုၤဃိလဲၣ်. သုမ့ၢ်တတွဲလီၤသုသးဘၣ်ဒုးန့ၣ်နီၤ, မုၢ်ထီၣ်တကပၤန့ၣ် ဘၣ်ဃးလၢဖုနးဘုန့ၣ်နီၤ, တမ့ၢ်ပှၤယိယိဖိဘၣ်. ပှၤဝဲန့ၣ်န့ၣ်လၢညါခၢၣ်န့ၣ် မ့ၢ်ဘၣ်တဲန့ၣ်နီၤ, အဝဲဒၣ်န့ၣ်ဒုး ပှၤန့ၣ်ဒုးဆူၣ်လီၤ. အဃိန့ၣ်ဒုးဒီး မ့ၢ်ဘၣ်တဲန့ၣ်နီၤ, သုခံဂၤန့ၣ်ဒုး သုကဘၣ်တွဲဒီးကွဲထီၣ်ဒီးသုဖိသုလံၤသ့ၣ်တဖၣ်န့ၣ်, မ့တမ့ၢ်အဃိန့ၣ်နီၤ, ယကဘၣ်ပီၢ်သုခံဂၤနၤ. စးထီၣ်ဖဲဘျီန့ၣ် မ့ၢ်ဘၣ်တဲလၢဖးလူၤမံၤန့ၣ်နီၤ, အဝဲန့ၣ်တဲဘၣ်ဖုကးနၢ်န့ၣ် တဲဖု, ဆိကမိၣ်သးဒုးမ့ၢ်ပာ်ဒီးနၤတဂၤဒုးဆူၣ်ဒိးတစဲးနၤ. အဃိန့ၣ်ဒီးမ့ၢ်ဘၣ်တဲန့ၣ်, မ့မ့ၢ်လၢနၤဒုး မ့ၢ်ပာ်ဒုးကိညၢ်ဝဲဒီးနၤ, အဃိန့ၣ်ဒုးဒီးအဲၣ်ဒိးလၢနကပာ်အံၤလီၤနီၤ. စးထီၣ်ဖဲဘျီန့ၣ် မ့ၢ်ဘၣ်တဲဖုကးနၢ်န့ၣ် ကွၢ်လီၤဝဲဒၣ်လံၤခွါဖးလူၤမံၤန့ၣ်, လံၤခွါ, ဘၣ်ကိၢ်ဘၣ်ဂီၤတဂ့ၤနၤ, ဒီးနပျဲၢ်ဖိနပျဲၢ်လံၤန့ၣ် ဒီဂီၢ်ညါ. အဃိန့ၣ်ဒီးမ့ၢ်ဘၣ်တဲန့ၣ်, နဲဒၣ်စ့ၢ်ကီးဒီးနခ့နပှၤမ့ၢ်ဂ့ၤဒီး မ့ၢ်ဘၣ်တဲဒီးအၢတစဲးန့ၣ် သုတၢ်သ့တၢ်ဘၣ်နာ်က့ဒီး မ့ၢ်ဘၣ်တဲန့ၣ်မး, အိၣ်တဂၤတစဲး တဂၤတစဲးအံၤ အဃိန့ၣ် မ့မ့ၢ်လၢနၤဒုးဒီး ဖုသိၣ်လိဃာ်နၤ မ့ၢ်ဘၣ်တဲဖုဟ့ၣ်ဃာ်နၤတၢ်ကူၣ်ဘၣ်ကူၣ်သ့ဒုးလၢပှဲၤထီၣ်လံနီၤ. အဃိန့ၣ်ဒုး ဆိကမိၣ်လၢဖုမ့ၢ်တလဲၤဘၣ်နာ်က့န့ၣ်လီၤ. အဃိန့ၣ်ဒုးဒီးဖုကအိၣ်တ့ၢ်ဘၣ်စၢၤ, ဘၣ်ဆၣ်သနာ်က့ သုမ့ၢ်လဲၤန့ၣ်နီၤ, ဘၣ်ဃးလၢဖုန့ၣ်ဒုး ဖုကပီၢ်သုခံလီၤ. ဘၣ်ဆၣ်သနာ်က့နီၤ ဖုဒုး ပီၢ်သုခံဒ်လဲၣ်ဂ့ၤဒ်လဲၣ်ဂ့ၤဒုး တမ့ၢ်လၢနကသ့ၣ်ညါဘၣ်ဒီးနတထံၣ်ဘၣ်န့ၣ်လီၤ. ဒီးမ့ၢ်ဘၣ်တဲဖဲန့ၣ်လီၤန့ၣ် ဖုကးနၢ်ဒီး အဝဲဒၣ်တဲဘၣ်လံၤခွါဖးလူၤမံၤလီၤန့ၣ် ဖးလူၤမံၤန့ၣ်နီၤ, တဲဘၣ်ဝဲဒၣ်အၢတစဲးန့ၣ် တဲဝဲဒၣ်အၢ, အဃိန့ၣ်ဒုးသကိးဧၢနီၤ, ဒ်လဲၣ်ဂ့ၤဒ်လဲၣ်ဂ့ၤဒုး ပကဘၣ်ကတဲာ်ကတီၤထီၣ်သးလၢ ပကလဲၤဝဲဒၣ်လၢ ပကလဲၤမၤသံဝဲဒၣ်ဖုနးဘုအပျဲၢ်ဖိပျဲၢ်လံၤအဖိအလံၤသ့ၣ်တဖၣ်န့ၣ်လီၤနီၤ. မ့ၢ်ဘၣ်တဲဖဲဘျီဒီး အဝဲသ့ၣ်ဟဲဝဲန့ၣ် ဒိးထီၣ်က့ၤဒီး ကသ့ၣ်အဒိးဒီးကဆီအဒိးထီၣ်က့ၤဒီးတၢ်ဖိတၢ်လံၤသ့ၣ်တဖၣ်န့ၣ်နီၤ. မ့ၢ်ဘၣ်တဲဖဲန့ၣ်န့ၣ် တဲဝဲဒၣ် ဖါနၢသ့းန့ၣ်နီၤ, အဝဲဒၣ်န့ၣ်ဒုးကွၢ်ဘၣ်တနံၤန့ၣ် ကွၢ်ထီၣ်ဖုမ့ၢ်တဲဖုနီၤ, နတၢ်သ့တၢ်ဘၣ်အိၣ်ဒီဒူၣ်ညါဒီး နတဟ့ၣ်အံၤနလံၤဘၣ်ဒုး မ့မ့ၢ်လၢလီၢ်ခံန့ၣ်နီၤ, နလံၤဖိန့ၣ်ဒုး မ့ၢ်ဘၣ်တဲန့ၣ်ဒုး နမ့ၢ်တအိၣ်လၢၤဘၣ်န့ၣ်နီၤ, ကမၤဂ့ၤကလဲၣ်နီၤ, နသးပှၢ်နမ့ၢ်တအိၣ်လၢၤဘၣ်ဒိ နမ့ၢ်သံဘၣ်ဖုခဲန့ၣ် လၢနလံၤဖိဂီၢ်န့ၣ် နလံၤဖိန့ၣ် ကန့ၢ်ဘၣ်တၢ်မံၤမံၤဒံးဧါနီၤ. ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢဖုနးဘုန့ၣ် တဲဘၣ်လံၤခွါဖါနၢသ့းန့ၣ်, လံၤခွါဧၢ, ဘၣ်ဃးလၢနတဲဒၣ်ခဲအံၤဒုး အဝဲဒၣ်ဆိတစဲးဒံးမး, အဃိန့ၣ်ဒုးဖုတဟ့ၣ်နၤဒံးဘၣ်, ဘၣ်ဃးလၢဖုတၢ်ဖိတၢ်လံၤသ့ၣ်တဖၣ်ဒုး ဖုတတဲနၤနီတမံၤဒံးဘၣ်, ဒီးဖုတဟ့ၣ်နၤဒံးဘၣ်နီၤ. စးထီၣ်ဘျီဖါနၢသ့းဒီးဖါမ့ၢ်ဘၣ်တဲ အသကိးအိၣ်ယ့ၤ တၢ်လၢဖါနၢသ့းန့ၣ် ဖါဘီၣ်ဖါမဲာ်ကၢ်တၢ်ရဲၣ်န့ၣ်, မ့ၢ်ဘၣ်တဲဖါနၢသ့းအပျဲၢ်ဖိဖုနးဘုအဖိအလံၤ ဖုနးဘုပျဲၢ်လဲၤလဲၤလီၤ တၢ်တဖှဲန့ၣ်, မ့မ့ၢ်လၢတဲဝဲဒၣ်ဖါလူၤမံၤန့ၣ်နီၤ, တမ့ၢ်လၢအၢတစဲးဒီးဒီသကိးခံဂၤန့ၣ် လၢမုၢ်နုာ်တကပၤန့ၣ် ဟဲဘျီန့ၣ်နီၤ, ဟဲဒူသဝီန့ၣ် တဲဝဲဒၣ်အဝဲသ့ၣ်တဖၣ်န့ၣ် မ့ၢ်နုာ်လီၤပှၤသဝီဝဲန့ၣ် ပျဲလီၤဆိဘီၣ်သိၣ်လီၤနၤ, ဘၣ်ဃးလၢဖါလူၤမံၤတဂၤန့ၣ်, ပ ပျဲလီၤဆိဘီၣ်သိၣ်ဘျီန့ၣ်နီၤ ဘီၣ်သိၣ်သ့ၣ်တဖၣ်န့ၣ် အဝးလီၤလၢပှၤဒူပှၤသဝီန့ၣ် အီၣ်တူၢ်အီၣ်ကလီၤပှၤထိးပှၤဆီပှၤကျီပှၤပနၢ် အီၣ်တူၢ်အီၣ်ကလီၤဒီးပှၤကူပှၤကညီသ့ၣ်တဖၣ်န့ၣ်လီၤ. မ့ၢ်ဘၣ်တဲလၢ တဲဝဲဒၣ်ဖးလူမံၤန့ၣ်နီၤ အဝဲဒၣ်န့ၣ်ဒုး မ့ၢ်ဘၣ်တဲန့ၣ် မ့ၢ်ပှၤတဂၤလၢအသူၣ်အၢသးခံဒီး မ့ၢ်ပှၤတဂၤလၢအမၢာ်တဂၤလီၤ. ဒီးမ့ၢ်ဘၣ်တဲအသကိးဖိအပျဲၢ်ဖိလၢအၢတစဲးတဂၤနာ်က့န့ၣ် မ့ၢ်ပှၤတဂၤလၢသူၣ်အၢသးခံဒီး မ့ၢ်ပှၤတဂၤလၢအမၢာ်တဂၤအံၤလီၤနီၤ. ဒီးတုၤမ့ၢ်လၢ မ့ၢ်ဘၣ်တဲပှၤသ့ၣ်တဖၣ်နီၤ ဟဲဝဲဒၣ်ဆူမုၢ်ထီၣ်တကပၤန့ၣ် ဟဲဘျီန့ၣ် တဲဝဲဒၣ်ဖါနၢသ့းန့ၣ် ဘၣ်တနံၤဒီးဖါနၢသ့းဒီးအသကိးဖိသၢဂၤန့ၣ်နီၤ ဒီးဖါမဲာ်ကၠါသ့ၣ်တဖၣ်န့ၣ် လဲၤဝဲဒၣ်လၢကျဲနီၤ. လဲၤဝဲဒၣ်လၢကျဲဘျီဒီး မ့ၢ်ဘၣ်တဲတိၢ်ကီၢ်ဝဲဒၣ်သ့သ့ဘၣ်ဘၣ်န့ၣ် တိၢ်ကီၢ်ဝဲဒၣ်ဒီးဖးလူမံၤဒီး အၢတစဲးသ့ၣ်တဖၣ်န့ၣ် တုၤမ့ၢ်လၢတိၢ်ကီၢ်ဘျီန့ၣ်နီၤ မ့ၢ်ဘၣ်တဲဒီးဖါမဲာ်ကၠါဒီးသ့ၣ်ညါဃာ်လံတၢ်တဘျီဒီး တမ့ၢ်တၢ်ဂ့ၤလၢၤဘၣ်. ဖါမဲာ်ကၠါန့ၣ်တဲဘၣ်ဖါနၢသ့းန့ၣ် အါကၠီ ပကမၤယါလဲၣ်တဘျီညါဒုး မၤက့ၤဒ်လဲၣ်မၤက့ၤဒ်လဲၣ်ဒီးတသ့ၣ်ညါလၢၤဘၣ် တိၢ်ကီၢ်လီၤဒီးယါလီၤ. ပှၤတဘျီနီၤ ဖါမဲာ်ကၠါ ဖးဘီၣ်ဖါနၢသ့းအတၢ် ဖါမဲာ်ကၠါဒီးကစၢ်ညါဘီဂီၢ်တစဲးနီၤ. တိၢ်ကီၢ်လိာ်သးတပၣ်တၢၢ်န့ၣ် ဖါနၢသ့းန့ၣ်ကျီလီၤ တဘျီန့ၣ်ကျီ ဖးဘီၣ်ကျီ ဖါမဲာ်ကၠါနာ်က့ဒုး စံၣ်တၢ်မှံစံၣ်ကၠီကျီယါလီၤနၤ. မ့ၢ်ဘၣ်တဲဖဲဘျီန့ၣ်နီၤ ဖးလူမံၤန့ၣ်ဒုးမၢာ်ဒိၣ်မး ဖးလူမံၤန့ၣ် ကိးလီၤဘီၣ်သိၣ်သ့ၣ်တဖၣ်န့ၣ် ဖးအုးလီၤနကွၢ်မး တၢ်ကပီၤတၢ်ကပၤန့ၣ် ဘီၣ်သိၣ်သ့ၣ်တဖၣ်န့ၣ် ဝးလီၤအ့ၣ်တံၢ်အ့ၣ်ထံးဝဲဒၣ်ဖါနၢသ့းဒီးဖးဘီၣ်ဒီးဖါမဲာ်ကၠါသၢဂၤန့ၣ်နီၤ. တုၤမ့ၢ်လၢဘီၣ်သိၣ်သ့ၣ်တဖၣ်န့ၣ် ဝးလီၤအ့ၣ်တံၢ်အ့ၣ်ဆံးဆိလီၤန့ၣ် မ့ၢ်တဲ ဖါနၢသ့းဖးဘီၣ်ဒီးဖါမဲာ်ကၠါသၢဂၤန့ၣ်ဒုး ပှၤ အဝဲသ့ၣ်တဖၣ်န့ၣ်ဒုး မၤတပ့ၢ်မၤတပီလၢၤဘၣ်နီၤ. မ့ၢ်တဲဖးဘီၣ်န့ၣ်နီၤ ဖဲန့ၣ်ဆၢကတီၢ်န့ၣ် ဘီၣ်သိၣ်န့ၣ်အ့ၣ်သံအီၤလီၤ. ဒီးဖးဘီၣ်တဂၤန့ၣ်ဒုး အဝဲဒၣ်န့ၣ်နီၤ တချုးလၢအသံတဘၣ်န့ၣ် အကိးဝဲဒၣ်အသရၣ်ဖါနၢသ့းန့ၣ်ချုးဒံးနၤ. တဲဝဲဒၣ် သရၣ်ဖါနၢသ့းဧၢ, တဘျီဒုးယမၤတပ့ၢ်လၢၤဘၣ်, ယပှ့ၤလီၤလၢ် ယကဖုလီၤလၢ်လံနီၤ. ဘီၣ်သိၣ်ဒုးကအီၣ်ယၤလီၤ, ဘီၣ်သိၣ်ဒုးအီၣ်ယၤလံနီၤ. အဃိန့ၣ်ဒုး နမ့ၢ်မူဒ်န့ၣ် သးပနီၣ်ဒံးယၤတဂ့ၤနီၤ. ဖဲန့ၣ်ဒီးမ့ၢ်တဲဖါနၢသ့းဒုး ဟီၣ်လီၤ. လၢဖါနၢသ့းဟီၣ်နာ်က့နီၤ မ့ၢ်တဲန့ၣ် ဖးလူမံၤဒီး ဖး အဝဲဒၣ်အၢတစဲးန့ၣ် ဟဲဃီၤဝဲဒၣ်ဆူ တဲဝဲဖါနၢသ့းအိၣ်န့ၣ် ကၠီထီၣ်ဝဲဒၣ်ထူတံၢ်ယီၢ်တံၢ်မၤဒၢၣ်မၤလီၤဝဲနီၤ. မ့ၢ်တဲဖါနၢသ့းန့ၣ်ဒုး ပှၢ်ခိၣ်နွံခးဘဲမၤတပ့ၢ်မၤတပီလၢၤဘၣ် ဘီၣ်သိၣ်အဲၣ်ဝဲအခီၣ်ဒ့န့ၣ် တဲဝဲဒၣ် သွံၣ်လီၤညါရူရူလဲၣ်. ဒီးမ့ၢ်တဲဖါမဲာ်ကၠါဒုး ပှၢ်ဖိသၣ်တစဲးနၤန့ၣ်ဂၤဒုး အဃိန့ၣ်ဒီးပှၤမၤဒၢၣ်အီၤနာ်က့သ့ၣ် ပှၤမၤ မ့ၢ်တဲကိညၢ်တစဲးနီၤ. ဖဲန့ၣ်ဆၢကတီၢ်န့ၣ် တၢ်ဟူထီၣ်သါလီၤလီၤ. တၢ်ဟူထီၣ်သါလီၤဝဲဒၣ်လၢဖုနၢ်ဘုန့ၣ် အလံၤခွါဖါနၢသ့းန့ၣ် ပှၤဖီၣ်န့ၢ်အတၢ်, ဒီးတကးဒံးအလံၤခွါအသကိးဖိလၢဖးဘီၣ်န့ၣ် ဒီးဖါမဲာ်ကၠါန့ၣ် ပှၤမၤသံလံဘီၣ်သိၣ်အီၣ်လၢာ်လံနီၤ. ဖဲန့ၣ်ဆၢကတီၢ်တဘျီဃီန့ၣ် ဖုနၢ်ဘုဒုးလၢတၢ်ကိၢ်တၢ်ဂီၤပူၤန့ၣ် ရိးထီၣ်တၢ်အူတၢ်ပီလီၤနၤ. လၢရိးထီၣ်တၢ်အူတၢ်ပီတဘျီဃီန့ၣ်နီၤ ထုးထီၣ်ဝဲတၢ်ဂီၤဖိ မ့ၢ်ဘၣ်တဲအတၢ်ဂီၤဖိလၢ လ့ၤအတၢ်ဂီၤတခါန့ၣ်နီၤ. မ့ၢ်တဲဖုနၢ်ဘုန့ၣ် ထုးထီၣ်လ့ၤတဘ့ၣ်အတၢ်ဂီၤဖိတဘ့ၣ်န့ၣ် ရိးထီၣ်တၢ်အူတၢ်ပီသ့ၣ်တဖၣ်န့ၣ်ဘျီန့ၣ် မ့ၢ်တဲကိးဝ့ၤလီၤလ့ၤတဘ့ၣ်န့ၣ်နီၤ. လ့ၤတဘ့ၣ်န့ၣ်ယူၤလီၤလီၤတဘျီန့ၣ်, လၢလ့ၤယူၤလီၤဘျီန့ၣ် လ့ၤတဘ့ၣ်န့ၣ် ကိးထီၣ်ထံကီၢ်န့ၣ် လ့ၤအိၣ်ဖဲလဲၣ်အိၣ်ဖဲလဲၣ်န့ၣ်ဒုး တသ့ၣ်ညါဘၣ်တဘျီနီၤနီၤ ကွၢ်ဖးညါန့ၣ် လ့ၤလဲၤလဲၣ်န့ၣ် တုၤမ့ၢ်လၢလ့ၤသ့ၣ်တဖၣ်န့ၣ် ယူၤလီၤဘျီန့ၣ်နီၤ, လဲၤယူၤဃုဝဲဒၣ်လၢဖါနၢသ့းအိၣ်တၢ်လီၢ်န့ၣ်လီၤနီၤ. မ့ၢ်တဲဖဲဘျီန့ၣ် လ့ၤသ့ၣ်တဖၣ်န့ၣ် လဲၤတုၤဝဲဒၣ်လၢ ဖါနၢသ့းအိၣ်တၢ်လီၢ်ဘျီန့ၣ်န့ၣ် တိၢ်ကီၢ်ဝဲဒၣ်ဒီးဖးလူမံၤဒီး အၢတစဲးသ့ၣ်တဖၣ်န့ၣ်နီၤ. တိၢ်ကီၢ်ဝဲဖဲန့ၣ်ဘျီမး မ့ၢ်ဘၣ်တဲဘျီန့ၣ်နီၤ အဝဲသ့ၣ်တဖၣ်န့ၣ်ဒုး တဂၤဒီးတဂၤန့ၣ်ဒုး မ့ၢ်ဘၣ်တဲထုးထီၣ်ဃဲထုးထီၣ်ဒီး ထုးထီၣ်ချံထုးထီၣ်ပျၢ်လီၤနၤ. မ့ၢ်ဘၣ်တဲဖဲန့ၣ်န့ၣ်နီၤ ဖုနၢသ့းန့ၣ်ဒုးဒၣ် အဝဲအတၢ်အူတၢ်ပီဘၣ်ဃးလၢလ့ၤထီၣ်န့ၣ်နာ်က့ ဆူၣ်လီၤမး. တုၤလၢလ့ၤသ့ၣ်တဖၣ်န့ၣ် အယူၤလီၤထံကီၢ်န့ၣ် တဲဝဲဒၣ်ကၠီထီၣ်ဝဲဒၣ်ဘၣ်ဃးလၢဖးလူမံၤဒီး အၢတစဲးအခ့အပှၤမ့ၢ်ဂ့ၤ, ဖးလူမံၤအကသ့ၣ်အကဆီမ့ၢ်ဂ့ၤ အကျီပနၢ်ဘၣ်ဃးလၢဟဲဒိးသ့ၣ်တဖၣ်နီၤ လ့ၤသ့ၣ်တဖၣ်န့ၣ် ကၠီထီၣ်ဘျီဒီးကၠီဝဲဒၣ်န့ၣ် လၢအကျါန့ၣ် ပၣ်ဃုာ်ဝဲဒၣ်ဒီးအၢတစဲးန့ၣ်လီၤ တဲဝဲတဘျီန့ၣ်. လ့ၤန့ၣ်ကၠီထီၣ်ဃုာ်ဝဲဒၣ်ဒီးအၢတစဲးလီၤဒီး အၢတစဲးဒၣ်လ့ၤဖးဒိၣ်ကၠီထီၣ်ဘျီန့ၣ်နီၤ, ကၠီလီၤကဲဘျီန့ၣ် လ့ၤဖးဒိၣ်န့ၣ်ဖျးလီၤအခိၣ်သၣ်ဃံန့ၣ် ကၠီ ကၠီ ကၠီဘျီန့ၣ် မ့ၢ်တဲလ့ၤန့ၣ်အီၣ်ဝဲဒၣ်လၢ အၢတစဲးအခိၣ်နူာ်န့ၣ်နီၤ. မ့ၢ်တဲခိၣ်နူာ်န့ၣ်ဒုးတအိၣ်လၢၤဘၣ် ဒီးအၢတစဲးန့ၣ်သံဝဲဒၣ်ဖဲန့ၣ်လီၤနီၤ. ဒီးဖဲန့ၣ်ဘျီန့ၣ် မ့ၢ်ဘၣ်တဲလၢလ့ၤသ့ၣ်တဖၣ်န့ၣ်နီၤ, ယူၤဝ့ၢ်ယူၤဂီၤ ယူၤကၠီလီၤအီၣ်ပှၤကညီသ့ၣ်တဖၣ်န့ၣ်အါဘျီန့ၣ်နီၤ, မ့ၢ်ဘၣ်တဲဖဲန့ၣ်န့ၣ် ဖးလူမံၤန့ၣ်နီၤ ဆိကမိၣ်ဝဲနၤ, တဲဝဲဒၣ်ဒီးအ့ဒီး ယဖုတၢ်ဒီး က့မ့ၢ်တဲဝဲဒၣ်လၢသးကဟဲပိာ်သးခံ, ကဟဲပိာ်ယခံလၢယတသ့ၣ်ညါဘၣ်န့ၣ် မ့ၢ်တမၤစၢၤယၤတၢ်နီတမံၤဘၣ်နီၤ. ဖးလူမံၤန့ၣ်ကိးထီၣ်အဖုလီၤနၤ, ဖုဧၢ, တဘျီယၤဒုးတညီလၢၤဘၣ်, နကဘၣ်မၤစၢၤလီၤ ဘၣ်မနုၤဃိလဲၣ် နကွၢ်လ့ၤသ့ၣ်တဖၣ်န့ၣ်န့ၣ် က့ၤကၠီခ့ပှၤအီၣ်ခ့ပှၤဖျါ ခ့ပှၤခိၣ်သၣ်ဃံအခိၣ်နူာ်န့ၣ် ဖျိးကလၢ်လံ. ဒီးမ့ၢ်တဲတဘျီညါဒီး ယမ့ၢ်တဒိးထီၣ်ဘီၣ်သိၣ်ဒီး ယမ့ၢ်တစံၣ်ဘၣ်ဒီးလၢယဂီၢ်န့ၣ်တပူၤလၢၤဘၣ်. နကနၣ်ဝဲဖဲန့ၣ်ဒီးကၠိဖိန့ၣ်နီၤ, ဘၣ်မနုၤဃိလဲၣ် ဖုကးနၢ်န့ၣ် ပိာ်ဝဲဒၣ်လံၤခွါဖးလူၤမံၤခံန့ၣ်နီၤ, ပိာ်လၢအကလၤလီၤတဲဝဲ. တုၤမ့ၢ်လၢအလံၤခွါဖးလူၤမံၤကိးထီၣ်ဘၣ်ဝဲဒၣ်ဖုယၢၤထီၣ်ဝဲဒၣ်ဖုလၢ ဖုကးနၢ်တဘျီဃီန့ၣ်နီၤ, ဖုကးနၢ်န့ၣ်လၢအကလၤန့ၣ်နီၤ, ရိးထီၣ်တၢ်အူတၢ်ပီန့ၣ်, မၤထီၣ်တၢ်သ့တၢ်ဘၣ်သ့ၣ်တဖၣ်န့ၣ် တကၠိဖိမး တၢ်အၢတၢ်ခံးတဲဝဲ, တၢ်အၢတၢ်ခံးလီၤသူၣ်လီၤလီဖျးမူခိၣ်ကၠူညါန့ၣ်, တဲဝဲဒၣ်, မူခိၣ်ကၠူဖးညါန့ၣ်ဒီးလ့ၤသ့ၣ်တဖၣ်န့ၣ်နီၤ, တုၤမ့ၢ်လၢတဲဝဲဒၣ် မူခိၣ်ကၠူတၢ်အၢတၢ်ခံးကလံၤမုၢ်လီၤလီၤန့ၣ် လ့ၤသ့ၣ်တဖၣ်နီၤ ယူၤတဝ့ၢ်ယူၤဝီ ယူၤဝဲတသ့ယူၤဝဲတဘၣ်လီၤ ကလံၤအူန့ၣ် လီၤတဲာ်တနီၤ လီၤတဲာ်တဝဲ ကလံၤကၠီဝံၤဘျီန့ၣ် ကလံၤကၠီတနီၤဒီးကလံၤကၠီလီၤနၤ. ဒီးဖဲန့ၣ်ဘျီန့ၣ်နီၤ ဘၣ်ဃးလၢဖုကးနၢ်န့ၣ် အတၢ်သ့တၢ်ဘၣ်အစိကမီၤဒီးဆူၣ်ဒိၣ်မးအံၤလီၤ. ဘၣ်တဲဖဲန့ၣ်ဘျီန့ၣ်နီၤ ဖုနးဘုဒီးဒွးပှၢ်တၢ်အၢထီၣ်ခံးလီၤညီတီတီဖဲအလ့လဲၤတၢ်လီၢ်တရၢၢ်န့ၣ်ဒီး ဒွးတညီလၢၤဘၣ်. ဒီးဘၣ်တဲဖဲန့ၣ်တကၠိဖိဘျီန့ၣ်နီၤ ဖုနးဘုန့ၣ်နီၤ အဝဲဒၣ်အံၤဒီးဆိကမိၣ်ဝဲဒီးတၢ်တခါဒီးတညီလၢၤဘၣ်. ဖဲဘျီန့ၣ် ဖုနးဘုန့ၣ်နီၤ အဝဲဒၣ်ကိးလီၤဝဲဒၣ်တၢ်အူတၢ်ပီလီၤနီၤ တဘျီန့ၣ် ကိးလီၤရိးလီၤတၢ်အူတၢ်ပီသ့ၣ်တဖၣ်န့ၣ်ဘျီန့ၣ်ဒီး အဝဲဒၣ်ဒီးဖျိးအံၤလီၤတဘျီန့ၣ် ဖုနးဘုလၢတၢ်ကိၢ်တၢ်ဂီၤပူၤန့ၣ် လၢလဲၤလီၤတစဲးဖိဒီး တဲဝဲဒၣ် လဲၤလီၤတလၢဟံၣ်ခီၣ်ထံး တလၢဟံၣ်ကပၤတစဲးလဲၣ်. ဖဲန့ၣ်လ့ၤသ့ၣ်တဖၣ်န့ၣ် ဟဲက့ၤယူၤလီၤနီၤ လ့ၤဖးဒိၣ်တဘ့ၣ်ဃီလၢအတၢ်ဂီၤဖိတဘ့ၣ်န့ၣ် ဟဲက့ၤကၠီဝဲဒၣ်အၢတစဲးန့ၣ် ဒီးဖျးဝဲဒၣ်အၢတစဲးခိၣ်သၣ်ဃံန့ၣ်နီၤ အီၣ်ဝဲဒၣ်ခိၣ်နူာ်လၢာ်နၤ. ဖဲဘျီန့ၣ်နီၤ ဘၣ်တဲဖုနးဘုန့ၣ်ဒီး ကွၢ်လီၤလ့ၤတဘ့ၣ်န့ၣ် မဲာ်န့ၣ် တခွ့ထီၣ်လ့ၤတဘ့ၣ်န့ၣ် အခိၣ်လီၤ ဒိးထီၣ်ဝဲဒၣ်လ့ၤတဘ့ၣ်န့ၣ်လီၤတဘျီန့ၣ် ပှၢ်ဖုနးဘုန့ၣ်ဒီး အၢအံၤလီၤနၤ အဝဲဒၣ်ဒိးထီၣ်လ့ၤဖးဒိၣ်တဘ့ၣ်န့ၣ် အခိၣ်လီၤ ယအိၣ် တဲဝဲဒၣ်လ့ၤဖးဒိၣ်တဘ့ၣ်န့ၣ် လဲၤယူၤဝဲဒၣ်လၢ တဲဝဲဒၣ် တၢ်လီၢ်လၢ တဲဝဲဒၣ်လံၤခွါဖးနၢသံး ဘၣ်ဒိဘၣ်ထံးအလီၢ်န့ၣ်လီၤနီၤ. လၢလ့ၤဖးဒိၣ်တဘ့ၣ်န့ၣ် လဲၤယူၤကၠီလီၤတၢ်ထံဃီန့ၣ် မ့ၢ်တဲဖးလူၤမံၤန့ၣ်နီၤ အဝဲဒၣ်တဘျီဒီး သ့ၣ်ညါဝဲဒၣ်လၢပှၢ်တၢ်သးပှၢ်တၢ်ဟဲဘျီဒီးဆူၣ်လံနီၤ အဃိန့ၣ်ဒီး တၢ်ဆူၣ်တခါဒီးဆူၣ်န့ၢ်ဒံးအလီၢ်ဒီး အဃိန့ၣ်ဒီး သ့ၣ်ညါဝဲဒၣ်န့ၣ်နီၤ ဖးလူၤမံၤန့ၣ်ဒီး လၢအဝဲအတၢ်ဆိကမိၣ်ပူၤန့ၣ်ဒီး ပှၢ်တဘျီဒီးဘၣ်ဒံလီၤနၤ. ဖဲဘျီန့ၣ် ဖးလူၤမံၤန့ၣ်နီၤ ကိးထီၣ်ဘီၣ်သိၣ်လီၤဒီးလီၤနၤ. လၢကိးထီၣ်ဘီၣ်သိၣ်န့ၣ် ရိးတၢ်အူတၢ်ပီ ဒိးထီၣ်ဒီးအဘီၣ်သိၣ်တဒုလီၤန့ၣ် က့လီၤတဘျီန့ၣ် အခ့အပှၤထီၣ်န့ၣ်ဒုး တဲဝဲဒၣ်လ့ၤကၠီနီၤဒီး မူခိၣ်သူၣ်လီၤလီဖျး စံၣ်မှံစံၣ် စံၣ်တမှံစံၣ်ကၠီကျီနီၤ. မ့ၢ်တဲလၢဖုကးနၢ်န့ၣ်နီၤ အဝဲဒၣ်လၢအကလၤနာ်က့န့ၣ် ခီဖျိလၢအိၣ်လၢအပၢ်လၢအကလၤအဃိန့ၣ်နီၤ ကမၤတၢ်ဖုနးဘုန့ၣ်နီၤ တညီဘၣ်. ဘၣ်မနုၤဃိလဲၣ်န့ၣ် အကစၢ်န့ၣ်နီၤ အကစၢ်မိၢ်ပှၢ်န့ၣ်တလဲၤဘၣ်. ဘၣ်မနုၤဃိလဲၣ်နီၤ တၢ်လၢဖုကးနၢ်န့ၣ် ကဘၣ်လဲၤလၢအကစၢ်နီၢ်နီၢ်ကီၢ်ကီၢ်မး တိၢ်ကီၢ်ဒီးဖုနးဘုန့ၣ် မ့ၢ်ဘၣ်နၢၤဖုနးဘုဒီးကနၢၤဝဲ, မ့ၢ်တနၢၤဖုနးဘုဘၣ်ဒီး မ့ၢ်ဘၣ်တဲန့ၣ် အဝဲန့ၣ်ကသံလီၤ. အဃိနီၤ မ့ၢ်ဘၣ်တဲန့ၣ် ဖုကးနၢ်န့ၣ်နီၤ လၢအကလၤန့ၣ် ဟဲက့ၤလီၤနီၤ, ဒီးဖးလူၤမံၤန့ၣ်, ဒီးဘီၣ်သိၣ်ဒိးဒီးဘီၣ်သိၣ်ဒီးအခ့အပှၤထီၣ်န့ၣ်ဒုးသံလၢကၠီဧါ မ့ၢ်ဘၣ်တဲန့ၣ်နီၤ. တုၤမ့ၢ်လၢဖးလူၤမံၤန့ၣ် ဟဲက့ၤတုၤလၢအဖုအဟံၣ်အဃီအတၢ်လီၢ်န့ၣ် ဟဲက့ၤကွၢ်အဖုနၤပှၢ်, အဖုရၤဒၣ်မံနီၤဘျၢတူကနၤဒီး ဘျၢတူန့ၣ်တမ့ၢ်တၢ်ဂုၤတၢ်ဂၤဘၣ်တဲဝဲ. တၢ်လၢဖုကးနၢ်န့ၣ် အဟးလၢအကလၤဆၢကတီၢ်န့ၣ်နီၤ, အကၠိၣ်လၢဟံၣ်တကၠိၣ်န့ၣ် အဝဲအမိၢ်ပှၢ်လၢဟံၣ်တခါန့ၣ် အကဲအသံလီၤ တကသါလၢၤဘၣ်. ဒီးမ့ၢ်တဲဖးလူၤမံၤန့ၣ်နီၤ ဟဲက့ၤတုၤလၢအဖုအဟံၣ်ဖဲန့ၣ်ဘျီဒီး ကွၢ်လီၤအဖုတကၠိၢ်ဖိမး အဖုန့ၣ်နီၤ အကလၤဟဲက့ၤတုၤမး အဖုန့ၣ်နီၣ်ထီၣ်က့ၤသးလီၤနီၤ. တုၤမ့ၢ်လၢဖုကးနၢ်န့ၣ် နီၣ်ထီၣ်က့ၤသးဘျီန့ၣ် တဲဘၣ်လံၤခွါန့ၣ် လံၤခွါဧၢ, တၢ်ကဲထီၣ်သးခီၣ်ထံးန့ၣ် ကလဲၣ်နီၤ. တၢ်ကဲထီၣ်အခီၣ်ထံးဒုး မ့ၢ်ဘၣ်တဲန့ၣ်ဒုး က့မ့ၢ်နပီနတဲလၢနကမၤစၢၤယၤ နကပီယခံ, ဘၣ်ဆၣ်နာ်က့နီၤ ဖုကးနၢ်တဲဘၣ်လံၤခွါဖးလူၤမံၤန့ၣ်, ယပီနခံဘၣ်ဆၣ်နာ်က့နီၤ တမ့ၢ်လၢနထံၣ်နသ့ၣ်ညါဘၣ်. တၢ်အဃိန့ၣ်န့ၣ်နီၤ ယကမၤနၤတၢ်ခဲလၢာ်ခဲဆ့လၢယဂီၢ်ဒီး ယကထံၣ်တၢ်ခဲလၢာ်န့ၣ်နီၤ တညီလၢယဂီၢ်ဘၣ်. ဘၣ်မနုၤဃိလဲၣ်နီၤ ယနီၢ်ခိက့ၢ်ဂီၤ ယနီၢ်ကစၢ်န့ၣ် တပာ်ဘၣ်အဃိန့ၣ် ကဲတၢ်ကိၢ်တၢ်ဂီၤတၢ်ကီတၢ်ခဲလၢယဂီၢ်န့ၣ်လီၤ. မ့ၢ်တဲဖဲန့ၣ်ဘျီန့ၣ် ဖုကးနၢ်န့ၣ် တဲဝဲဒၣ်ဖးလူၤမံၤန့ၣ်, လံၤခွါဧၢ တဲယဖုနီၤ. ဖဲန့ၣ်ဘျီန့ၣ် ဖးလူၤမံၤန့ၣ် ကွၢ်ထီၣ်ဖုမဲာ်တဲဖုဧၢ, ဖဲန့ၣ်ဒုး မ့ၢ်တဲန့ၣ် ယလဲၤမၤဝဲဒၣ်ဘၣ်ဃးလၢ ဖုနးဘုအလံၤခွါလီၤတၢ်ဝဲန့ၣ်, ကဘၣ်မ့ၢ်ဖုနးဘုလံၤခွါအဃိန့ၣ်နီၤ, အဝဲဒၣ်န့ၣ် ဟဲကစၢ်ဟဲလၢအကစၢ်န့ၣ် ဟဲဒိးဒီးလံၤန့ၣ်နထံၣ်လီၤ. ဖဲန့ၣ်ဘျီဒီး ယဲနာ်က့လၢတၢ်ကိၢ်တၢ်ဂီၤပူၤန့ၣ် ယပျံၤသးအီၤလီၤနီၤ, အဃိန့ၣ်ဒီး ယဆိကမိၣ်လၢယကဟဲက့ၤကိးနၤလီၤ. စးထီၣ်န့ၣ်ဖုနးဘုန့ၣ်နီၤ, အဝဲဒၣ်န့ၣ်ဒုးဒီး အက့ၤဟဲတုၤမ့ၢ်လၢဟဲထံၣ်ဒီးလံၤခွါလၢ အလံၤခွါန့ၣ်ဒုးကသံလဲၣ် မ့ၢ်တဲဖးနၢသံးန့ၣ်နီၤ, တၢ်သွံၣ်အါတလၢလီၤဒုးမၤတပ့ၢ်လၢၤဘၣ်. ဖဲလီၤန့ၣ် ဖုနးဘုန့ၣ် တီထီၣ်ဝဲဒၣ်ဘၣ်ဃးလၢ ဖးနၢသံးန့ၣ်လၢလ့ၤအခိၣ်န့ၣ်, ဒိးထီၣ်လ့ဖးဒိၣ်တဘ့ၣ်န့ၣ် အခိၣ်ခံဂၤန့ၣ် ဟဲက့ၤလီၤနီၤ. မ့ၢ်တဲလ့လၢအဂုၤအဂၤဒၣ်န့ၣ်ဒုး အီၣ်တိၢ်အီၣ်ကလီၤဝဲ ပှၤကူပှၤကညီအဂၤဒၣ်န့ၣ်ဒီးလ့ ဘၣ်ဃးလၢဖုနၢ်ဘုအလ့န့ၣ်နီၤ. ဟဲက့ၤကၠီလီၤကဒါလၢအဟံၣ်ခီၣ်ထံးဖဲန့ၣ်ဝံၤလီၤဒီး မ့ၢ်တဲဖုနၢ်ဘုန့ၣ်နီၤ ရိးထီၣ်က့ၤအတၢ်အူတၢ်ပီလီၤန့ၣ်န့ၣ် မ့ၢ်တဲလ့တၢ်ဂီၤဖိဒုန့ၣ် ဖုနၢ်ဘုန့ၣ် ဟံးထီၣ်ဝဲဃဲနီၤ. စးထီၣ်ဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ်နီၤ ဖုနၢ်ဘုဒုးကွၢ်လီၤလံၤခွါတၢ်ဒုး မ့ၢ်တမၤဂ့ၤမၤဝါ မ့ၢ်တမၤဆူၣ်ထီၣ်တၢ်သ့တၢ်ဘၣ်သ့ၣ်တဖၣ်ဘၣ်ဒုး တလၢအဂီၢ်န့ၣ်ဒုးတညီလၢၤဘၣ်, ဒီးကသံလီၤနီၤ. ဖဲန့ၣ်န့ၣ် တဲဝဲဒၣ်လၢဖးမဲာ်ကၢ်န့ၣ်နီၤ နီၢ်ကီၢ်န့ၣ် ဖးမဲာ်ကၢ်န့ၣ် အတသံဒံးဘၣ်နၤ. ဘီၣ်သိၣ်အ့ၣ်အီၤဘၣ်ဆၣ်နီၤ အနီၢ်ဆံးအဃိန့ၣ်န့ၣ် မ့ၢ်ဘၣ်တဲနီၤ ဘီၣ်သိၣ်န့ၣ် တမၤအီၤဆါဆါဘၣ်နီၤ. အဝဲဒၣ်န့ၣ် ဘီၣ်သိၣ်အ့ၣ်အီၤတစဲးလီၤဒီး အဝဲစံၣ်ပူၤဖျဲးအသးပူၤယံၤတဲဝဲ. ဘၣ်ဃးလၢဖးမဲာ်ကၢ်န့ၣ် အနီၢ်ကီၢ်န့ၣ်အပူၤလီၤ တသံဘၣ်နီၤ. စံၣ်ပူၤဖျဲးသးလီၤဒီး စံၣ်တမှံစံၣ်ကၠီၤကျီၤန့ၣ် ဟဲက့ၤစံၣ်ဝဲဒၣ်ဒီး မ့ၢ်တဲဟဲက့ၤစံၣ်ဝဲဒၣ်လၢဖုနၢ်ဘုအဟံၣ်န့ၣ်, တုၤမ့ၢ်လၢဖုနၢ်ဘုဒီး ဖါနၢသံးဟဲက့ၤတုၤအိၣ်တပျၢ်န့ၣ်နီၤ ဖးမဲာ်ကၢ်န့ၣ်က့ၤဟဲက့ၤတုၤလီၤတဲဝဲ. ဘၣ်မနုၤဃိလဲၣ်နီၤ ဖးမဲာ်ကၢ်န့ၣ် ဟဲက့ၤစံၣ်ဃာ်ဖးယံာ်လံနီၤ ဒ်သိးလၢကဟဲက့ၤစံၣ်တဲကျၢၤဝဲဒၣ်လၢဖုနၢ်ဘုလၢ ပှၤမၤသံ အဝဲဒၣ်ဘၣ်ဃးလၢဖးဘီၣ်မ့ၢ်ဂ့ၤ, ပှၤမၤအၢမၤသီဝဲဒၣ် ဖါနၢသံးမ့ၢ်ဂ့ၤနီၤ. ဖးမဲာ်ကၢ်န့ၣ် လၢကဟဲက့ၤတဲဘၣ်ဖုနၢ်ဘုဒီး ဟဲက့ၤထံၣ်ဝဲဒၣ်လၢဖုနၢ်ဘုန့ၣ် ဟဲက့ၤကၠီၤဝဲဒၣ် အဝဲဒၣ်ဘၣ်ဃးလၢအလံၤခွါဖါနၢသံးဃဲဃဲလံနီၤ. စးထီၣ်ဖဲန့ၣ်ဘျီန့ၣ် တဲဝဲဒၣ် ဖးမဲာ်ကၢ်န့ၣ် တဲဘၣ်ဝဲဒၣ်ဖုနၢ်ဘုန့ၣ် ဖုဧၢနီၤ, ပှၤကိးညါနၤ ယကလၤဂ့ၤ ယကလၤမ့ၢ်တဂ့ၤဘၣ်ဒီး သံလါထးလံနီၤ. စးထီၣ်ဘျီန့ၣ် ဖုနၢ်ဘုန့ၣ်ဒုး ရိးထီၣ်အတၢ်အူတၢ်ပီ အတၢ်အူတၢ်ပီအတၢ်သ့တၢ်ဘၣ်န့ၣ်နီၤ မၤဘျုးမၤဘျါဝဲဒၣ်လံၤခွါဖါနၢသံးဒီးလီၤနီၤ. ကူဆါယါဘျါဝဲဒၣ်လံၤခွါခံဘျီနီၤ. ကူဆါယါဘျါဝဲဒၣ်လံၤခွါခံဘျီဝံၤဘျီန့ၣ်နီၤ တဲဘၣ်လံၤခွါန့ၣ် လံၤခွါဧၢနီၤ, ဆိကမိၣ်သးစးထီၣ်ခဲဒီး ဆူမဲာ်ညါဒုး ဖုဒုးကဘၣ်ဟ့ၣ်လီၤက့ၤနၤ တၢ်သ့တၢ်ဘၣ်လီၤ. ဘၣ်မနုၤဃိလဲၣ် နၤတဂၤအံၤဒုးဒၣ် တဘျီဒီးနဘၣ်ဒိနးထီၣ်တစဲး တဘျီဒီးဘၣ်ဒိနးထီၣ်တစဲးလီၤ. မ့တမ့ၢ်လၢဖုဘၣ်ဒုး ဆိကမိၣ်ဒုး ဘီၣ်သိၣ်သ့ၣ်တဖၣ်န့ၣ် ကအီၣ်နၤဒီး မ့တမ့ၢ်န့ၣ်နီၤ ဖးလူၤမံၤန့ၣ် ကက့ၤကၠီဝဲဒၣ်နၤဆူအဖုဖုကးနၣ်အီၤဒီး မ့ၢ်တဲဖုကးနၣ်န့ၣ် ကအီၣ်ဝံၤနၤလီၤနီၤ. စးထီၣ်မ့ၢ်ညီဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢဖုနၢ်ဘုန့ၣ် တဲဘၣ်လံၤခွါဘျီန့ၣ် မ့ၢ်တဲလၢအလံၤခွါဖါနၢသံးနီၤ ပှၤကိးညါထီၣ်က့ၤတဲဝဲ, အီၣ်မ့ၤအီထံဂံၢ်ဖိဘါဖိ မ့ၢ်တဲတၢ်ပူၤလီၢ်ပူၤကျဲသ့ၣ်တဖၣ်န့ၣ် ဘျိၣ်က့ၤဘျါက့ၤ ဟဲက့ၤဘၣ်ဂီၢ်ထီၣ်က့ၤဘျီန့ၣ်နီၤ. အဖုန့ၣ်တဲအီၤလံၤခွါဧၢနီၤ, ဆိကမိၣ်သးဒုးတဘျီညါဒုး ဆူစးထီၣ်မုၢ်တနံၤညါဒီး ဆူမဲာ်ညါဒုး ဖုနာ်က့ဒုး ကဘၣ်ဟ့ၣ်လီၤက့ၤနၤ တၢ်သ့တၢ်ဘၣ်တၢ်အူတၢ်ပီ တၢ်လၢအကြၢးဒီးနၤသ့ၣ်တဖၣ်န့ၣ်လီၤနီၤ. ဖဲလီၤန့ၣ် ဖုနၢ်ဘုန့ၣ်နီၤ ဟ့ၣ်လီၤဝဲဒၣ်လံၤခွါဖါနၢသံးန့ၣ် ဟ့ၣ်လီၤဝဲဒၣ်လၢဂုၢ်တၢ်ဂီၤဖိတဘိနီၤ. ဂုၢ်တၢ်ဂီၤဖိတဘိန့ၣ်ဒုး ပှၤမ့ၢ်တဲ အစိကမီၤဖးဆူၣ်ညါနီၤ, ရိးထီၣ်မ့ၢ်တဲရိးတၢ်အူတၢ်ပီန့ၣ်ဒုး မ့ၢ်ရိးမ့ၢ်တိၢ်န့ၢ်လီၤဝဲန့ၣ်. ဖဲလီၤဖုနၢ်ဘုန့ၣ် ဟ့ၣ်လီၤဝဲဒၣ်ဘၣ်ဃးလၢဖါနၢသံးလၢဂုၢ်တဘိန့ၣ်အဂီၤဘျီန့ၣ်နီၤ, ဖါနၢသံးန့ၣ်ရိးလိာ်သးလီၤနၤ, ရိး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  တုၤမ့ၢ်လၢရိးဝဲဘၣ် ပှၢ်မူနီၢ်ဘျီန့ၣ်နီၤ, တုၤမ့ၢ်လၢဖါနၢသံးန့ၣ် ရိးထီၣ်တၢ်အူတၢ်ပီတၢ်ရိးသ့ၣ်တဖၣ်န့ၣ် ဝံၤဒၣ်န့ၣ် ဂုၢ်သ့ၣ်တဖၣ်န့ၣ်နီၤ ပၢၢ်ထီၣ်လီၤနၤ. လၢကွံာ်လီၤဂုၢ်ဒီး ဂုၢ်ဂီၤ တဲဝဲဒၣ်ဂုၢ်တၢ်ဂီၤဖိတဘိန့ၣ်ဒီး ဂုၢ်အဂုၤအဂၤနာ်က့ပၢၢ်ထီၣ်လီၤတဘျီန့ၣ်, လၢရိးကဒါဝံၤဒီး ကွၢ်လီၤဂုၢ်တဘိန့ၣ် ကဲထီၣ်တၢ်ဂီၤဖိဒီးဟံးထီၣ်က့ၤဝဲလီၤနီၤ. စးထီၣ်မ့ၢ်ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢ ဖါနၢသံးန့ၣ် ပှၢ်လၢအဂီၢ်န့ၣ်ဒုး တၢ်သူၣ်ခုသးခုဘၣ်အီၤလၢအဖုဟ့ၣ်အီၤတၢ်သ့တၢ်ဘၣ်တခါလံနီၤ. မ့ၢ်ဘၣ်တဲလၢ တဲဝဲဖါမဲာ်ကၢ်န့ၣ်ဒုး ပှၢ်ဖုးဝဲသးလီၤ တဘျီန့ၣ် ကွၢ်ဃီဒၣ်ဖုနၢ်ဘုန့ၣ်တဲဖု ယၤမးနီၤ, ယၤမး နဟ့ၣ်ယၤတၢ်နီတမံၤဧါ. လံၤခွါနၤဒုးနဖိသၣ်တစဲးဖိဒံးနီၤ, အဃိန့ၣ်ဒုးဖုတဲဒီးဟ့ၣ်နၤဒံးဘၣ်. ဘၣ်မနုၤဃိလဲၣ်နီၤ, ဖုဒွးလၢနၤအံၤဒုးနထ့သးဒုးတန့ၢ်ဒိၣ်ဒိၣ်ဒံးဘၣ်အဃိန့ၣ် ဖုကဟ့ၣ်နၤလၢလီၢ်ခံတစဲးနီၤ. စးထီၣ်ဖဲန့ၣ်န့ၣ် ဖုကးနၣ်န့ၣ်နီၤ, တုၤမ့ၢ်လၢအလံၤခွါဖါလူၤမံၤဟဲက့ၤတဲဘၣ်လၢတၢ်ဂ့ၢ်တၢ်ကျိၤလၢအခ့အပှၤအပျဲၢ်အဘီၣ်သ့ၣ်တဖၣ်န့ၣ် သံဝဲဒၣ်လၢလ့အီၣ်မ့ၢ်ဂ့ၤ, ဒီးမ့ၢ်တဲစံၣ်တမှံစံၣ်ကၠီၤကျီၤတအီၣ်ဘၣ်မ့ၤအီၣ်ဘၣ်ထံလၢၤဘၣ်ဒီးသံသ့ၣ်တဖၣ်န့ၣ်မ့ၢ်ဂ့ၤအဃိန့ၣ်နီၤ, ဖုကးနၣ်ဒီးလံၤခွါဖါလူၤမံၤခံဂၤန့ၣ်ဒုး ပှၢ်တဲဘၣ်လံၤခွါန့ၣ် လံၤခွါဧၢ, ဝဲဒၣ်အံၤဒုးတဘျီဒုးတသ့လၢၤဘၣ်, ဘၣ်စးထီၣ်ဒုး ပတၢ်သ့တၢ်ဘၣ်န့ၣ်ဒုးဘၣ်စးထီၣ်လီၤ. စးထီၣ်ဖဲလီၤနီၤ ဖုကးနၣ်န့ၣ်ဒီး ပှၤအဝဲဆူၣ်မးတၢ်လၢဖုကးနၣ်န့ၣ်နီၤ, မ့ၢ်ပာ်လၢအကစၢ်ဒုးန့ၣ် မ့ၢ်တဲပှၤတဂၤလၢဆူၣ်ကတၢၢ်လီၤ မ့ၢ်တဲလၢမုၢ်နုာ်လၢဒ်သိးလၢမုၢ်နုာ်တကပၤန့ၣ်ဒုးဆူၣ်ကတၢၢ်တဂၤလီၤနီၤ. ဒိးထီၣ်ဝဲဒၣ်ဘီၣ်သိၣ်ဒီးလံၤခွါဖါလူၤမံၤန့ၣ်, လီၤဒိးထီၣ်ဘီၣ်သိၣ်လီၤဖျီလီၤ, ဟဲဝဲဒၣ်ဆူမုၢ်ထီၣ်တကပၤန့ၣ်, ဟဲဒိးဘီၣ်သိၣ်အဃိန့ၣ်နီၤ တုၤဆိလီၤတဲဝဲဒၣ်. ဟဲတုၤဘျီန့ၣ် မ့ၢ်တဲဘူးကတုၤဝဲဒၣ်လၢဖုနၢ်ဘုအိၣ်တၢ်လီၢ်လီၤန့ၣ် ဖုနၢ်ဘုန့ၣ်နီၤ နၢ်ကိၢ်နၢ်ဂီၤထီၣ်လီၤတဘျီန့ၣ်, ဘ့ၣ်ဂီၤနၢ်ဂီၤ ဘ့ၣ်ကိၢ်ခီၣ်ကိၢ်ခိၣ်ကိၢ်နၢ်ကိၢ်ခိၣ်ဆူၣ်နာ်က့ မ့ၢ်တဲဆူၣ်ထီၣ်လီၤတဲဝဲ. စးထီၣ်ဖဲလီၤ ဖုနၢ်ဘုဒွးဒၣ်တၢ်တခါဒီး တမ့ၢ်တၢ် တၢ်ယိယိဖိလၢၤဘၣ်. တဘျီညါဒုး ကဘၣ်တိကီၢ်ဒီး ဘၣ်တဲဖုကးနၢ်န့ၣ်ဒုးလီၤတံၢ်လံနီၤ. စးထီၣ်ဖဲလီၤဖုနၢ်ဘူန့ၣ်ဒုး ကတဲာ်ကတီၤသးဒီးတဲဘၣ်လံၤခွါဖးနၢၤသံးန့ၣ် လံၤခွါဧၢ, ပလီၢ်နသးဒီးကတဲာ်ကတီၤနသးနီၤ. နမ့ၢ်တပလီၢ်နသးဒီး နမ့ၢ်တကတဲာ်ကတီၤနသးဘၣ်ဒုး ဝဲဒၣ်အံၤဒုးတဘျီဒုး မၤတဘၣ်လၢၤဘၣ်လံၤခွါဧၢ, အီၣ်တသ့ဒီးဃါဒီးမဲာ်လီၤ. တဘျီဒုး ပှၤဟဲလံနီၤ. ပှၤဖးနၢၤသံးန့ၣ်နီၤ, တုၤမ့ၢ်ဝဲဒၣ်လၢ အသ့ၣ်ညါဝဲဒၣ်လၢဖုတဲအီၤလၢပှၤဟဲလံတဘျီန့ၣ် အဝဲဒၣ်က့ၤတဘျီနီၤ, ဖီၣ်ဃာ်ဝဲဒၣ်အဂုၢ်တၢ်ဂီၤဖိတဘိန့ၣ် ကတီၤသးဃဲလီၤနီၤ. ဖီၣ်ဃာ်ဒီးအဂုၢ်ဖိတဘိန့ၣ် ကတီၤသးဃဲဘျီ ဘၣ်တဲဖဲန့ၣ်ဘျီန့ၣ်နီၤ, ပှၤနၤဆူၣ်ယၤဆူၣ်လီၤ ဖုကးနၢ်ဒီးအပျဲၢ်ဖးလူ အဝဲလံၤခွါဖးလူမံၤန့ၣ် ဟဲ ဘၣ်တဲဟဲဘူးတုၤလၢဖုနၢ်ဘူအိၣ်တၢ်လီၢ်ဘျီန့ၣ်နီၤ. ဖုကးနၢ်န့ၣ်နီၤ, အဝဲဒၣ်ပျဲလီၤဝဲဒၣ်လီၤကတၢ်သ့ၣ်တဖၣ်နၤဧၢ တဲဝဲ, ကၠီၤဝါဃးလီၤကတၢ်လၢအအၢသီအီၣ်တၢ်သံကၠိၣ်အီၣ်တၢ်သ့ၣ်တဖၣ်နီၤ, ဘၣ်တဲလၢလီၤကတၢ်သ့ၣ်တဖၣ်န့ၣ် ဖုကးနၢ်ပျၢ်လီၤတထံၣ်ဃီမး တဲဝဲသဝီတဖျၢၣ်ဖိန့ၣ် သူၣ်ဖးဒီးလဲၤတဘျီညါန့ၣ်, သူၣ်ဖးလၢသူၣ်ဖးလၢတဲဝဲဒၣ် နကွၢ်မးန့ၣ် လီၤကတၢ်သ့ၣ်တဖၣ် ကၠီၤဝါဃးသ့ၣ်တဖၣ်သူၣ်ဖးတကၠိၢ်ဖိဝံၤန့ၣ်နီၤ, ဖုနၢ်ဘူဒုးတဲဝဲတဘျီညါဒုးတညီလၢၤဘၣ် လံၤခွါဧၢ, ထုးထီၣ်ဃဲထုးထီၣ်ဒီန့ၣ် တဂၤလၢတၢ်သ့တၢ်ဘၣ်ဒုးကဘၣ်ယၤလီၤ. တကၠိၢ်ဖိန့ၣ်မး ဖုကးနၢ်န့ၣ် အူထီၣ်တၢ်အူတၢ်ပီ ရိးထီၣ်တၢ်အူတၢ်ပီသ့ၣ်တဖၣ်န့ၣ် မ့ၢ်ဘီသိၣ်ဧါ မ့ၢ်ထိးမံၤဧါ မ့ၢ်မတၤဒ်လဲၣ် တၢ်အၢတၢ်သီန့ၣ် အူဝံအူနါထီၣ်အူအၢအူသီထီၣ်ဝံၤန့ၣ်နီၤ, တၢ်အၢတၢ်သီဒံးအမ့ၢ်ဝဲဒၣ်ဒ်သိးဂုၢ်သ့ၣ်မ့ၢ်ဂ့ၤ မတၤသ့ၣ်မ့ၢ်ဂ့ၤနီၤ, တၢ်အၢတၢ်သီကယဲၢ်မုၢ်ဆၣ်ဖိကီၢ်ဖိလၢပှၢ်ပူၤန့ၣ် အၢထီၣ်သီထီၣ်ဝံထီၣ်နါထီၣ်ဘျီန့ၣ် ဖုကးနၢ်န့ၣ် မၢဝၢ်လီၤဝဲဒၣ်ဆူဖုနၢ်ဘူသဝီပူၤန့ၣ်တဘျီန့ၣ်, တမ့ၢ်လၢတဲဝဲဒၣ်ဂုၢ်မ့ၢ်ဂ့ၤ တၢ်အၢတၢ်သီမ့ၢ်ဂ့ၤ ထိးတံၢ်မ့ၢ်ဂ့ၤ ဘီသိၣ်မ့ၢ်ဂ့ၤ တၢ်ဒ့မ့ၢ်ဂ့ၤ မတၤလဲၣ် ကယဲၢ်မုၢ်ဆၣ်ဖိကီၢ်ဖိလၢပှၢ်ပူၤသ့ၣ်တဖၣ်န့ၣ် ဝၢ်လီၤအ့ၣ်ဝၢ်လီၤမၤသံဝဲဒၣ်ဘၣ်ဃးလၢဖုနၢ်ဘူသဝီပူၤ ပှၤဒူဖိသဝီဖိဘျီန့ၣ်နီၤ. ဖုနၢ်ဘူဒုးတဲဘၣ်လံၤခွါဖးနၢသံးန့ၣ် လံၤခွါဧၢ, တဘျီဒုးဘၣ်ယၤလီၤ. လၢဘၣ်ယၤလီၤနီၤ ဖုနၢ်ဘူဒုးဆ့ၣ်နီၤဝီၤကံၣ်လီၤရိးထီၣ်တၢ်အူတၢ်ပီလီၤ တဘျီန့ၣ် စးထီၣ်မ့ၢ်လၢဖုနၢ်ဘူရိးထီၣ်တၢ်အူတၢ်ပီတထံၣ်ဃီန့ၣ် တဲဝဲဒၣ် ဘၣ်ဃးလၢ အဂုၢ်မ့ၢ်ဂ့ၤနီၤ, ဂုၢ်မ့ၢ်ဂ့ၤ, တဲဝဲဒၣ်ဘၣ်ဃးလၢလ့ၤသ့ၣ်တဖၣ်မ့ၢ်ဂ့ၤ, ဒီးအတၢ်သ့တၢ်ဘၣ်သ့ၣ်တဖၣ်န့ၣ်န့ၣ် ပျဲလီၤတထံၣ်ဃီန့ၣ်နီၤ ကွၢ်ဘၣ်ညါဆၣ်ဖိကီၢ်ဖိဒီးဆၣ်ဖိကီၢ်ဖိန့ၣ် ယါလိာ်သးလီၤတဲဝဲ, ဂုၢ်ဒီးကိးဂုၢ်ဟးယါလိာ်သးလီၤ. နကကွၢ်ဘၣ်ဖဲန့ၣ်န့ၣ် ပှၤတၢ်ခုၣ်လံလူတၢ်သီၣ်ဝံၤသီၣ်ဝါယၤ ဖုနၢ်ဘူန့ၣ်ဒုးဖုလီၤလၢအကစၢ်လံ တဘျီနီၤ. ဖုလီၤလၢအကစၢ်ဘျီန့ၣ် မ့ၢ်ဘၣ်တဲလၢဖုကးနၢ်န့ၣ် ကယဲၢ်မ့ၢ်ဆၣ်ဖိကီၢ်ဖိလၢဖုနၢ်ဘူအဆၣ်ဖိကီၢ်ဖိန့ၣ်နီၤ, ဖုကးနၢ်အူလီၤဒီးတၢ်အူတၢ်ပီတပျၢ်န့ၣ်နီၤ မ့ၢ်ဘၣ်တဲန့ၣ် အၢထီၣ်သီထီၣ်ကဒါက့ၤဘျီန့ၣ် ဟဲက့ၤကဒါဆူဖုနၢ်ဘူနၤဧၢတဲဝဲ. ဟဲက့ၤကဒါဆူဖုနၢ်ဘူအိၣ်ပာ်လီၤဒီး မ့ၢ်ဘၣ်တဲလၢ လ့ၤသ့ၣ်တဖၣ်မ့ၢ်ဂ့ၤနီၤ, ဟဲက့ၤကဒါက့ၤ မ့ၢ်ဘၣ်တဲလ့ၤလီၤဆီအကျါအိၣ်လီၤလၢ တၢ်ဂီၤဖိအဆံးဆံးလၢ လ့ၤဆံးဆံးန့ၣ်အိၣ်တဘ့ၣ်လီၤတဲဝဲ. လ့ၤတဘ့ၣ်န့ၣ်န့ၣ်နီၤ, ဖုကးနၢ်အူထဲလဲၣ်အူ ဖျဲလီၤဖျဲဖျဲနာ်က့န့ၣ် တန့ၢ်ဘၣ်တဲဝဲ. လ့ၤတဘ့ၣ်န့ၣ်ဒုး အသကိးသ့ၣ်တဖၣ်န့ၣ် ဟဲက့ၤကဒါနီၤ, လ့ၤဖးဒိၣ်လၢအလီၤဆီညီလၢလ့ၤတၢ်ဂီၤဖိတဘ့ၣ်န့ၣ်နီၤ, ယါက့ၤအသမူသကိးန့ၣ် အသမူသကိးသ့ၣ်တဖၣ်န့ၣ် ပျံၤအီၤလၢကၠီနီၤ. မ့ၢ်တဲဂုၢ်သ့ၣ်တဖၣ်နာ်က့နီၤ လီၤဆီအိၣ်တဘိန့ၣ်, ဂုၢ်တဘိန့ၣ်ဒုး အစုၣ်အၢထဲလဲၣ်တအၢထဲလဲၣ်ဒုး အသကိးသ့ၣ်တဖၣ်န့ၣ် မၤတနၢၤနီတဘိဘၣ်နီၤ. ဖဲန့ၣ်ဒုးဂုၢ်တဘိန့ၣ်နီၤ ဝၢ်လီၤဖျးကဒါက့ၤအသကိးကဒဲကဒဲန့ၣ် အသကိးသ့ၣ်တဖၣ်န့ၣ်နီၤ စုၣ်ထီၣ်လီၤန့ၣ် အသကိးသ့ၣ်တဖၣ်န့ၣ်သံလီၤနီၤ. လၢလီၢ်ခံဘျီန့ၣ် တဲဝဲဒၣ် ဖုကးနၢ်ဒီးဖးလူမံၤန့ၣ် ထံၣ်ဝဲဒၣ်လၢဆၣ်ဖိကီၢ်ဖိသ့ၣ်တဖၣ်န့ၣ် သံဒီပူၣ်ဒီကစၢၢ်ဖဲတၢ်ပီးတၢ်ကပၤဖဲန့ၣ်ဝံၤန့ၣ်နီၤ, ဖုနၢ်ဘူဖုလီၤလၢအကစၢ်ဒီးကိးလီၤဝဲဒၣ်ဒီးလံၤခွါဖးနၢသံးန့ၣ်, လံၤခွါဧၢ, တဘျီဒီးပကတိၤကီၢ်လၢကစၢ်ဒီးပကယါလၢကစၢ်ထံၣ်နၤ ဆ့မၢလဲၣ်တဲဝဲ. ဖဲလီၤဒီးဖုနၢ်ဘူဒီးလံၤခွါဖးနၢသံးန့ၣ် ဖျိးလီၤလီၤ. ဖျိးလီၤဒီးတိကိးဝဲဒၣ်ဒီးဖုကးနၢ်ဒီးဖးလူမံၤန့ၣ်, မ့ၢ်ဘၣ်တဲလၢဖုနၢသံးဒုး ဖးနၢသံးဒုး ယါဝဲဒၣ်ဒီးဖးလူမံၤန့ၣ်, ဖုနၢ်ဘူဒုးတိကိးယါဝဲဒၣ်ဒီးဖုကးနၢ်န့ၣ် တဲဝဲ တဂၤလၢတွဲလီၤ လံၤလၢအတွဲဖုလၢအတွဲလီၤ. ပှၢ်တဂၤလၢတၢ်အူတၢ်ပီ ပီတဂၤလၢတၢ်သ့တၢ်ဘၣ်န့ၣ် နကနၣ်မးဟီၣ်ခုၣ်ခုၣ်လံလူၢ်တဲဝဲ, ဒၢးသ့ၣ်တဖၣ်န့ၣ်ဒုး ဖျိးကပံာ်ဖျိးကပျၢ်သ့ၣ်ဖိဝၣ်ဖိန့ၣ်သိး စုဒုၣ်ခီၣ်ဒုၣ်န့ၣ်ဒီး တၢ်ထဲးထီၣ်ဝဲဒၣ် ယိးထီၣ်တခွံထီၣ် မ့ၢ်ဘၣ်တဲသ့ၣ်ဖိဝၣ်ဖိန့ၣ် ယူၤဝ့ၢ်ယူၤဝီၤညီဖဲန့ၣ် ဒီးဖဲန့ၣ်ဘျီန့ၣ်နီၤ ဖုနၢ်ဘူဒုးဒွးပှၢ်ဝဲဒၣ်ဒုး ဆူၣ်ထဲထဲဒုး ဘၣ်မၤကလဲၣ်, ဒ်သိးလၢမၤကန့ၢ်ဒီးမၤကသံဂီၢ်ဒုး ကဘၣ်ကူၣ်ထီၣ်တၢ်မနုၤလဲၣ်နီၤ. ဖုနၢ်ဘူန့ၣ်နီၤ တိကိးဒီးဖုကးနၢ်န့ၣ် ဖုကးနၢ်နာ်က့ထုးထီၣ်တၢ်အူတၢ်ပီတၢ်သ့တၢ်ဘၣ်သ့ၣ်တဖၣ်န့ၣ်ဒုး နကွၢ်ဒုးလီၤပျံၤလီၤဖုးလီၤနီၤ. ဟဲထီၣ်လၢဘီသိၣ်မ့ၢ်ဂ့ၤ ဟဲထီၣ်လၢမတၤမ့ၢ်ဂ့ၤ လၢတၢ်အၢတၢ်သီသ့ၣ်တဖၣ်လၢအဆူၣ်အကိၤ တကးဒံးဘၣ်နီၤ အၢသံလိၣ်သံဒိၣ်မးနီၤ. ဖဲလီၤန့ၣ် ဖုနၢ်ဘူန့ၣ် ကၠီၣ်ထံအသးလၢမၤဝဲဒၣ်ဖုကးနၢ်တနၢၤဘၣ်နီၤ. ဖဲလီၤန့ၣ် ဖုနၢ်ဘူန့ၣ်နီၤ ရ့းလီၤထၢတဲဝဲ. တုၤမ့ၢ်လၢဖုနၢ်ဘုန့ၣ်နီၤ မၤဒၣ်ဖုကးနၣ်တနၢၤဒီး ဖုနၢ်ဘုန့ၣ်ရ့းလီၤဘျီန့ၣ် အလံၤခွါဖးနၢၣ်သ့းန့ၣ်ဒုနီၤ ပှၤကွၢ်ထီၣ်ဖုန့ၣ် တဲဖုဧၢ, ဘၣ်စံၣ်လီၤအသုနီၤ. ဖုနၢ်ဘုကွၢ်ထီၣ်လံၤခွါဖးနၢၣ်သ့း မ့ၢ်တဲဝဲလံၤခွါဧၢ, နစံၣ်တပူၤလၢၤဘၣ် တဘျီညါဒု လၢစံၣ်တပူၤလၢၤဘၣ်န့ၣ် ဖးလူၤမံၤန့ၣ် ဝၣ်ဃီညါရူၤရူၤတုၤလၢဖးနၢၣ်သ့းအိၣ်န့ၣ်နီၤ, ထိဝဲကၠီဝဲကၠီဝဲဆဲးဝဲနီၤ. မ့ၢ်တဲဖးနၢၣ်သ့းဒုတဘျီန့ၣ်ဒုန့ၣ် မၤတဘၣ်လၢၤဘၣ်. ဖးနၢၣ်သ့းန့ၣ် ရိးထီၣ်လီၤဒီးအဂုၢ်တၢ်အူတၢ်ပီအဂုၢ်တခါန့ၣ်လီၤနီၤ. လီၤဒီးမ့ၢ်တဲဂုၢ်တဘိန့ၣ်နီၤ ဂုၢ်လၢအဂုၤအဂၤဒုတပၢၢ်ထီၣ်နီတဘိလၢၤဘၣ်. အိၣ်တ့ၢ်ဝဲဒၣ်ဂုၢ်တဘိန့ၣ်လီၤ. ဂုၢ်တဘိန့ၣ်ဒု မ့ၢ်ဘၣ်တဲန့ၣ်လၢ ဖးနၢၣ်သ့းအဂီၢ်န့ၣ်နီၤ မ့ၢ်ဂုၢ်တဘိလၢ အရ့ဒိၣ်ကတၢၢ်လၢအဂီၢ်လီၤနီၤ. ဖဲလီၤန့ၣ် ဖးနၢၣ်သ့းတဲဝဲဒၣ်အဂုၢ်တဘိန့ၣ်လၢ မၤစၢၤသးနီၤ တဘျီဒု နမ့ၢ်တမၤစၢၤသးဘၣ်ဒု ဖးလူၤမံၤန့ၣ် ဟဲဃီၤဆူသးအိၣ်လၢကမၤသံသးအဂီၢ်န့ၣ်လီၤ. တဲဝဲဒၣ်ဘီၣ်သိၣ်ဖးဒိၣ်တဒုနၤ ဟဲဃီၤလၢကလဲၤအ့ၣ်သံဝဲဒၣ်ဖးနၢၣ်သ့းအအိၣ်ဖဲန့ၣ်ဆၢကတီၢ်န့ၣ်နီၤ ဂုၢ်တဘိန့ၣ်ဒု မ့ၢ်တဲလၢ ဂုၢ်တၢ်ဂီၤဖိတဘိန့ၣ်နီၤ တခိဝံၤမ့ၢ်တဲ ကၠီထီၣ်အကိာ်ဘိဖးထီလီၤန့ၣ် ဖျးဝဲဒၣ်ဘီၣ်သိၣ်ဖးဒိၣ်တဒုန့ၣ်တထံၣ်လီၤ. ဘီၣ်သိၣ်ဖးဒိၣ်တဒုန့ၣ် တဲဝဲဒၣ် ကိးမးတချုးနီတထံၣ်ဘၣ် ဘီၣ်သိၣ်ဖးဒိၣ်တဒုန့ၣ် ရ့းလီၤဖၢတဘျီဃီလီၤနီၤ. တုၤမ့ၢ်လၢဘီၣ်သိၣ်ဖးဒိၣ်တဒုန့ၣ် ရ့းလီၤဖၢဘျီန့ၣ် တဲဝဲ ပှၤဖးလူၤမံၤန့ၣ် လဲၤစံၣ်ဃီၤဝဲဒၣ်ဘိၣ်တုၤလၢဖးနၢၣ်သ့းအိၣ်ယံၤ ဘၣ်ဆၣ်နာ်က့နီၤ ဂုၢ်တဘိန့ၣ် အ့ၣ်ကဒီးဝဲဒၣ်ဒီးဖးလူၤမံၤခီၣ်ဒ့ ဖျးဝဲဒၣ်ခီၣ်ကၢၢ်လါန့ၣ်ကၠီနီၤ. တုၤမ့ၢ်လၢဂုၢ်တဘိန့ၣ် ဖျးဘၣ်ဝဲဒၣ်ဖးလူၤမံၤခီၣ်ကၢၢ်လါဘျီန့ၣ် ဖးလူၤမံၤန့ၣ်ဒု ဂုၢ်စုထီၣ်လီၤ. ကလဲၤဆူဖးနၢၣ်သ့းအိၣ်န့ၣ် လဲၤဝဲတတုၤလၢၤဘၣ်ဒီး မ့ၢ်တဲရ့းလီၤဖဲန့ၣ်လီၤနီၤ. တုၤမ့ၢ်လၢဖးလူၤမံၤန့ၣ် တုၤမ့ၢ်လၢအရ့းလီၤဝံၤဘျီန့ၣ်နီၤ ပှၤ ဆိကမိၣ်လိာ်သးလီၤနၤ တဘျီဒုသံလီၤ ဂုၢ်တဘိဒုဒၣ် တမ့ၢ်ဝဲဒၣ်ဂုၢ်ကလီကလးဘၣ်ဒီး မ့ၢ်ဂုၢ်တဘိလၢအအၢသီလၢဖျးဘၣ်နၤန့ၣ် ပှၤကူပှၤဆါ ပှၤကူဆါယါဘျါတန့ၢ်လၢၤဘၣ်နီၤ. မ့ၢ်တဲလၢအဖုၣ်ဘျီဒီး ဖးလူၤမံၤန့ၣ်န့ၣ် ဟဲဘျိၣ်ဃီၤကယီကယီဒ်သိးကမၤသံဝဲဒၣ်ဖးနၢၣ်သ့းအဂီၢ်န့ၣ်နီၤ. ဘၣ်ဆၣ်သနာ်က့ ဟဲဃီၤတတုၤလၢဖးနၢၣ်သ့းအိၣ်ဘၣ်ဘျီဒီး ဖးလူၤမံၤန့ၣ်သံဝဲဒၣ်ဖဲန့ၣ်လီၤနီၤ. တုၤမ့ၢ်လၢဖးလူၤမံၤသံဘျီန့ၣ်နီၤ မ့ၢ်တဲဖုကးနၣ်န့ၣ် ဟဲစံၣ်ဃီၤဝဲဒၣ်ဆူဖုနၢ်ဘုအိၣ်ဒ်လၢကမၤသံဖုနၢ်ဘုအဂီၢ်စ့ၢ်ကီးလီၤ တဲဝဲဒၣ်ဖဲန့ၣ်. တမ့ၢ်လၢဟဲစံၣ်ဃီၤဆူဖုနၢ်ဘုဘျီန့ၣ်နီၤ ဘီၣ်သိၣ်မ့ၢ်ဂ့ၤဘၣ်ဃးလၢ ဖုကးနၣ်တၢ်သ့တၢ်ဘၣ်တၢ်အူတၢ်ပီသ့ၣ်တဖၣ်နီၤ အူထီၣ်ဝဲရိးထီၣ်ဝဲဘၣ်ဆၣ်န့ၣ် တန့ၢ်လၢၤဘၣ် တဲဝဲ. ဘၣ်ဃးလၢဖးနၢၣ်သ့းဒီး စးထီၣ်ရိးထီၣ်ဒီးဂုၢ်တဘိန့ၣ်လီၤနၤ. ရိးတဘိဂုၢ်တဘိန့ၣ် ရိးရိးရိးဂုၢ်တဘိန့ၣ်နီၤ ဘျိၣ်ဃီၤဝဲဒၣ်ဆူ တဲဝဲဖုကးနၣ်န့ၣ်. ဖဲဘျီန့ၣ် ဂုၢ်တဘိန့ၣ်လဲၤလီၤနၤ ဖုကးနၣ်ဒီးရိးထီၣ်တၢ်အူတၢ်ပီကိးထီၣ်တၢ်သ့တၢ်ဘၣ်နာ်က့န့ၣ် တထီၣ်တဟဲထီၣ်နီတမံၤလၢၤဘၣ်နၤ. ဖဲန့ၣ်ဆၢကတီၢ်နီၤ ဂုၢ်တဘိန့ၣ် လဲၤဃီၤယူၤလိၤလိၤဝဲဒၣ်ဆူ တဲဝဲဖုကးနၣ်ဝဲဘျီဒီး ဖုကးနၣ်န့ၣ်နီၤ ဂုၢ်အၢဂုၢ်သီၣ်လၢတဲဝဲဖုနၢ်ဘုဟ့ၣ်လီၤဝဲဒၣ်လံၤခွါဖးနၢၣ်သ့းလၢ ဂုၢ်မ့ၢ်တဲဂုၢ်တၢ်ဂီၤဖိလၢဂုၢ်စိၣ်ပျၢ်ဖိတဘိန့ၣ်နီၤ ဂုၢ်အၢဂုၢ်သီတဘိန့ၣ် လဲၤဖျးသံကဒီးဝဲဒၣ်ဒီးဖုကးနၣ်န့ၣ်လီၤ. တုၤမ့ၢ်လၢဖျးသံဝဲဒၣ်ဖုကးနၣ်ဘျီန့ၣ်နီၤ ဘၣ်တဲဖုနၢ်ဘုန့ၣ်ဒုး တဲဘၣ်လံၤခွါန့ၣ် လံၤခွါဧၢနီၤ ဖုနၢ်ဒုးမၤတပ့ၢ်လၢၤဘၣ်. အဃိန့ၣ် ဟဲဆူဖုအိၣ် ဖုကတဲနၤတၢ်တမံၤနီၤ. ဖဲန့ၣ်ဘျီဒီး မ့ၢ်ဘၣ်တဲလၢ အဝဲဒၣ်ဖုနၢ်ဘုအလံၤခွါဖးနၢၣ်သ့းန့ၣ်နီၤ ဟဲဃီၤကယီကယီနီၤ. ဟဲဘျိၣ်ဃီၤကယီကယီဒီး ဟဲတုၤလၢအဖုကပၤဘျီန့ၣ် အဖုတဲအီၤနီၤ ဖုနၢ်ဘုတဲအီၤ လံၤခွါဧၢ, ဖုကဟ့ၣ်လီၤက့ၤနၤဒီး ဖုတၢ်သ့တၢ်ဘၣ်ဒီးအသီတမံၤလၢ အိၣ်ဒီးဖုလ့ၤတၢ်ဂီၤဖိတဘ့ၣ်အံၤနီၤ. ဖဲလီၤဖုနၢ်ဘုန့ၣ် စးထီၣ်ရိးလိက့ၤဝဲဒၣ်ဘၣ်ဃးလၢဖးနၢၣ်သ့းန့ၣ်လီၤနီၤ. ဖးနၢၣ်သ့းန့ၣ် ခိၣ်နူာ်ဂ့ၤက့ၤတဲဝဲပှၤန့ၣ်, တုၤမ့ၢ်လၢဖုရိးကၠီတဝီခံဝီသၢဝီလၢအရိးဝဲန့ၣ်လီၤ ရိးဝဲဘၣ်လီၤ. တုၤမ့ၢ်လၢဖးနၢၣ်သ့းန့ၣ်နီၤ ရိးပိာ်ဝဲဒၣ်ဖုတၢ်အူတၢ်ပီအတၢ်ရိးသ့ၣ်တဖၣ်န့ၣ်ဘၣ်ဘျီန့ၣ်နီၤ အဝဲဒၣ်န့ၣ်ဒုး ဖးနၢၣ်သ့းန့ၣ် ပာ်ဃာ်လၢအသးပူၤဃဲလီၤတဘျီန့ၣ်ဒုး ကွၢ်လီၤဒီးဖုရၤဒီး သးကတဲတၢ်ဒီးအဖုဒီးအဖုဂၤနီၤ, သံလီၤတဝဲ, ဘၣ်မနုၤဃိလၢအဖုသံလဲၣ်န့ၣ်နီၤ. ဘၣ်ဃးလၢဖုနၢ်ဘုန့ၣ်န့ၣ် အဝဲအတၢ်ရိးအတၢ်အူတၢ်ပီသ့ၣ်တဖၣ်န့ၣ် ဟ့ၣ်လီၤဝဲဒၣ်ဆူအလံၤခွါဖးနၢၣ်သ့းဝံၤန့ၣ်နီၤ, အဝဲန့ၣ်အဂံၢ်အဘါတအိၣ်လၢၤ ဘၣ်မနုၤဃိလဲၣ်နီၤ. အဂံၢ်အဘါတအိၣ်လၢၤဘၣ် ဘၣ်မနုၤဃိလဲၣ်န့ၣ် ဖုကးနၣ်န့ၣ်နီၤ မၤဒီးတၢ်အူတၢ်ပီသ့ၣ်တဖၣ်န့ၣ် ဆူၣ်တလၢအဃိန့ၣ်နီၤ ဖုနၢ်ဘုန့ၣ်တူၢ်ဝဲတပှဲၤလၢၤယံၢ်ဘၣ်နီၤ. အဃိန့ၣ်ဒီးဖုနၢ်ဘုန့ၣ်သံဝဲဒၣ်န့ၣ်လီၤနီၤ. ဖးနၢၣ်သ့းန့ၣ် ဟဲကွၢ်လီၤအဖုလီၤဒီး တဟီၣ်ဘၣ်ဝဲဒၣ်တဘျီန့ၣ်, လၢတဟီၣ်ဘၣ်ဘျီန့ၣ်နီၤ ကွၢ်ဝဲဒၣ်ဘၣ်ဃးလၢဖုကးနၣ်နာ်က့သံ ဖးလူၤမံၤနာ်က့သံ, ဒီးဆၣ်ဖိကီၢ်ဖိတၢ်အၢတၢ်သီသ့ၣ်တဖၣ်န့ၣ်နီၤ လၢဖုကးနၣ်အူထီၣ် ဘၣ်ဃးလၢအူထီၣ်ဝဲကိးလီၤဝဲသ့ၣ်တဖၣ်န့ၣ်နီၤ သံလၢကၠီအဃိန့ၣ်န့ၣ် ဘၣ်ဃးလၢတဘျီနီၤ ဖးနၢၣ်သ့းန့ၣ်ဒုးပှၤ အဝဲဒၣ်န့ၣ်ကိးဝဲဒၣ်ဘၣ်ဃးလၢဖးမဲာ်ကၢ်န့ၣ် ဒ့ခွါဧၢ, ဟဲဆူယအိၣ်, ဒီးပှၤသၢဂၤဒုးဆိကမိၣ်သးလၢ ပကဘၣ်ခူၣ်လီၤဝဲလီၤ. ဒီးမ့ၢ်တဲလၢပဖုဖုနၢ်ဘုဒုး ပကဘၣ်ပာ်လၢအလီၢ်အကျဲမ့ၢ်ပဲၢ်လီၤနီၤ. မ့မ့ၢ်လၢဖုကးနၣ်ဒီးဖါလူၤမံၤခံဂၤဒီး ပကပာ်ဝဲဒၣ်တပူၤဃီလီၤ. ပှၤခံဂၤဒီဖုလံၤခံဂၤန့ၣ် ပျဲအိၣ်တပူၤန့ၣ် ပျဲအိၣ်တပူၤဃီလီၤ. မ့ၢ်ဘၣ်ဃးလၢပဖုဖုနၢ်ဘုဒီး ပကပာ်လၢတၢ်လီၢ်လၢအဂၤလီၤနီၤ. ပတပာ်ဘူးဒီးအဝဲသ့ၣ်တဘၣ်နီၤ, ခီဖျိလၢထီဒုၣ်ဒါလိာ်သးအဃိန့ၣ် စးထီၣ်ဖဲန့ၣ်ဘျီန့ၣ်နီၤ, မ့ၢ်ဘၣ်တဲလၢဖါနၢသံးန့ၣ် ကိးဝဲဒၣ်ဖါမဲာ်ကၢ်လီၤ. ဖါမဲာ်ကၢ်နာ်က့ မ့ၢ်ဘၣ်တဲအဝဲန့ၣ်နီၤ ခူၣ်တၢ်ပူၤန့ၣ်နီၤ, ခူၣ်လီၤဝဲဒၣ်ဖါလူၤမံၤမ့ၢ်ဂ့ၤ တဲဝဲဖုကးနၣ်မ့ၢ်ဂ့ၤ ခူၣ်လီၤဝဲလီၤဒီး ကၠီတွံၢ်ထီၣ်ဒီးအဖုန့ၣ်နီၤ, ဒီးဖါနၢသံးတွံၢ်ထီၣ်အဖုန့ၣ်, လဲၤတွံၢ်ထီၣ်ပာ်ဝဲဒၣ်လၢတၢ်ပူၤလၢအဂၤတပူၤလီၤဒီး ခူၣ်လီၤဝဲဒၣ်ဖုဖုနၢ်ဘုန့ၣ်လီၤနီၤ. စးထီၣ်ဖါနၢသံးန့ၣ်နီၤ ဒီးဖါမဲာ်ကၢ်န့ၣ် ဖဲတၢ်လီၢ်တၢ်ကျဲဖဲန့ၣ် ပှၤအိၣ်တဘူၣ်လၢၤဘၣ်. ဖဲလီၤန့ၣ် ဖါနၢသံးန့ၣ် ပိာ်ထီၣ်ကျဲဒီး ကွဲထီၣ်ဒီးဖါမဲာ်ကၢ်ခံဂၤန့ၣ် ဖျိးလီၤဆူတၢ်လီၢ်တၢ်ကျဲလၢတဲဝဲဒၣ် ပှၤကူပှၤကညီအိၣ်အလီၢ်န့ၣ်လီၤ. တုၤမ့ၢ်လၢဖါနၢသံးန့ၣ် လဲၤတုၤလၢပှၤကူပှၤကညီအိၣ်အါတၢ်လီၢ်ဘျီန့ၣ်နီၤ အဝဲန့ၣ် ပှၤပျံၤဘၣ်အီၤနၤဧၢတဲဝဲ, ပှၤပျံၤဘၣ်အီၤဒ်လဲၣ်နီၤ, ပှၤပျံၤဘၣ်လၢအဝဲမ့ၢ်ဒၣ်ဖုနၢ်ဘုအလံၤခွါအဃိန့ၣ် ဘၣ်ယိၣ်န့ၣ် ပှၤဘၣ်ယိၣ်န့ၣ်ထံၣ်လၢ ဖါနၢသံးန့ၣ်နီၤ အဒုၣ်အဒါလၢဂုၤဂၤကဟဲလူၤမၤသံကဒါက့ၤအဂီၢ်န့ၣ်လီၤနီၤ. ဘၣ်ဆၣ်သနာ်က့ ဖါနၢသံးနီၤ တဲဘၣ်ပှၤဒူဖိသဝီဖိသ့ၣ်တဖၣ်န့ၣ် တဲဝဲဒၣ်နီၤ တဘၣ်ကိၢ်ဘၣ်ဂီၤလၢၤတဂ့ၤနီၤ, စးထီၣ်လၢယဖုအဒုၣ်အဒါဒီး ယဒုၣ်ယဒါဒုနီၤ ပမၤသံဝံၤလံနီၤ, တကးဒံးဘၣ်ယဖုနာ်က့သံလံနီၤ. အဃိန့ၣ်ဒုးသုတဘၣ်ကိၢ်ဘၣ်ဂီၤလၢၤတဂ့ၤ, မုၢ်ထီၣ်ဧါ မုၢ်နုာ်ဧါ တၢ်လီၢ်တၢ်ကျဲဧါ, ကလံၤထံးကလံၤကၠီၤဧါ ထံထၣ်ထံခံဂၤန့ၣ်နီၤ, ပှၤလၢကမၤပှၤဒီးပှၤလၢပှၤအၢပှၤသီလၢကတိၢ်ကီၢ်ဒီးပှၤအဂီၢ်န့ၣ်ဒုးတအိၣ်လၢၤဘၣ်. မ့ၢ်အိၣ်ဘၣ်ဆၣ်နာ်က့ တဆူၣ်ကအံၤလၢၤဘၣ်နီၤ. စးထီၣ်ပှၤဒူဖိသဝီဖိသ့ၣ်တဖၣ်နာ်က့ တူၢ်လိာ်ဝဲဒၣ်ဖါနၢသံးလၢအဒူအသဝီဒီး မ့ၢ်ဘၣ်တဲဒီးဖါမဲာ်ကၢ်န့ၣ် အိၣ်က့ၤဝဲဒၣ်ဖဲဒူဖိသဝီဖိဖဲန့ၣ်ဒီး မ့ၢ်ဘၣ်တဲနီၤ အိၣ်မုာ်ဆိးပၢၤဘၣ်က့ၤလီၤဒီး တၢ်လၢပျၢၤတယုၢ်ကတၢၢ်ဝဲဒၣ်လီၤနီၤ. ယအဲၣ်ဒိးစံးဘျုးစံးဖှိၣ်ဘၣ်က့ၤနီၢ်ကၠီဒ့မုၣ်ဒ့ခွါ မုၢ်ဂၢ်ဖးတံၢ်လၢ ဟ့ၣ်ဂံၢ်ဟ့ၣ်ဘါဒီးကနၣ်ယတၢ်လၢပျၢၤသ့ၣ်တဖၣ်ကိးဒံနီၢ်ဂၤဒဲးနီၤ. ဃ့ဝံသးစူၤဘၣ်သုနီၤ. ယတၢ်လၢပျၢၤဒုးအသီသီဒုးကဟဲလီၤက့ၤမးမးလီၤနီၤ. အဃိန့ၣ်ဒုး တၢ်လၢပျၢၤအသီသ့ၣ်တဖၣ်န့ၣ် ကဟဲလီၤက့ၤလီၤ. ဒီးစံးဘျုးစံးဖှိၣ်ဘၣ်က့ၤ နီၢ်ကၠီဒ့မုၣ်ဒ့ခွါလၢကနၣ်ယတၢ်လၢပျၢၤသ့ၣ်တဖၣ်ကိးဒံနီၢ်ဂၤဒဲးနီၤ. ဒီးလၢယတဲတၢ်လၢပျၢၤသ့ၣ်တဖၣ်အကျါန့ၣ်နီၤ ကမူၤကမၣ်ကအိၣ်ဘၣ်ဖုးဝဲ, အဃိန့ၣ်ဒီးဃ့ဝံသးစူၤဘၣ်သုကိးဒံနီၢ်ဂၤဒဲးလီၤ. မ်သုကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပှဲၤဂံၢ်ပှဲၤဘါနဒုၣ်နဒါတၢ်သုဝဲကိးဒံနီၢ်ဂၤဒဲးတက့ၢ်နီၤ. တၢ်ဘျုးတၢ်ဖှိၣ်ဖးဒိၣ်န့ၣ်လီၤ.